FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကတဲပၠးကဒီးနသုလၢ ဘၣ်ဃးကဒီး သရၣ်ကၠီၤထ့, သရၣ်ကၠီၤထ့နၤနီၤ, တၢ်တကူးဒုးကဲဒၣ်107ကူး, တၢ်107ကူးန့ၣ် မ့ၢ်ကမၤသးယဲလဲၣ်. အဃိန့ၣ် တချုးလၢပလဲၤလၢတၢ်တဲတဝဲဒုး အဲၣ်ဒိးတဲကဒီးတစဲးဖိနၤနီၤ. အဃိန့ၣ် မ့ၢ်ဘၣ်ဃးသရၣ်ကၠီၤထ့ဒုး အိၣ်တီၢ်ပှဲၤကူးပှဲၤကူးဒုး တဲတဘၣ်ဘၣ်နၤ ဒီပုၢ်ဒီဝဲၢ်သ့ၣ်. အဃိန့ၣ် ဝံသးစူၤလီၤ. တၢ်မၤတၢ်တကူးဒုး ခဲလၢာ်ခဲဆ့ တၢ်တဲအိၣ်တၢ်ဖျၢၣ်1000လံနၤ အနီၣ်ဂံၢ်န့ၣ်နီၤ. တၢ်မၤလၢအပူၤကွံာ်ဒုး ယဒုးလံဘၣ်အိၣ်တကယၤခံကယၤယဲ, ပှၤသံကွၢ်ယၤတနီၤနီၤဒီး နတက့ၤပာ်လီၤက့ၤ, တနီၤနီၤဒီးက့ၤပာ်လီၤတသ့လၢၤက့ဘၣ်. ခီဖျိလၢတၢ်ဂီၤတၢ်ဖီၣ်လၢညါဒီး ပသူဘၣ်ပှၤတၢ်ဂီၤဒီးအိၣ်က့, တၢ်ဒ့တၢ်အူလၢ copyright ဒီးအိၣ်က့. အဃိန့ၣ် YouTube တၢ်သိၣ်တၢ်သီဒုး ပကဘၣ်မၤလူၤပိာ်ထွဲနၤနီၤ. မ့ၢ်တမၤလူၤပိာ်ထွဲဘၣ်ဒီး အဃိန့ၣ်ဒီး ခုခုဒီး အဝဲပ YouTube သ့ၣ်မတၤဒီး ကဟးဂီၤဘၣ်ပှဲၤသ့သ့, ခီဖျိလၢပတၢ်ဒိကနူၤဒိကနၣ် တၢ်ပာ်ကဲမ့ၢ်အိၣ်ဒိၣ်ဝဲနၤနီၤ. တၢ်မၤဒီး ဒ်သိးလၢညါလၢခံဒုးဘၣ်သ့ၣ်သ့ၣ်ဒုး တၢ်တဲလီၢ်လံၤတနီၤဂ့ၤတနီၤဂ့ၤန့ၣ် ယကက့ၤတဲသီတၢ်အိၣ် တၢ်မၤလၢမ့ၢ်ချုးမ့ၢ်ဒၣ်မးနၤနီၤ. အဃိဒီးတၢ်တတီၤညါဒီး ဘံဘူတစဲးဖိ တမံၤဂ့ၤတမံၤန့ၣ် ပတမၤယံာ်မၤနီၢ်ဘၣ်သးလၢၤဘၣ်, ဒီးပကလဲၤလၢသရၣ်ကၠီၤထ့န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ သရၣ်ကၠီၤထ့ဒုးမၤစၢၤဘၣ်ဃးလၢပှၤဒူဖိတဝီဖိဒီးသ့ၣ်ကၠီၤက့မုၣ်တဂၤန့ၣ်ဝံၤလီၤန့ၣ် ပှၤဒူဖိတဝီဖိန့ၣ် တၢ်တဲဝဲဒၣ် က့ၤကပာ်က့ၤဝဲဒၣ်ဘၣ်ဃးလၢသ့ၣ်ကၠီၤက့တခိၣ်န့ၣ်လၢသဝီခၢၣ်သးလီၤန့ၣ် ဒီးကဟုကယာ်ဝဲဒၣ်က့ ဒီးသ့ၣ်ကၠီၤက့မုၣ်သ့ၣ်ကဘၣ်ကဟုကယာ်ဝဲပှၤဒူဖိတဝီဖိက့လီၤနၤနီၤ. တဘျီသရၣ်ကၠီၤထ့တဂၤ ဖးဘၢကီးရၤ ဖးတီသူရၤ ဖးလၢထံရၤ ကၠီကလံၤမုၣ်တဂၤ တဘျီန့ၣ် အဝဲသ့ၣ်သ့ၣ်ယဲၢ်န့ၣ် ထွဲထီၣ်ခီၣ်ဒီးဟဲက့ၤဝဲဒၣ်န့ၣ်နၤနီၤ. ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤနၤ အဃိန့ၣ် ပှၤတဲကဒီးဝဲလၢအယံၤန့ၣ် အိၣ်ဒီးဝဲသဝီဖိတဖျၢၣ်နၤဧၢ, သဝီဖိတဖျၢၣ်န့ၣ် တၢ်တဲအိၣ်လၢနံၤခိၣ်ပှၢ်လၢ်ကျါယံလီၤ. အဃိန့ၣ် သဝီဖိဒီးဟံၣ်ခိၣ်ပှဲၤဖျၢၣ်ပှဲၤဖျၢၣ်ဒီးတဲတဘၣ်ဘၣ်နၤ အဃိန့ၣ် ကဘၣ်တၢ်လၢမုၢ်ထူၣ်ခါနၤ မုၢ်ထူၣ်ခါန့ၣ် တၢ်ပိာ်ခွါအိၣ်ဒီးဝဲတဂၤက့ အသးနံၣ်န့ၣ် ကအိၣ်ဒၣ်နံၣ်20ဘျဲၣ်ဘျဲၣ်နၤဧၢ, ဟဲက့ၤကိးပသူလံ ဟဲက့ၤကိးညါ ဝ့ပၢ် ဝ့ပၢ်ဧၢ ဝ့ပၢ် ဝဲ မ့မ့ၢ်လၢအပၢ်န့ၣ် ပှၤအိၣ်လၢဟံၣ်ခီၣ်ထံးန့ၣ် ဘၣ်လၢဘျၣ်ဆှါနၤဧၢ, အဝဲထံၣ်အဖိခွါဟဲက့ၤကိးပသူဒီး ပျဲတၢ်တဲအီၤဖိခွါ ဒီးနဟဲက့ၤကိးပသူကိးပတီၤမးတဘၢၣ်ဘၢၣ် မ့ၢ်မတၤဒုးလူၤမတၤဒုးဃိနၤလဲၣ်, ဟဲက့ၤမးဒီးမ့ၢ်တုၤမးဒီးတဲမး ဘၣ်မးလီၤ. ပှၤပၢ်ဧၢ, တၢ်ဂ့ၢ်တၢ်ကျိၤကဲထီၣ်သးတခါတဲဝဲဒၣ် ယမတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလဲၣ်ပၢ်တဲ, ပှၤအံၤဒုးယမါသံလံ, ယမါသံလံတဲဝဲ, ဟါ, နမါသံလံ, ဒီးနမါသံလၢအပိၢ်စၢ်ကလဲၣ်တၢ်တဲအီၤပၢ်တဲ, သုလဲၤဃုအီၣ်ဃးဒီးခံဂၤန့ၣ်ဒီး နမါသံလၢကျဲဒ်လီၤ. ဝဲယမါသံလၢကျဲဒ်လီၢ်ဒ်ဒီး တယၤတဘၣ်ဘၣ်နၤတၢ်တဲအီၤပၢ်, အဃိန့ၣ် သးလဲၤဃုဒဲးအီၣ်တၢ်ဒိးတၢ်လၣ် ဃုအီၣ်တၢ်ဖိတၢ်လံၤဖဲန့ၣ်န့ၣ် လဲၤလီၤဖဲတၢ်လီၢ်ဖဲန့ၣ်တကွဲးန့ၣ်, ဒီးသးမါဒီးပျၢ်သးခံကြဲးကြဲးဒီး, တဖျၢၣ်ဖိန့ၣ်သးကွၢ်လီၢ်ခံဒီးသးတထံၣ်သးမါ, ဒီးယမါတၢ်မ့ၢ်လဲၤစ့ၢ်ဖျၢၣ်လဲၤစ့ၢ်ဖျၢၣ် ယတယၤတဘၣ်တၢ်တဲအီၤပၢ်ဧၢ, အဃိဒီးယဟဲက့ၤဒီးလီၢ်ခံန့ၣ် ယဟးလူၤဃုဝဲတဖျၢၣ်ဖိန့ၣ် လၢတၢ်နၢၣ်ထံးန့ၣ်တပိာ်အကျါန့ၣ်, တၢ်ဟိးဖဲန့ၣ်ကြီကြဲးကြီကြဲး, မ့ၢ်သးဆိကမိၣ်သးလၢသးမါတၢ်မ့ၢ်လဲၤဃုဘီၣ်အီၣ်ဘီၣ် လဲၤဃုဒဲးအီၣ်တၢ်ဒိးတၢ်လၣ်ဖဲန့ၣ်ဟါ တၢ်တပိာ်အကျါတၢ်ခဲကျါဒီး, တဘျီယလဲၤဃီၤဝဲဒၣ်န့ၣ် ထံၣ်အခီၣ်လီၢ်လဲၤဖဲန့ၣ်က့ၤ, တုၤလၢယလဲၤဃီၤန့ၣ် ယထံၣ်ဝဲလၢယမါသံန့ၣ် တၢ်တဲအီၤပၢ်ဧၢ မ့ၢ်ယမါတဂၤဒ်ပှၤဘၣ်မၤဂ့ၤကဲလဲၣ် တဘျီဟီ ဒီးတၢ်န့ၣ် ဖိခွါဧၢ ဒီးနမါသံဒီးတၢ်မ့ၢ်မတၤဒုးအ့ၣ်မတၤဒုးကျးအီၤလဲၣ်, မတၤဒုးအ့ၣ်မတၤဒုးကျးလၢတယၤတဘၣ်ဘၣ် တၢ်တဲအီၤပၢ်ဧၢ လဲၤကွၢ်စၢၤယၤတထံၣ်, ဟ့ၣ် အိၣ်ခိးအိၣ်ခိးအိၣ်ခိး လဲၤကွၢ်စၢၤနၤတထံၣ်န့ၣ်မ့ၢ်, တချုးလၢပလဲၤဒီးပကလဲၤတဲကျၢဆိတဝီသးကွၢ်ဒ်နၤဝဲ, တဘျီန့ၣ် အဝဲသ့ၣ်သ့ၣ်ဒီဖိပၢ်ယၤန့ၣ် ပှၤမ့မ့ၢ်လၢအပၢ်ဒ်ပာ်က့ၤဝဲဃဲၤ ပာ်က့ၤဝဲဒၣ် အဝဲဒၣ်နီၣ်က့နီၣ်ခီဘျၣ်ဆါန့ၣ်ဝံၤလီၤဒီး ဒီဖိပၢ်ယၤန့ၣ် ထွဲထီၣ်ဃီဒီးလဲၤဝဲလၢတဝီသးပှၢ်ဟံၣ်န့ၣ် တဘျီန့ၣ်အဝဲလဲၤ လဲၤလဲၤဘူးကတုၤန့ၣ် မ့မ့ၢ်လၢတဝီသးပှၢ်ဒီး ဆ့ၣ်နီၤအီထံချီနိချီသၢ ဒီးသရၣ်ဖဲန့ၣ်တဂၤ ကိးဝဲနံၣ် 50 ဘျဲၣ် ဘူးဒီးလၢ 60 ညီနုၢ်, တၢ်မၤခိၣ်သၣ်ဃံဆူၣ်တနီၤနီၤန့ၣ် ပှၤဝါဖျဲၣ်နၤဧၢ, တဝီသးပှၢ်န့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤနံၤနူၤလၢ တဘျီန့ၣ် တၢ်တဲတၢ်ပိာ်ခွါန့ၣ် အပၢ်ဟဲလံ, ဟဲဘူးဒီးဘူးဘူးကဒီး ဝဲတဝီသးပှၢ်, ဝဲဒီဖု, ဝဲတဝီသးပှၢ် ဒီးတဝီသးပှၢ်တဲအီၤဖျီ, တနသုခံဂၤ သုဟဲစံၣ်ညါမဲာ်ဂီၤနၢ်ဂီၤဒီးဘၣ်လီၤ, မတၤဒုးလူၤမတၤဒုးဃိၣ်န့ၣ်သုလီၤ ဒီဖု ဖိဒိၣ်, ဘၣ်လီၤဘၣ်မ့ၢ်မ့ၢ်ဧါ တံၤတဲ ဒီဖု, ဝါနၤ တၢ်တဲအီၤဒီဖု ဒီးတၢ်ဂ့ၢ်တၢ်ကျိၤဒုး အၢအၢသီသီကဲထီၣ်သးတခါနၤတဲဝဲ, ဟါ, တမတၤဒုးတၢ်ဂ့ၢ်တၢ်ကျိၤအၢအၢသီသီကဲထီၣ်သးတခါလဲၣ်, တဘျီဒီးအပၢ်န့ၣ် တုၤချ့ဒီးအဖိခွါန့ၣ်တဲအီၤလံ ပှၤနတၢ်တဲအီၤဖါတံၢ်တဝီသးပှၢ်ဧၢ, အံၤဒုးသးမၤသံလံတဲဝဲဒၣ်, ဟါ, နမၤသံ, ဒီးနမၤသံဒီး အဘၣ်မနုၤလီၤတၢ်တဲအီၤဖိဒိၣ် အိ အဘၣ်မနုၤလဲၣ်ဘၣ်မနီၤတယၤတဘၣ်ဘၣ် တၢ်တဲအီၤဖါတံၢ်ဧၢ, တၢ်တနံၤညါသးလဲၤဃုလဲၤဃာ်အီၣ်တၢ်ဒီးအီၤဒီး ဘၣ်ယပျးယခံကရဲကရဲဒီး, တပျၢ်ဖိယတထံၣ်ဘၣ်ဘျီဒီး ယဟဲက့ၤစၢ်တဖျၢၣ်ဖိန့ၣ် ဟဲက့ၤဂုၤဒါလီၢ်ခံန့ၣ်, ဟဲက့ၤ ပှၤကၠီဒါလီၢ်ခံန့ၣ် သးထံၣ်လၢသးမၤသံ, မၤစၢၤဒ်တဝီသးပှၢ်ဧၢ, အ့ဒီးတၢ်မၤစၢၤဒီးကဲလဲၣ်နၤ တၢ်တဲအီၤဖိဒိၣ် တၢ်သံလံဒီး, တဘျီသရၣ်န့ၣ် တၢ်ကွၢ်တၢ်မံၤသးန့ၣ် ကဲတၢ်တဲအီၤဖိဒိၣ် ဒီးနမၤသံန့ၣ် ဖဲလီၤတတီၤလီၤ, လၢသးလဲၤဃုအီၣ်တၢ်တၢ်လီၢ်ဖဲန့ၣ် ဖဲန့ၣ် ဖဲန့ၣ် ဖဲန့ၣ်တဲဝဲဒၣ်, ဒီးမံမံမ့မ့ၢ်ဂ့ၤဒီး တဝီသးပှၢ် မၤယလီၤဒၣ်အံၤ, ဒီးမၤကဲလၢမၤကဲလီၤဒီး ဘၣ်လဲၤစူၤဝဲအီၤန့ၣ် တၢ်တဲအီၤဒိၣ်ဖု, တၢ်တဲအီၤဒိၣ်ဖု ဖိဒိၣ်, အိၣ်ခိးကၠိဖိနီၤ ယကတဲကျၢကၠိ ယဒူဖိတဝီဖိဒံး ပကလဲၤဂၤအါဒီး ဝံၤချ့ဝဲတစဲးဖိဧါ တဲဝဲ, တဘျီန့ၣ် တဝီသးပှၢ်န့ၣ် ဒိကျီလံ ကျိ, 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 ကျိနၤ, ပှၤဘျီန့ၣ် ပှၤဒူဖိတဝီဖိဒံးဟဲဒီဒူၣ်ဒီထၢ ပှၤလီၤတၢ်တဲအီၤတဝီသးပှၢ်, ဒီးတၢ်တဘျီညါဒီး နဒိထီၣ်ကျိလၢမုၢ်ထူၣ်ပှံၤလံခံခါဒီး မတၤဒုးတၢ်ဂ့ၢ်တၢ်ကျိၤလၢနကတဲအိၣ်လီၤနၤဧါ အိၣ်ဝဲသ့ၣ် အိၣ်ဝဲသ့ၣ် ကဲ, မုၢ်ဂၤသ့ၣ် ဖါတံၢ်သ့ၣ် ဖိဒိၣ်သ့ၣ် ကၢ်လံၤသ့ၣ် ဒိၣ်မုၢ်ပှၢ်ဒီပုၢ်ပှၢ်, ကနၣ်လဲၤကိးဒဲးနီၤ, အဝဲအံၤဒုးပှၤနၤ, တၢ်ဂ့ၢ်တၢ်ကျိၤလၢ အၢအၢသီသီဒုးကဲထီၣ်သးတခါ, ဘၣ်ပသူၣ်တမုာ်သးတမုာ်ယံၤဘၣ် တၢ်တဲအီၤ, ဟါ, ဒီးမတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလၢဒိၣ်ဒိၣ်မုၢ်မုၢ်လီၤတဝီသးပှၢ်, အအံၤမ့ၢ် တဲဝဲဖိဒိၣ်တဂၤအံၤ တဲဝဲဒၣ်အမါဒုးသံလံတဲဝဲ, ဟါ, အမါသံ ဒီးဘၣ်ယၤတၢ်တဂီၤညါအံၤဒီး ယထံၣ်ဒီးခံဂၤန့ၣ် ပျးသးခံဒီး တမါသံလၢကျဲဒုးလီၤ. တဘျီန့ၣ် တၢ်ပိာ်ခွါန့ၣ်တဲပျးဝဲပှၤဒူဖိတဝီဖိန့ၣ် တတီၤဘၣ်တတီၤ တတီၤဘၣ်တတီၤဘျီဒ်န့ၣ်, ပှၤဒူဖိတဝီဖိတနီၤန့ၣ် ကွၢ်တၢ်တဲအီၤခွါဧၢ, တၢ်တဲအီၤဖိဒိၣ် ဖါတံၢ်သ့ၣ်နာ်က့သ့ၣ် ခွါနာ်က့သ့ၣ်ဒုးသူၣ်တမုာ်သးတမုာ်ပျၢ်နခံယ့ၢ်ဘၣ်, တၢ်သုထီၣ်ပှၢ်ခံဂၤအံၤဒီး, န့ၣ်တယံာ်ဒီးသုတထီၣ်ဒံၣ်ထီၣ်ဖိနီတဂၤဒီး မၤတၢ်လဲၤပူၤကွံာ်နၤ, ဒီးနမါသံဒီးဖးယံာ်ကံညါယဲၢ်ဟါနၤ, သံဒီးဖဲလဲၣ်တကပၤလီၤ. အိၣ်ဒၣ်လၢတၢ်လိၣ်တလိၣ်န့ၣ် ဝၣ်ဘးခီလဲၣ်န့ၣ် ပလဲၤဃုအီၣ်တၢ်လၢနကပၤမး တၢ်တဲအီၤခွါ တၢ်တဲအီၤဖါတံၢ်သ့ၣ် ဒီးမ့ၢ်န့ၣ်တဝီသးပှၢ်မၤက့ၤကၠီလီၤဒၣ်အံၤဒုး, ဒီးမၤကဲလဲၣ်မၤကၠီလီၤဒုး ပကလဲၤ ပကပာ်ဖှိၣ်တၢ်သးနီတဒူၣ်, ပှၤလၢလဲၤမုာ်ဆၢလဲၤ လဲၤမုာ်တမုာ်ဘၣ်တၢ်နီတမံၤဘၣ် တၢ်တဲအီၤ, ကဲသုကလဲၤပျးသးခံယၤ, အါလဲၤဝဲဒၣ်လဲၤဝဲဒၣ် ပအိၣ်တၢ်ဒူတဝီတဖျၢၣ်ဃီဒီး လီၤဘၣ်တၢ်ကီတၢ်ခဲဒုး ပကဘၣ်မၤစၢၤလိာ်သးဖဲတသ့ဖဲအသ့သ့ ဘျီန့ၣ် တဝီသးပှၢ်ဒီးပှၤဒူဖိတဝီဖိန့ၣ် ကၠီထီၣ်ဒီးဃဲၤဒီးကွၢ်ဒီးကျိဒီးဝၣ်ဒီးတၢ်ဖိတၢ်လံၤဖဲန့ၣ် တစဲးဖိတမှဲဖိန့ၣ် လဲၤဝဲဒၣ်န့ၣ်နၤ, တဘျီန့ၣ် အဝဲလဲၤဒီးလဲၤ, လဲၤလဲၤလဲၤကတ့ၤတၢ်ဝဲဒီးနၣ်ရံၣ်ညါက့ၤ, တုၤလၢလဲၤတုၤဘျီဒုန့ၣ် ပှၤဒူဖိတဝီဖိတနီၤနီၤလၢထံၣ်ဝဲဒၣ်ပှၤကၠိတကျီန့ၣ် ဃၣ်ခိၣ်ညါဖးနၤဧၢ ပှၤတဝီသးပှၢ်လၢသရၣ်န့ၣ် ကွၢ်လီၤဒၣ်ယၢ်ဟီ, ယၢ်ဟီယ ဖိဒိၣ်မုၣ်တဂၤ ယကၠိဒုး ကစၢ်သံယါမဲာ်သၣ်ချံကျိထီၣ်ကိာ်ပူၤအီထီၣ် ဘၣ်ဒီးတချုးသံဘၣ်ဒုး သးကထီၣ်တဲာ်မးလီၤ ကဘၣ်တူၢ်ဘၣ်တၢ်ခီၣ်ဘၣ်တၢ်, ကွၢ်ဒီးလၢအဟၢဖၢဒုး လီၤကအိလီၤကွဲၤကွၢ်အသိၣ်အပှ့ၤတၢ်တမံၤမးတအိၣ်လၢၤဘၣ်နၤဧၢ, အ့ၣ်ဒီးပှၤဒူဖိတဝီဖိတနီၤနီၤဒီး ကွၢ်ထီၣ်မ့ၢ်မတၤဒုးတၢ်ဟူးတၢ်ဂဲၤတခါလဲၣ်နၤ, တဘျီစၢ်ကွၢ်ဖဲတၢ်ခိၣ်တၢ်ဃၢၤန့ၣ်ဒ်သိးလၢ ဆၣ်ဖိကီၢ်ဖိခီၣ်လူၤခီၣ်လီၢ်တအိၣ်ဘၣ်, တၢ်မၤလၢပှၤကညီခီၣ်လီၢ်န့ၣ် အိၣ်တဂၤနၤ, ကၠီသူၣ်ကၠီဝါတဲတဘၣ်ဘၣ်နၤဧၢ, တဘျီတၢ်ပိာ်ခွါဖဲအပၢ်တၢ်န့ၣ် ကွၢ်လီၤ, ဒီးယဒ့မုၣ်တဂၤအံၤဒီး အသံဒုးမတၤဒုးလဲၣ်နၤ, မ့ၢ်ဘီၣ်သိၣ်တၢ်ကွဲးအ့ၣ်အီၤမံၤမံၤဟါ ဒီးပှၤဒူဖိတဝီဖိလၢအကျါတဂၤ တၢ်တဲမ့ၢ်ပှၤလဲၣ်နၤ တၢ်တဲအီၤဒိၣ်ဖု, ဘီၣ်သိၣ်တၢ်ကွဲးဒ်ဘီၣ်ဒီး အတအီၣ်တၢ်ကဲဘၣ်နၤ, ဒီးအတအီၣ်တၢ်ကဲအံၤဒီး အီၣ်တၢ်ဒီးကၠီလီၤ, ဒီးကွၢ်ဝဲမးပှၤသူၣ်ပှၤပှ့ၤလီၤလဲၤလီၤပှီၤလဲၤကၠီဒီး တအိၣ်နီတကုာ်နီတကျီကျီလီၤဒီး သရၣ်တဲအီၤဒိၣ်ဖု, အိၣ်ဘှံးအိၣ်ဘှီၣ်အိၣ်ဘှံးအိၣ်ဘှီၣ်, သးကွၢ်လၢတၢ်ဟူးတၢ်ဂဲၤဝဲန့ၣ် အတမ့ၢ်ဝဲဒၣ်ဒ်သိးဒီး ဘီၣ်သိၣ်တၢ်ကွဲးအတၢ်အီၣ်တၢ်အီတၢ်လီၢ်ဘၣ် တၢ်တဲအီၤ နတၢ်န့ၣ်ဒိၣ်ဖု တမ့ၢ်ဘီၣ်သိၣ်တၢ်ကဝဲၤဒုး တၢ်ဒူတၢ်ကိးဒုး ကဲဒီးမတၤဒုးတမံၤလဲၣ်နၤ, ဘၣ်ဒီးသးတၢ်ဆိကမိၣ်မ့ၢ်တကမၣ်ဘၣ်ဒုး ကဘၣ်မ့ၢ်ဒၣ်ဖိးလိာ်တၢ်ယိၤတၢ်ပျဲၤတကၠိကၠိဒီးဟီဒီးတဲအီၤ, ဟါ, ဝံၤဘျီန့ၣ် ပှၤဒူဖိတဝီဖိန့ၣ် ခိးကဖီဒီးနၢ်ကဖီလံနီၤ, ဖိးယိၤတၢ်ယိၤတၢ်ပျဲၤဒီး ဒီးနတၢ်အံၤဒီးဖါတံၢ်ဧၢ, သရၣ်ဧၢ, ဒီးနတၢ်အံၤပဒူပတဝီဒီးလၢညါပူၤကွံာ်လံၤလံၤဒီး တဘၣ်ကွၢ်ဆၢၣ်မဲာ်ဒီးတၢ်ယိၤတၢ်ပျဲၤဖိးလိာ်တၢ်သံတၢ်ပှၢ်ကဲနီတဘျီဘျီ, ဒီးမ့ၢ်န့ၣ်ဖိးလိာ်တၢ်ယိၤတၢ်ပျဲၤတဒုမ့ၢ်အအိၣ်ဟဲကျဲဒီးကဲဖီလီၤနတၢ်ယၤ တၢ်လီၢ်တၢ်ကျဲ, တၢ်ဟဲမၤတုၤမးလၢဘူးထီၣ်လၢပဒူပတဝီညါဒီး တၢ်တခါန့ၣ်ဒုး တယာ်တဘၣ်ဘၣ်နၤ တၢ်တဲအီၤ, အဝဲသ့ၣ်ဖိသ့ၣ်လံၤသ့ၣ် ဒိၣ်မုၢ်ပှၢ်ဒီပုၢ်ပှၢ်, ပှၤနပှၤဒူဖိတဝီဖိလၢကျါတၢ်ဒုး ကွၢ်တၢ်တဝီသးပှၢ်မဲာ် ကဲကဲကဲတဝီသးပှၢ်, အံၤဒုးနကဘၣ်မၤတၢ်မံၤမံၤအသၢနၤ တၢ်တဲအီၤဒိၣ်ဖု, နတမၤတၢ်နီတမံၤဒ်တပ့ၢ်ဘၣ်နၤ, ကကုဒီးပှၤကညီကသံအါထီၣ်ဘၣ်ဖုးကွ့ၢ်ကွ့ၢ်ဒီး လၢလီၢ်ဆဲးဆဲးခါဒ်တဝီသးပှၢ်တဲအီၤ မၤတၢ်တသ့နီတမံၤန့ၣ်ဘၣ်နၤ, ဒိၣ်ဖုပှၢ်ဒိၣ်မုၢ်ပှၢ်, တၢ်မၤကခါဒ်ဖိဒိၣ်မုၣ်ဒီးအကၠိၣ်ဒ်ကစၢ်ဘၣ်သံဆူၣ်သံကၠီၤကဘၣ်သံစုမဲာ်ကဲၤမဲာ်ယဲဒ် ဘၣ်ပသူၣ်တမုာ်သးတမုာ်ယဲဘၣ်, ကဲဒ်လဲၣ်ဒ်လဲၣ်ဂ့ၤဒီး ပကဘၣ်ဒွဲၣ်ထီၣ်တဘျီဃီလီၤ တၢ်တဲအီၤ, ဟါ, တဘျီန့ၣ်အဝၤန့ၣ်မဲာ်ထံလီၤ ဒီးတၢ်တဲအီၤဖါတံၢ်တဝီသးပှၢ်, ဒီးပကက့ၤကၠီၤလၢဒူပူၤတဝီပူၤဒီး ပကစိာ်သီညီနီၢ်ခံနၤသၢနၤတသ့ဧါ တၢ်တဲအီၤ. တဝီသးပှၢ်တချုးတဲသရၣ်န့ၣ် တၢ်တဲလံ တၢ်တဲအီၤဖိဒိၣ်ဧၢ, ဘၣ်ဃးလၢပှၤသံဆူၣ်သံကၠီၤ ဘၣ်ဃးလၢဘီသိၣ်တၢ်ကဝဲၤတၢ်ဒူတၢ်ကိးအီသ့ၣ်မ့ၢ်ဂ့ၤ, ဖိလိတၢ်ဝံတၢ်နါအီသ့ၣ်မတၤန့ၣ်, ပှၤသံဆူၣ်သံကၠီၤလၢတဝီဃၢၤလၢတဝီယံၤဒီးတၢ်ချၢယဲန့ၣ် ပှၤတဟဲက့ၤကၠီၤလၢဒူပူၤတဝီပူၤဘၣ်. ဘၣ်မနုၤနမါန့ၣ် အသံဒ်သိးလၢတၢ်ယိၤတၢ်ပျဲၤအတုယဲန့ၣ်အီၤဒ်န့ၣ်, ဘၣ်သ့ၣ်သ့ၣ်န့ၣ် တၢ်ယိၤတၢ်ပျဲၤကဟဲက့ၤမၤကတၢၢ်ထီၣ်ဘၣ်ဖုးတၢ် မ့ၢ်သူဒီးနမါကၠိၣ်ဒီးကုဒီးပှၤဒူဖိတဝီဖိလၢခိၣ်ဃၢၤန့ၣ် ကဘၣ်နးဘၣ်ဖှီၣ်ဒီး အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပကဘၣ်ဒွဲၣ်ထီၣ်ဝံၤမးတၢ်တဲအီၤ. တဘျီန့ၣ်မၤတဘၣ်နၤကွၢ်လၢပှၤအါဂၤအဂီၢ်လီၤမး, မ့ၢ်မါဒီးကဲဒီးစိာ်သီဝဲခံသီသၢသီယဲ, တၢ်မၤကွၢ်လၢပှၤအါဂၤအဂီၢ်ဒီး တဲမ့ၢ်သူဒီးသူမ့ၢ်ဝါဒီးဝါလီၤ, မ့ၢ်တဲတဂၤတကနၣ်ဒီတဝီ. တဘျီန့ၣ် တၢ်တဲပှၤဃုနဝဲသ့ၣ်မုၢ်ဝၣ်ဘိဝဲန့ၣ် တဝီသးပှၢ်မုၢ်ပှၤဃုလီၤဒ်နၤဃုယၤဃုကွၢ်ဒ်, ဘၣ်ဂီၢ်လံဘၣ်ဂီၢ်လံ ဖါပျဲၢ်ဒွဲၣ်ထီၣ်က့ၤဝဲဒၣ်တၢ်ပိာ်မုၣ်တၢ်န့ၣ်အကၠိၣ်န့ၣ် ဝဲနၤ, တဘျီန့ၣ် နၤဒွဲၣ်ယၤဒွဲၣ်, နၤဒွဲၣ်ယၤဒွဲၣ် ပှၤဒွဲၣ်, ဒွဲၣ်ဒွဲၣ်ပှဲၤတုၤလၢဝံၤလီၤဒ်န့ၣ် ပှၤဒူဖိတဝီန့ၣ်ဟဲက့ၤနၤ, မ့မ့ၢ်လၢအဝၤဒီးအပၢ်ဒုးဟဲက့ၤဒ်မဲာ်တမုာ်နါတမုာ်ဘၣ်. တဝီသးပှၢ်န့ၣ် ဒဲလီၤဝဲဖိဒိၣ်ခွါန့ၣ် ဖံဘၣ်ခိၣ်န့ၣ် ဖဲးဖဲးဖဲး တၢ်တဲအီၤဖိဒိၣ် ဒ်လဲၣ်ဂ့ၤဒ်လဲၣ်ဂ့ၤ မၤစၢၤလိာ်သးတဘၣ်က့ဘၣ် တၢ်တဲအီၤတံၤတဲ, အဃိန့ၣ် တၢ်လၢကကဲထီၣ်သးလီၤ ကကဲထီၣ်သးလီၤ, တၢ်လၢတၢ်သံတၢ်ပှၢ်န့ၣ် ပတြီတသ့နီတဂၤဘၣ်. အဃိန့ၣ် ဘၣ်ပာ်မုာ်က့ၤနသး နဘၣ်ပာ်ဆိၣ်နက့ၤသးလီၤတံၤတဲ, အဃိဒီးမၤစၢၤနၤလၢအဂုၤအဂၤမၤတဘၣ်ဘၣ် အိၣ်ဒၣ်လၢဟ့ၣ်ဂံၢ်ဟ့ၣ်ဘါနၤလီၤ တၢ်တဲအီၤဖိဒိၣ်. တဘျီန့ၣ် ဖိဒိၣ်ခွါန့ၣ် တတဲပဝဲတဲအါဘၣ်က့ၤ, က့ၤက့ၤတုၤလၢကစၢ်ဒူကစၢ်တဝီက့ၤ လၢတဂၤကစၢ်ယုၢ်တဂၤကစၢ်ဃီန့ၣ်, တဘျီန့ၣ် အိၣ်ဒီးဖဲန့ၣ် တနံၤဘၣ်တနံၤ တသီဘၣ်တသီန့ၣ်, ကန့ၣ်ကပှဲၤဖဲန့ၣ် ခံသီဧါ သၢသီဧါ, ပှၤကညီန့ၣ် အဝဲသံဒီးတဂၤနၤ, ပှၤကညီသံဒီးတဂၤန့ၣ် တဝီသးပှၢ်ဒီးပှၤဒူပတဝီဖိနၤလဲၤကွၢ်ယၤလဲၤကွၢ်န့ၣ် ပှၤသံကဒီးတဂၤန့ၣ် အကၠိၣ်န့ၣ်သ့ၣ်တလီၤဆီဒီးဖိဒိၣ်မုၣ်တဂၤယဲဘၣ်, ပှၤသံတၢ်မၤသံတီတီသဝီခိၣ်ထီၣ်လီၤနၤဧၢ, ဖဲအကပၤန့ၣ် တၢ်တဲအိၣ်ဒီးသ့ၣ်မုၣ်တကဒိၣ် ဘၣ်ဒီးတၢ်မုၢ်ပှၢ်တဘိကဟဲက့ၤတၢ်န့ၣ် မုၢ်နၤတၢ်ခံးတကၠိၣ်ကၠိၣ်အတ့ၢ်အတဘၣ်ဘၣ်နၤဧၢ, ဒီးပှၤကွၢ်ဒီးမဲာ်ချံကျိၣ်ဒီးကိာ်ပူၤအီၤ ဒီးအပှ့ၤလီၤလးကဖုလီၤလး ဘၣ်ဃးလၢအဖုဝဲလီၤကိးမနုၤလီၤကိး အသိၣ်အပှ့ၤန့ၣ်လီၤမၢ်လၢကၠီ တဝီသးပှၢ်ဒီးသရၣ်န့ၣ်တဲကဒီးန့ၣ် တၢ်ခါဒဲးတမ့ၢ်လၢဘီသိၣ်တၢ်ဒူတၢ်ကိးအတၢ်ဟူးတၢ်ဂဲၤဘၣ်. မ့မ့ၢ်ဒ်သိးဘီသိၣ်ဒီး တၢ်အီၣ်ဒီးကအီၣ်ဖဲန့ၣ်အသူၣ်အပှ့ၤဒ်တမ့ၢ်ဘၣ်နၤ, ကဘၣ်အီၣ်ဒီးအဖံးညၣ် ပှၤကညီဒီတဂၤဒီး တအီၣ်တတီၤ ကဘၣ်အီၣ်တတီၤ, တၢ်အံၤအီၣ်တၢ်ဖဲန့ၣ်အသူၣ်အပှ့ၤလီၤဒီး တၢ်ယိးတၢ်ပျဲၤဒီးလီၤတံၢ်လံနၤ. အီၣ်နၤတဘျီဒီး ပှၤဒူဖိတဝီဖိဒီး ဝ့ၢ်ဝ့ၢ်ဝ့ၢ် တၢ်အံၤတဝီသးပှၢ် မၤကဲလဲၣ်နၤအံၤဒီး ခံသီသၢသီတဂၤ, ခံသီသၢသီတဂၤ, အံၤဒ်ပှၤကညီသံခံဂၤလံဒီး မၤကဲလီၤ. ခါခါဒ်မၤကဲလဲၣ်မၤကၠီလီၤဒီး တယာ်တဘၣ်တဘၣ်နၤ ဖိသ့ၣ်လံၤသ့ၣ်, တၢ်မၤဒီးပကဘၣ်တၢၣ်ပီၣ်တၢၣ်ပီတဘျီဖိ, တၢ်မၤတချုးလၢပတၢၣ်ပီၣ်တၢၣ်ပီတဘၣ်ဒီး ဒိၣ်မုၢ်ပှၢ်တၢ်ကၠိဒီး ပကဒွဲၣ်ထီၣ်ကဒီးတၢ်တဲအီၤ, ပှၤဃုဒီးသ့ၣ်မုၢ်ဝၣ်ဘိဒီး ပှၤဒွဲၣ်ထီၣ်က့ၤဝဲတၢ်မုၢ်ပှၢ်တဘိန့ၣ်အကၠိန့ၣ် တုၤလၢပှၤဒွဲၣ်ထီၣ်ဘျီဒီး အပှၤဟံၣ်ဖိဃီဖိဒီးဘၣ်အိၣ်ဝဲဒီး တၢ်သူၣ်ဘၣ်ဖှီၣ်သးဘၣ်ဖှီၣ်တၢ်မဲာ်ထံမဲာ်နိန့ၣ်, တဘျီန့ၣ် ပှၢ်တုၤလၢပှၤဒွဲၣ်ထီၣ်ဝံၤလီၤ ပှၤဟဲက့ၤတဲသကိးတၢၣ်ပီၣ်တၢၣ်ပီကဒီးတၢ်လံ, ဖဲတဝီသးပှၢ်ဟံၣ်ခီၣ်ထံးန့ၣ်, အိၣ်ခနဲပှၤသူၣ်က့သးပှၢ်လီၤနီၤ, ဖိဒံဖိသၣ်ဒ်ပှၤတပျဲပာ်လၢပှၤကျါဘၣ်. ဝဲတဘျီန့ၣ် အဝဲသ့ၣ်န့ၣ် တၢၣ်ပီၣ်တၢၣ်ပီညါဒီဒီနံၤနၤ, တၢၣ်ပီၣ်တၢၣ်ပီဒီဒီနံၤဘျီန့ၣ် ပှၢ်ခိၣ်နီၤဒုးတပိာ်အံၤဘၣ်နၤ တၢ်ကဘၣ်မၤဝဲကဲလဲၣ် ကဘၣ်မၤဝဲကၠီလီၤန့ၣ်, အိၣ် တဘျီဒီးပှၤဒူဖိတဝီဖိဒီး သူၣ်တမုာ်သးတမုာ်က့ဘၣ် တၢ်ပျံၤတၢ်ဖုးတၢ်ကလဲၤဖံးကလဲၤမၤဒ်တဘၣ်ဂီၢ်လၢၤဘၣ်နၤ, မ့မ့ၢ်လၢတၢ်ပိာ်ခွါတၢ်န့ၣ် အပၢ်န့ၣ် ကွၢ်တၢ်တဝီသးပှၢ်မဲာ် ပှၢ်တၢ်တဲအီၤတဝီသးပှၢ် မ့ၢ်တၢ်ဒုးပတၢၣ်ပီၣ်တၢၣ်ပီၣ်လဲၤလိာ်ခိၣ်နူာ်တပိာ်ဒုး နဲနက့ၤတၢ်တဝီသးပှၢ်တဂၤသိးဒုး ဒ်အတၢ်မိၢ်တၢ်ပၢ်ဒုး နကဘၣ်ဃုကဒီးကျဲလၢအဂုၤအဂၤတဘိဘိနၤ တၢ်တဲအီၤဒိၣ်ဖု ဒီးဃုကဒီးကျဲလၢအဂုၤအဂၤတဘိဘိန့ၣ် မ့ၢ်တၢ်တဲအီၤဒိၣ်ဖု တၢ်သုကမၢသးမၤယဲလဲၣ် တၢ်ပအိၣ်တၢ်ဂၤပှဲၤအံၤမး တၢၣ်ပီၣ်တၢၣ်ပီဒီးခိၣ်နူာ်တပိာ်နီတဂၤဒီး ဒီးခိၣ်နူာ်မ့ၢ်တပိာ်နီတဂၤဘၣ်ဒီး ဒ်လဲၣ်ဒ်လဲၣ် ပအိၣ်ဒၣ်သဝီတဖျၢၣ်ဒီး ပမ့ၢ်ဒီပုၢ်ဒီဝဲၢ် ဖိဒိၣ်ကၢ်လံၤမိၢ်ပၢ်ခဲလၢာ်ခဲဆ့လီၤ. ပပာ်ဒီးဒီပုၢ်ဒီဝဲၢ်တံတံနီၢ်နီၢ်လီၤ. အဃိန့ၣ် ပကဘၣ်ဟးကွၢ်စၢၤဘၣ်ထံၣ် မံၤမတဂၤလၢတၢ်ယိၤတၢ်ပျဲၤလီၤဒိးတဂၤလဲၣ်. ဘၣ်သ့ၣ်သ့ၣ်န့ၣ် အိၣ်ဒၣ်ဖဲဒူပူၤတဝီပူၤဧါ, မ့ၢ်တဝီခိၣ်ဒီဃၢၤဒီး ပကဘၣ်ကွၢ်စၢၤလိာ်သးတထံၣ် တၢ်တဲအီၤ. ဒီးတဝီသးပှၢ်တဲဒီးကွၢ်စၢၤလိာ်သးန့ၣ် မ့ၢ်ဒီပုၢ်, ဒီးပကလဲၤသ့ၣ်ညါယဲလဲၣ် တၢ်ယိၤတၢ်မတၤကဲ တၢ်ယိၤတၢ်ပျဲၤ တၢ်လီၤဒုးတၢ်လီၤဒၢးန့ၣ်, တၢ်ဂ့ၢ်ခါန့ၣ် အတကီဘၣ်တဲဝဲဒၣ် မ့ၢ်ဒီးသ့ၣ်ညါန့ၣ် ကးလၢဒိၣ်ဖုသရၣ်န့ၣ် တၢ်တဲအီၤ. တဝီသးပှၢ်ကွၢ်ဖျါဒီပုၢ်, တ တၢ်ဂ့ၢ်တၢ်ကျိၤယဲဒုး နဟ့ၣ်ကူၣ်ဟ့ၣ်ဖးသးနီတစဲးဖိတမှဲးဖိနီၤ. အဝဲသရၣ်န့ၣ် ကျဲၤကျဲၤခိၣ်ကျဲၤကျဲၤ ဖိးစဲးဂၤခါဆူၣ်ဖိန့ၣ် ခံဘိသၢဘိန့ၣ်, ကဲ တၢ်တဲအီၤ ဒီမုၢ်ပှၢ်ဒီပုၢ်ဝဲၢ်သ့ၣ် ကနၣ်မ့ၢ်ထံ စးထီၣ်မုၢ်တနံၤဒီးခါဆူညါအံၤန့ၣ် တၢ်မၤဒုး ပတဘၣ်လိၣ်ဟးလူၤဃုဘၣ်, မ့ၢ်ဟးလူၤဃုန့ၣ် အဝဲတၢထီၣ်တၢလီၤတၢ်ဒီး တဂၤလၢကစၢ်ဟံၣ်ဖိဃီဖိန့ၣ် နကွၢ်ခူသူၣ် ယကွၢ်ခူသူၣ် မ့ၢ်မတၤတဂၤလီၤတိၢ်လီၤဆီအိၣ်လဲၣ်. မ့မ့ၢ်ပှၤကညီလၢတၢ်ယိၤလီၤဒၢးန့ၣ် မ့မ့ၢ်ဒၣ်ပှၤတဂၤန့ၣ် အတကွၢ်ထံပှၤကညီမဲာ်သၣ်ဘၣ်, ပှၤမ့ၢ်တဲလီၤနာ်က့သ့ၣ်တတဲတၢ်ဘၣ်, အတကွၢ်ပှၤကူပှၤကညီမဲာ်သၣ်ဘၣ်, တအဲၣ်ဒိးတဲတၢ်ဘၣ်, အဲၣ်ဒိးအိၣ်ဒၣ်ကစုဒု အဲၣ်ဒိးတဲဒၣ်အိၣ်ဒၣ်တဂၤဧိၤလီၤ. အဃိန့ၣ်န့ၣ် တကးမ့ၢ်ဘၣ်ဃးလၢအမဲာ်သၣ်ချံန့ၣ် တၢ်ယိၤတနီၤနီၤန့ၣ် အမဲာ်သၣ်ချံဂီၤဒီဖျၢၣ်ဒီးအိၣ်ယံၤ, ဝါဒီဖျၢၣ်ဒီးအိၣ်ယံၤ, သူဒီဖျၢၣ်ဒီးအိၣ်ယံၤ. အဃိန့ၣ် တၢ်မဲာ်သၣ်ချံဒ်န့ၣ်တကလုာ်န့ၣ် မ့ၢ်ထံၣ်လၢသုပှၤဟံၣ်ဖိဃီဖိတဂၤလၢ်လၢ်လၢတၢ်လီၤတိၢ်လီၤဆီဒ်သိးသးတဲနသုန့ၣ် မ့ၢ်အိၣ်န့ၣ် တဲကျၢၤဘၣ်တဝီသးပှၢ်တဘျီဃီ, မ့တမ့ၢ်တဲကျၢၤဘၣ်ယၤတဘျီဃီ. အဃိန့ၣ်ဒီး တမ့ၢ်လၢသုဟံၣ်ဖိဃီဖိမးဒီး သုအဲၣ်ဒိးပာ်ခူသူၣ်ယဲန့ၣ်တမ့ၢ်ဘၣ်, ပကဘၣ်ကွၢ်လၢပှၤအါဂၤအဂီၢ်ဒံး. နဟါ တဘျီန့ၣ်နၤအၢၣ်လီၤယၤအၢၣ်လီၤဒီးပှၤက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, တဘျီတဝီသးပှၢ်န့ၣ် ကိးထီၣ်ဝဲဒၣ်ပှၤဒူဖိတဝီဖိ ဖဲန့ၣ်နီၢ်တဂၤခံဂၤန့ၣ် ခံဂၤသၢဂၤလွံၢ်ဂၤမးနီၤ. တနၤန့ၣ် အဝဲသ့ၣ်မၢဝဲဒၣ်ပှၤဒူဖိတဝီဖိန့ၣ် ဟးလူၤစၢ်ကွၢ်တၢ်ဖဲဒူဖိတဝီပူၤန့ၣ် မ့ၢ်ထံၣ်တၢ်လီၤတိၢ်လီၤဆီန့ၣ် ခးပိၢ်ဒီကျိ မ့တမ့ၢ်အဒိထီၣ်ကလဲၤတဲ ကဘၣ်မၤတၢ်တၢ်တကၠိကၠိမး. တဘျီအိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤဧၢ, ပှၢ်ဖဲန့ၣ်အိၣ်ဒီးသၢသီလွံၢ်သီလံ, ပှၢ်တထံၣ်လၢတၢ်ကဲထီၣ်သးနီတမံၤမံၤယဲၢ်ဘၣ်. ပှၤဒူဖိတဝီဖိန့ၣ် သူၣ်ဟဲက့ၤကလၢၤထီၣ်က့ၤ သးဟဲက့ၤကလၢၤတစဲးဖိနၤဧၢ. တဘျီန့ၣ်မၤကဒီးဖဲန့ၣ် တယံာ်တမီၢ်ဘၣ်န့ၣ် တၢ်တဲဝဲဒၣ် အိၣ်ဒီးတၢ်ပိာ်ခွါကဒီးတဂၤယ့ၣ်, တၢ်န့ၣ်ဘၣ်ဒီးဖိသၣ်ခွါလီၤတၢ်တဂၤန့ၣ်, အအိၣ်ဒၣ်ဒီးအကျီၢ်အပနၢ်ဖဲန့ၣ် အိၣ်တဘျုးဒုညါယ့ၣ်နၤ. အဃိန့ၣ်ဒီး ဘၣ်တဂီၤန့ၣ် အဝဲဟဲစံၣ်အိၣ်လၢတဝီသးပှၢ်အိၣ်န့ၣ် ဟဲစံၣ်ဟဲစံၣ်ဝဲတဝီသးပှၢ်, ဝဲဖါတံၢ်, တမတၤလဲၣ်နၤ ကိးထီၣ်လၢဂီၤနီၢ်ကၢၤန့ၣ်, တမံတဘျဲၣ်ဂ့ၤတဘျဲၣ်ဒီး ယၤလီၤယၤလီၤတဝဲ မံတဘျဲၣ်ဂ့ၤတဘျဲၣ် မၤလၢခံတဝဲဒၣ်, ပှၢ်အံၤဒီးယပနၢ်သံတဒုနၤတဝီသးပှၢ်, နပနၢ်သံ ပှၢ်ဘျီန့ၣ် တဝီသးပှၢ်န့ၣ် ကိးထီၣ်ပှၤဒူဖိတဝီဖိန့ၣ် လဲၤထီၣ်ဒီးဖဲတၢ်ပိာ်ခွါန့ၣ် အကျီၢ်ကရၢပနၢ်ကရၢအဃၢၤန့ၣ်, ထံၣ်လၢဝဲပှၤပနၢ်တဒုန့ၣ် ပှ့ၤကဖုန့ၣ်လီၤမၢ်ဖဲန့ၣ် အိၣ်ထီၣ်ဖဲန့ၣ်လ့နဘိလ့နဘိလီၤနၤဧၢ, ဘၣ်ဒီးအီၣ်လၢာ်ဒ်တလၢာ်တဝါဘၣ်, ပနၢ်ဒုးအိၣ်တ့ၢ်ဒီဒီဒုနၤ, ပှၢ်တၢ်ပိာ်ခွါန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်ကၠီနၤ တဝီသးပှၢ်ဧၢ, တၢ်မၤကယဲလဲၣ် တၢ်ဟးစၢ်ကွၢ်တၢ်ဒီဒီနၤဒီး တၢ်အံၤဒီးသံဒံးလၢပနၢ်ဒံးဖဲလဲၣ်, ဒီးပနၢ်ဒီးမနၤကီးဘၣ်ဒီး ယဒွဲယမၤကဲနၤမ့ၣ်အူတပဲာ်ဒံးဒီး အဝဲသံလၢမုၢ်ဘှီလၢမုၢ်ကဝါထီၣ်အတဲတဘၣ်ဘၣ်တၢ်အံၤ တဝီသးပှၢ်ဒီးခိၣ်နူာ်ဃ့နၤ, ကဲ ဖိသ့ၣ်လံၤသ့ၣ်မၤတဘၣ်မၤတပိၤလၢၤဘၣ်တဝဲဒၣ်, ကျဲဒိၣ်အိၣ်တၢ်တဘိလၢပကဘၣ်ဟးလူၤစၢ်ကွၢ်တၢ်ယဲလီၤတၢ်တဲအီၤ, တဘျီန့ၣ် ပနၢ်တဒုန့ၣ် ပှၤဘၣ်ဒွဲၣ်ထီၣ်ကဒီးဝဲန့ၣ်, ပှၤတအီၣ်ဝဲဒၣ်ဘၣ် တနီၤနီၤန့ၣ် တဝီဘၣ်တဖျၢၣ်ဖျၢၣ်ဒီးကခိၣ်လီၤဝဲအိၣ်, တၢ်မၤတဝီဘၣ်တဖျၢၣ်ဖျၢၣ်ဒီး အဝဲကဒွဲၣ်ထီၣ်က့ၤဝဲယဲန့ၣ်အိၣ်, အဃိန့ၣ်မၤတဘၣ်ဒီးတုၤလၢဒွဲၣ်ထီၣ်ဝဲန့ၣ် အိၣ်ဒီးဝဲတနံၤဘၣ်တနံၤ တသီဘၣ်တသီနၤ ပှၢ်ပှၤဒူဖိတဝီအိၣ်တၢ်န့ၣ် တၢ်တဲဝဲဒၣ်, ဘူးထီၣ်လၢတဒီနွံညါနၤ, ပှၢ်ပှၤဒူဖိတဝီဖိဒီး တဘျီညါဆိကမိၣ်န့ၣ်ဘၣ်ဒီး တၢ်ယိၤတၢ်ပျဲၤတဒုဒု တဟဲမၤတၢထီၣ်တၢလီၤတၢ်လၢပျၢၤလဲၣ်နၤ, တၢ်အံၤတၢ်ဒီဒီနွံလံဒီး, တဘျီန့ၣ် ပှၤဒူဖိတဝီဖိန့ၣ် အိၣ်ကွံာ်မုာ်မုာ်ခုၣ်ခုၣ် ဒ်သိးလၢညါပူၤကွံာ်တၢ်တကဲထီၣ်သးဘၣ်အသိးန့ၣ်, လဲၤလၢဃုာ်ဒီးလဲၤဒ်သိးလၢညါ, ဟဲက့ၤဒီးဟဲက့ၤဒ်သိးလၢညါအသိးန့ၣ် မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤဧၢ, တၢ်ယိၤတဒုနာ်က့သ့ၣ် ဘၣ်ဒီးသ့ၣ်ညါလၢပှၤကညီကွၢ်ထွဲတၢ်ခီၣ်ခါဘျီဒီး တအီၣ်ပှၤကညီလၢပှၤပၢဝဲဒၣ်လၢ ပနၢ်နၤ, အဃိန့ၣ် တၢ်တဲဘၣ်ကဒီးဝဲတနံၤန့ၣ်, တၢ်ပိာ်မုၣ်ဖိကဒီးဝဲတဂၤက့, အမုၣ်ကနီၤထီၣ်သီလီၤဒိၣ်ပိာ်မုၣ်ဒုးပှၢ်ဖးဂ့ၤညါနၤဧၢ, မ့ၢ်တဲဖဲတဝီတဖျၢၣ်န့ၣ် ပူၤဒုးအီၣ်မ့ၤအီထံဝံၣ်လီၤကတၢၢ်ယဲလီၤ, အသးနံၣ်န့ၣ် ကအိၣ်ဒၣ် 18 နံၣ် တၢ်ပိာ်မုၣ်ဒီးန့ၣ်, အဝဲဘၣ်တနံၤန့ၣ် အဝဲကွဲထီၣ်သးလၢအပၢ်လီၤန့ၣ် အဝဲလဲၤဃုအီၣ်ဃးအီၣ်ဝဲတၢ်န့ၣ် မ့ၢ်ကလဲၤကဝဲၤအီၣ်ဧါ, ဃုတၢ်ဒိးတၢ်လၢ်တကၠိကၠိယဲမး, လဲၤဃုအီၣ်ဃးတၢ်န့ၣ်, အမိၢ်ဒီးအိၣ်တ့ၢ်ဝဲဟံၣ်န့ၣ်, တဘျီန့ၣ် အဝဲလဲၤလဲၤတုၤလၢတၢ်လီၢ်ဖဲန့ၣ်တကွၢ်န့ၣ်, ဒီးဖိပၢ်ခံဂၤန့ၣ် ခွဲးလိာ်သးဖဲန့ၣ်တဘူးတယံၤဘၣ်, မ့မ့ၢ်လၢဖိမုၣ်န့ၣ် ဝံၤလၢကုဒု တၢ်ဆ့ကၤမိၢ်ဝၢ်ဖးထီ, ဟးစိလီၤခိၣ်ဟးဒဲးအီၣ်ဝဲဒၣ်တၢ်ဒိးတၢ်လၢ်န့ၣ် လဲၤတုၤလၢသ့ၣ်ကဒုဖးဒိၣ်တခိၣ်န့ၣ် ကဒုလၢ်န့ၣ်, တကၠိဖိန့ၣ် တၢ်ကသွံသူသူတခါန့ၣ်, ဒ်သိးဒီးဖံသးပှၢ် အဝဲအကဒုန့ၣ် တၢ်မၤမဲာ်သၣ်မ့ၢ်နၢ်ပျၢ်ဘၣ် လဲၤဒီးတၢ်ကသွံန့ၣ်, လဲၤမၤညါဃူ, လၢလဲၤဃူန့ၣ် တဲမ့ၢ်တၢ်ပိာ်မုၣ်န့ၣ်ထံၣ် တၢ်ပိာ်မုၣ်န့ၣ် အိၣ်ညါဂၢၢ်တပၢၢ် ဒ်သိးပှၤသူၣ်စွဲလၢ်သးစွဲလၢ် ပှၤတနီၣ်သူၣ်နီၣ်သးန့ၣ်, တဘျီဒီး အဝဲဆၢထၢၣ်ကွၢ်န့ၣ် ဖျါဆံမဲာ်ကျဲ ကျဲကျဲတဖျၢၣ်ဘျီဒီး ဘူးဒီးလၢမုၢ်ကထူၣ်မုၢ်ကဃ့ၢ်လၢနၣ်ရံၣ် 2 နၣ်ရံၣ် တၢ်အပၢ်န့ၣ်ကိးလံ အၢ ဖိမုၣ်နီၤ, ဖိမုၣ်နီၤ, ဝဲက့ၤအီၣ်က့ၤအီၣ်ဘၣ်ဒၣ် တဘျီန့ၣ် ဟဲက့ၤဝဲဒီဖိပၢ်ခံဂၤန့ၣ် အပၢ်ဒၣ်တပာ်သူၣ်ပာ်သးယံၣ်ဘၣ် အဖိမုၣ်န့ၣ် တၢ်အိၣ်သးပျီထီၣ်ပျီလီၤန့ၣ် တဘျီန့ၣ် ဟဲက့ၤဝဲန့ၣ် ဟဲက့ၤ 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 တုၤဝဲဖဲဟံၣ်ဘျီဒုး အဖိမုၣ်န့ၣ် တတဲတၢ်လၢအမိၢ်အပၢ်နီတဖျၢၣ်ဖျၢၣ်ဘၣ်. တဘျီန့ၣ် အမိၢ်ကွၢ်ထီၣ်မဲာ်ဖျီၣ်တၢ်တဲအီၤ ဖိမုၣ်နီၤ ဟဲက့ၤတ့ၢ်လၢမုၢ်မိၢ်ဒဲး အဖိမုၣ်န့ၣ်တတဲဘၣ် ပာ်လီၤဝဲအကုလီၤန့ၣ် က့ၤဃီၤဝဲဖြီးဖြီးဖြီးတုၤဖဲဒၢးကိးပူၤလီၤဒုး ပ့ၤဝဲက့ၤကြီ လီၤက့ၤမံနီၤဝဲန့ၣ် တဲမိၢ်ဒီးကွၢ်ဒီးဖိမုၣ်ဒီးဘၣ်မနုၤလဲၣ် ပှၤဖိပၢ် တၢ်နဖိမုၣ်ဒီးဘၣ်မနုၤလီၤ ဒီးတဲတၢ်လီၤ တတဲတၢ်ဒီး က့ၤဒူကျူဒူကျူက့ၤလီၤဖဲဒၢးကိးပူၤန့ၣ် ဘၣ်မနုၤလီၤ နတဲသးထီၣ်နဖိမုၣ်တကၠိကၠိဧါ ဒီးတဲသးထီၣ်ဒီးမတၤဒုလဲၣ် ဘၣ်ဒီးဟဲက့ၤဒၣ်တၢ်တနံၤညါအံၤဒီး မ့ၢ်သ့ၣ်ညါဘၣ် ကလီဘှံးကလီတီၤတကၠိကၠိအသးပှၤမုၣ်ပှၢ် ကးက့ၢ်ကးကိၢ်ရ့တၢ်တဲအီၤ တၢ်မၤတၢ်ကိးမုၢ်နံၤကိးမုၢ်နံၤဘျီဒုး တအိၣ်ဘှံးတအိၣ်သါဘၣ်ဒုး ကလီဘှံးလီတီၤယၤဒီး တဘျီန့ၣ် မ့မ့ၢ်လၢအမိၢ်န့ၣ် ဝဲဟဲက့ၤတုၤဖိမုၣ်ဟဲက့ၤတုၤလီၤဒုး မၤထီၣ်ဝဲတၢ်ဒိးတၢ်လၣ်ဖဲန့ၣ် ကဝဲဝဲယဲၢ်ဖိညၣ်ဖိဒုးဘၣ်ဒီး ကန့ၢ်တစဲးဖိတမှဲဖိ ဖီအီၣ်တ့ၤအီၣ်ဝဲတၢ်န့ၣ် ပှၢ်နၤဖီအီၣ်တ့ၤအီၣ်တၢ်တပျၢ်ဖိန့ၣ် ဒ်သိးကသူဟီၣ်ဘီၣ်ဟံၣ်ကၠိၣ်ထံဖိအတၢ်ဒိတၢ်ဂ့ၤ ဖီအီၣ်တ့ၤအီၣ်တၢ်ဝံၤလီၤဒုး ကဘၣ်လၢမုၢ်ဃ့လီၤ 4 နၣ်ရံၣ်ဘျဲၣ်ဘူးဒီး 5 နၣ်ရံၣ်နၤဧၢ တဘျီန့ၣ်ဘျီန့ၣ် တၢ်တဲဝဲဒၣ် အဖီမ့ၤဖီအီၣ်ထံဝံၤလီၤ ဘိးလီၤဝဲမ့ၤဖိထံဖိလံ ဘိးလီၤဝဲမ့ၤဖိထံဖိလီၤဒုး ဒီး အမိၢ်ဒီးကွၢ်ဒီးအဖိမုၣ်ဒီးဖဲလဲၣ် ကိးအဖိမုၣ်နီၤ ဖိမုၣ်နီၤ အီၣ်မ့ၤအီထံယၤမိၢ်တဲ အိၣ်မၤဘှ့ၣ်ယုၢ်ကျါနၤ အိၣ်မၤဘှ့ၣ်ယုၢ်ကျါလီၤဒုး ဒီးအပၢ်ဒီးကနၣ်ဒီးဖဲလဲၣ် ပှၤမုၣ်ပှၢ် တဲနလဲၤကွၢ်စၢဖဲဧါ နဖိမုၣ်တဘျးဖိဝဲ မ့ၢ်တအီၣ်မ့ၤတအီထံဧါနၤဒၣ် ဒီးမုၢ်ဘၣ်လီၤဖးထီလံဒီး ကလီဘဲဝဲက့ၤဧါဒီး မ့ၢ်အိၣ်တဆူၣ်အိၣ်တချ့ဘၣ်ဟါ တဲသးဘၣ်နၢ်ဘၣ်နၢ်ခံန့ၣ် ကထီၣ်ဒီးလၢာ်န့ၣ် လဲၤအုၣ်ထီၣ်ကြၢးကွဲး ကိးဖိမုၣ်နီၤ ဖိမုၣ်နီၤမိၢ်တဲ တဘျီန့ၣ် အဝဲထံၣ်န့ၣ် ဖိမုၣ်န့ၣ် ဃၣ်ဒူၣ်ချၢလၢချၢန့ၣ် အမဲာ်သၣ်န့ၣ် ပာ်လၢတၢ်ဒူၣ်ကပၤနၤဧၢ အကွၢ်ဒီးဖိမုၣ်န့ၣ် ကသါဝဲကူးနံၤ ကူးနံၤကွံနံၤဖဲန့ၣ် မ့ၢ်အမံၤဧါ တဲတဘၣ် မ့ၢ်အိၣ်တဆူၣ်တချ့ဘၣ် ကဲပှၤမုၣ်ပှၢ် နလဲၤလီၤကိးထံ မ့ၢ်အိၣ်တဆူၣ်တချ့ဘၣ် မ့ၢ်ပကအီၣ်မ့ၤကအီထံလီၤတၢ်တဲအီၤ ပှၢ်တဘျီန့ၣ် အမိၢ်န့ၣ် လဲၤဃီၤဖြီး ဖြီး ဖြီးဘိဒီး တၢ်တဲအီၤဖိမုၣ်နီၤ အီၣ်မ့ၤတခီမိၢ်တဲ အီၣ်မ့ၤအီထံမ့ၢ်ဝံၤမးဒီး ကကဒီး နဟဲက့ၤမံကဒါနၤဟါမိၢ်တဲ တၢ်တတဲဆၢဘၣ် တဘျီန့ၣ် ဖီၣ်လီၤဖံဘၣ်ခိၣ်န့ၣ် တၢ်တဲအီၤဖိမုၣ်နီၤ အဖိမုၣ်နီၤဃၣ်ဃီၤသးဒ်န့ၣ် အဖိမုၣ်နီၤကွၢ်ထီၣ်ဒ်န့ၣ် အဝဲဖုမၤစၢၤဖိနၤဧၢ အမဲာ်သၣ်ချုးမၤညါယဂီၤဃူဒီးအဖိမုၣ်လီၤန့ၣ် တဘျီန့ၣ် အမိၢ်န့ၣ် ခိၣ်သၣ်ဃံန့ၣ် ကဖီထီၣ်သးချ့လၢမၤစၢၤလီၤ တဘျီန့ၣ် အဖိမုၣ်န့ၣ် ဃၣ်ကဒီးသးလၢဝဲတကပၤဒီးန့ၣ် ဒီး အမါန့ၣ်ဂဲၤထၢၣ်လံနၤဧၢ အမိၢ်န့ၣ်ဂဲၤထၢၣ်လၢဟဲက့ၤလီၤဒီးအပၢ်တဲအီၤဖျီၣ် ပှၤမုၣ်ပှၢ် ဒီးနဖၢသံပျီၢ်ဝဲမၤတဘၢၣ်ဘၢၣ်န့ၣ် ဘၣ်မနုၤလဲၣ် သ့ၣ်ညါဘၣ်တဝဲ ဘၣ်မနုၤလဲၣ် ဘၣ်မနုၤလီၤ နလဲၤကွၢ်နဖိမုၣ်တဘျီန့ၣ် ဒီးအဘၣ်မနုၤလဲၣ်တဲနၤ နလဲၤန့ၣ်နသ့ၣ်ညါလီၤ လၢမုၢ်ယဘၣ်တဝဲ နလဲၤကွၢ်လၢနကစၢ်န့ၣ် တဘျီန့ၣ် အဝၤလဲၤဃီၤဖျီၣ်ဖျီၣ် အဝၤဒုးတဖီၣ်ဖံဘၣ်ခိၣ်တဃၣ်ဘၣ်ဒီးဖိမုၣ်မး ဖီၣ်လီၤဖိမုၣ်မဲာ်ဘၣ်ခိၣ်န့ၣ် အတၢ်ကိၢ်သးညါဖိမုၣ်နီၤ ဃၣ်ဘၣ်သးဒီးကွၢ်ဖိမုၣ်အမဲာ်သၣ်ချ့နီၤ မၤညါဂီၤဃူ အပၢ်ဒုးတကျၢၤဒီးယံၤဘၣ်ပှၤန့ၣ် ဘၣ်ဒီးကအီၣ်ပီဒ်သိးယၤတကဲကဲယၤဒီး ဒီးတၢ်တဲအီၤဖိမုၣ်နီၤ နအိၣ်တဆူၣ်ဘၣ်ဒီး နလိၤကိၢ်သးမးဘၢဘၢန့ၣ် မဲာ်သၣ်ချ့ဂီၤလၢကၠီၣ်နၢ်န့ၣ်ပၢ်တဲ ဘၣ်ပိာ်ဘၣ်ပိာ် တမံၤမံၤတမံၤမံၤဒီး ကဲ ပှၤမုၣ်ပှၢ် တဲကတၢၢ်န့ၣ် ပှၤမုၣ်ပှၢ် ကဲပလဲၤတဝီသးပှၢ်ဟံၣ်အီၤ ပကလဲၤတဲကျၢၤတဝီသးပှၢ်တစဲးဖိ ယဖိမုၣ်တဆူၣ်တချ့ ပလဲၤဃ့နၢ်ကသံၣ်ဘ့ဒီကသံၣ်ဂံၢ် သ့ၣ်ဂံၢ်ဝၣ်ကဲနၢ်တကျီၢ်ခံကျီၢ် ပှၤအဝဲတဲကတၢၢ်ဒီးကလၢာ်ဒီး အဖိမုၣ်န့ၣ်ကိးလံ မိၢ်ပၢ် တလိၣ်လဲၤဘၣ် တလိၣ်လဲၤဘၣ် မိၢ်ပၢ်ဧၢ, ယအိၣ်တဆူၣ်အိၣ်တချ့န့ၣ် တစဲးတမှဲၤလီၤ. အနးကျၢၤကျၢၤထဲန့ၣ်တဲဘၣ်, ယကမံအိၣ်ဘှံးအသးတစဲးဖိတမှဲၤဖိဒီး ဘၣ်ဒီးကဘျါယံလီၤ တၢ်တဲအီၤ တလိၣ်လဲၤဘၣ် တလိၣ်လဲၤဘၣ်, မၤတ့ၢ်တၢ်လီၤသုသးတဂ့ၤ. တဘျီအမိၢ်တဲအီၤ လိၣ်လဲၤဘၣ် လိၣ်လဲၤဘၣ် ပှၤပူၤပှၤလိၣ်လဲၤဘၣ်, တလိၣ်လဲၤဒီးယဲလဲၣ်. လဲၤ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  ကတဲခူသူၣ်နၤတမံၤဝဲ, အဝဲကွဲထီၣ်ဝဲဝၤလၢဟံၣ်ချၢတစဲးဖိလီၤဒီး, ပှၤပူၤပှၤ, နကွၢ်နဖိမုၣ်တလီၤတိၢ်လီၤဆီ, နဖိမုၣ်လီၤတိၢ်လီၤဆီဒီးယဲလဲၣ်ဧါ. အမါန့ၣ်ဒဲခီဖး ကသးဒီးကိးမ့ၢ်ဒိၣ်န့ၣ် ယတဲတၢ်န့ၣ် တဲကနၣ်ကစုကစု တဲကစုကစုက့လံ. ဒီးဘၣ်လီၤပှၤမုၣ်ပှၢ် တမ့ၢ်ဘၣ်, နကွၢ်နဖိမုၣ်န့ၣ် မဲာ်သၣ်ချံဂီၤဟူန့ၣ်ဧါ. ဒီးပှၤအိၣ်တဆူၣ်ဝဲပှၤမုၣ်ပှၢ်, ဒီးပှၤလိာ်ကိၢ်ဒီးပှၤမဲာ်သၣ်ချံကထီၣ်ဂီၤယဲၢ်သ့ တၢ်ကိၢ်ထီၣ်ဒီး, တၢ်ကိၢ်ထီၣ်န့ၣ်မ့ၢ်လံ. လၢညါနဖိမုၣ်န့ၣ် အိၣ်တဆူၣ်တချ့တဘျီခံဘျီမ့ၢ်တၢ်တၢ်နံၤတၢ်အ့အိၣ်ဒံးဒီး, တၢ်ဘျီကွၢ်ညါမဲာ်သၣ်ချံဟ့ယိာ်, ယသူၣ်ချံလီၤသးချံလီၤကၠီ, မ့ၢ်ဘၣ်ဘၣ်တဘၣ်ဘၣ် ယကွၢ်တၢ်အိၣ်သးခါအံၤ, လီၤဂာ်ဒ်သိးလၢ ယဲ ဒိၣ်ဖုသရၣ်န့ၣ် တဲပျးဝဲပှၤတၢ်ဝံယိာ်တၢ်ပျဲးလီၤဒိးညါယဲန့ၣ်ဟီမၢတၢ်တဲအီၤ, နမုၣ်ပှၢ်န့ၣ် တဲကးကျးဒါတၢ်ယဲန့ၣ်ရ့ တၢ်တဲအီၤပှၤမုၣ်ပှၢ်, နမံမီၢ် နအီၣ်ဆူၣ်နမံမီၢ်တၢ်, နအီၣ်ဆူၣ်ဝဲဒၣ် နမံဆူၣ်နမံမီၢ်တၢ် နအီၣ်ဆူၣ်နအ့ၣ်လီၤလးလီၤ, ဆိကမိၣ်ဆိကမးတၢ်နီတမံၤရ့, ပှၤဖိမုၣ်န့ၣ်အိၣ်တဆူၣ်အိၣ်တချ့ဘၣ်, ပှၤ တဘျီန့ၣ် ကဲ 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 က့ၤအီၣ်ထီၣ်အီၣ်မံၤအီၤ, တဲကတၢၢ်န့ၣ် သ့ဃၢၤထီၣ်စုလီၤ ဟဲက့ၤထီၣ်န့ၣ် ဟဲက့ၤထီၣ်ဒီးအမါန့ၣ်အိၣ်လၢသး အိၣ်ဒ်သိးနတၢ်တဲထံ တၢ်တဲအီၤပှၤဖုဖီ အံၤဒီးမ့ၢ်တၢ်ထံတၢ်တီကစၢ်ဒီး အံးထွဲကွၢ်ထွဲဘၣ်သးဖိမုၣ်က့ၤ, တၢ်မ့ၢ်သးမုၢ်လၢ်လၢသးဖိမုၣ်ဒီးတၢ်ယိးတၢ်ပျၢၤတလီၤဒၢးဘၣ် အိၣ်လၢသးပူၤလီၤ. တဘျီန့ၣ် အဝဲသ့ဃဲၤဝဲစုသ့ဃဲၤဃီန့ၣ် အဝဲအီၣ်ဝဲမံၤအီၣ်ဝဲထံန့ၣ် အီၣ်ဝဲမံၤအီၣ်ဝဲထံန့ၣ် တၢ်တဲဘၣ်ပမ့ၢ်တဲလၢဖုန့ၣ် မၤကဒံမၤကဒါမုၢ်ဘၣ်လီၤကဒီးတဟါနၤ, မုၢ်ဘၣ်လီၤကဒီးတဟါန့ၣ် မ့မ့ၢ်လၢအမိၢ်ဒီးအပၢ်ဒီးတၢ်တဲဝဲဒၣ်ဘၣ်ဃိဘၣ်ဝၣ်ဝံၤဒီး မံဝဲဖဲတိာ်ခိၣ်န့ၣ်နၤ မုၢ်နၤဟီန့ၣ် ကဘၣ် 8 နၣ်ရံၣ် 9 နၣ်ရံၣ်လံ ဖဲပှၤမံမုာ်ဖဲမုၢ်န့ၣ် အမုၢ်ပှၢ်ကံဒီးဖုပှၢ်ကံဒီး မံညါကသါသီၣ်ကြီကြီကြီနၤဧၢ. တဘျီန့ၣ် တၢ်တဲလၢဒီးကိးပူၤန့ၣ် အဖိမုၣ်န့ၣ်ဂဲၤထီၣ်လံ ကြဲး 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 တၢ်ဖုဒါဒုန့ၣ်ဂဲၤထီၣ်န့ၣ်အသီလီၤ. တဘျီန့ၣ် ဖးဖျၢၣ်အုၣ်ထီၣ်ကြဲးကွဲး အုၣ်ထီၣ်ကြဲးန့ၣ် တၢ်တဲတၢ်ပှၤပိာ်မုၣ်ဒီး 18 နံၣ်ဒီး ကဘၣ် ပိာ်မုၣ်လၢဒိၣ်ပိာ်မုၣ်ဂ့ၤဒီးညါဘီၣ်ယီၤန့ၣ်, တၢ်န့ၣ် လၢအုၣ်ထီၣ်ကြဲးဝံၤန့ၣ် ဖျါလီၤလၢဖံသးပှၢ်တၢ်နၤ, ခိၣ်သၣ်ဃံဆူဒုဝါဟၢလီၤနၤ, မ့ၢ်သးချ့ပူၤတဂီၤဟူ, ခိၣ်သၣ်ဃံဖုရူမတၤဒုဖုရူနၤ, ပှၤမ့ၢ်ဘၣ်ဃးလၢအမိၢ်ဒီးအပၢ်ဒီးတၢ်မံတနီၣ်သူၣ်နီၣ်သးဘၣ်နၤ, ဘၣ်ဒီးကမၤမံဝဲတကၠိကၠိက့, တၢ်မၤတၢ်ဂ့ၤတမံၤလၢတၢ်တအီၣ်ဝဲဒၣ်တၢ်မိၢ်ဒီးတၢ်ပၢ်ခံဂၤန့ၣ်က့ဘၣ်. တဘျီန့ၣ် ဖံသးပှၢ်န့ၣ်ဟဲထီၣ်ပြီပြီတုၤဖဲဃီတဲာ်ခိၣ်န့ၣ် ကံလီၤဖဲကီၢ်လီၤဒ့န့ၣ်, ပှၤကံလီၤဖဲကီၢ်လီၤဒ့ဒီး ဘၣ်ဃးလၢအဝဲအ fan club ဒီး ပကတဲမးအိၣ်ခိးလီၤပာ်ခိၣ်ဒီဒိၣ်ညါက့ အပရ့သၣ်န့ၣ်, ပှၤမၤထီၣ်တၢ်လံနၤ ဝါ အပရ့သၣ်သ့ၣ်န့ၣ် တၢ်ဟ့ၣ်ဂံၢ်ဟ့ၣ်ဘါမၤဖးန့ၢ်ဒၣ်ဝဲန့ၣ်, ဝါဒီးထွံၣ်မီၤထီၣ်ကုဝဲန့ၣ် ဘျီဒုးအဝဲဒ်ဝဲလၢတၢ်ကတီၢ်ထံးန့ၣ်, အဝဲလဲၤ လဲၤလဲၤန့ၣ် တၢ်တဲဘၣ်ထီၣ်လၢတၢ်တဲဒၣ်တၢ်ပိာ်ခွါဖဲအပနၢ်တဂၤန့ၣ် အသံတဒုန့ၣ်, တၢ်ပိာ်ခွါန့ၣ် ဘၣ်လၢအဝဲဟဲစၢ်တၢ်န့ၣ် ဖံဘၣ်ခိၣ်န့ၣ်အိၣ်ဒီးကျိတခိၣ်, ထံၣ်ဝဲလၢယံၤန့ၣ် ပှၤဟဲသူ သူသူတဂၤကိးကၠီ ဟ့ မတၤလီၤ တၢ်ဟဲဘူးဒီးဘူးဒီး အီ ယၤလဲၣ်တၢ်တဲအီၤကၠီ, နၤန့ၣ်မတၤလဲၣ် ကၠီသူကၠီဝါ ကိးယၤနမံၤဒံး, ဒီးကိးလီၤပျးဝဲအမံၤအသၣ်လီၤဒုး ဟါ, နၤလၢနတၢ်တဲဒီးမုၢ်, ဒီးနတၢ်အံၤဘျီကၠီတဲ, ဒီးနဟးလၢမုၢ်နၤတၢ်ခံးတဂၤလၢ်, တၢ်ပိာ်မုၣ်န့ၣ် တၢ်တဲအီၤကၠီ သးဟးလၢမုၢ်နၤတၢ်ခံးဝဲ ဘၣ်မနုၤဃိလဲၣ် တၢ်သယုၢ်သညိထီၣ်ယၤ တၢ်တဲအီၤကၠီဧၢ ဒီးတၢ်သယုၢ်သညိထီၣ်နၤလၢမနုၤဃိလဲၣ်ကၠီတဲဟါ, နဘၣ်မနုၤလဲၣ်, တဲပျးကၠီဒံး တဲပျးကၠီဒံး, ဒီးနမ့ၢ်တဲပျးကၠီဒီး အံၤဒီး ကၠီမၤစၢၤနမ့ၢ်သ့ဒ်ကၠီကမၤစၢၤနၤ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကဲ, ဘၣ်ဒီးပှၤဝဲန့ၣ်ခုၣ်လံဖီယဲနၤ, တၢ်တဲအီၤကၠီ တၢ်သယုၢ်သညိထီၣ်ဘၣ်ယသးဒီး တၢ်တဲလၢညါပူၤကွံာ်ဒီး တၢ်တကဲသးယၤက့နီတဘျီဘျီဘၣ်, တၢ်မၤမ့ၢ်တၢ်တနၤညါဘၣ်မလဲၣ် သ့ၣ်ညါဘၣ် ယဘံၣ်လီၤမဲာ်ဒီးယထံၣ်တမှံလၢနၤန့ၣ်, ဘံၣ်လီၤမဲာ်ဒီးထံၣ်တမှံလၢနၤန့ၣ်, အဃိန့ၣ် ပၢၢ်တုၤလၢတၢ်တနၤညါ ယကိးတန့ၢ်လၢ ယပၢၤသးတန့ၢ်လၢၤဘၣ်န့ၣ်, ယဘၣ်ဟဲထံၣ်နၤလၢယနီၢ်ကစၢ်လီၤ တၢ်တဲအီၤ, ဟါ, တၢ်ပိာ်ခွါန့ၣ် မဲာ်သၣ်ခံကျီၢ်နံၤကမှံတၢ်လံနၤ, ဘၣ်မနုၤဃိလၢညါပူၤကွံာ်န့ၣ် ကွၢ်ဂ့ၤဒၣ်တၢ်ပိာ်မုၣ်တကဲလၢၤလံဘၣ်, ကစးအဲၣ်ဒီးကစးအဲၣ်တဘူၣ်ဘၣ်နၤဧၢ, အခါဒ်တၢ်ခွဲးတၢ်ယာ်လီၤလံနၤ, ဒ်မုၢ်, နတဲအနီၢ်ကီၢ်လီၤကၠီတဲဟီ, ပှၤထၢချံစ့တ့ၢ်နၤ ဒီးနီၢ်ကီၢ်ဝဲ တၢ်တဲအီၤကၠီအၢဒီးတမ့ၢ်ဘၣ်, ဒီးနဟးလူၤစၢ်ကွၢ်တၢ်အံၤဒီးနဟးတဂၤလၢ်, နသမုၣ်သကိးလီၤကၢ်ဃၢၤဒီးပၢ်အီၤ, နဟးလူၤစၢ်ကွၢ်တၢ်ပှဲၤဂၤလီၤ. ဟးလူၤစၢ်ကွၢ်ဒီးအိၣ်နွံအဃိညါ တၢ်တဲအီၤကၠီတဲ, တၢ်မုၢ်ဘၣ်ဆၣ်သနာ်က့ဒီး ကၠီမၢပှၤဒူဖိတဝီဖိန့ၣ် လဲၤလၢနကပၤ, တၢ်မုၢ်ကၠီဟဲလူၤစၢ်ကွၢ်တၢ်လၢတကပၤမး တၢ်တဲအီၤ, ဘၣ်မံၤမံၤဟီတၢ်ကၠီတဲ တမ့ၢ်ဘၣ်တၢ်တဲအီၤကၠီ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပခံဂၤဒီး ပမ့ၢ်တူၢ်ထူၣ်လိာ်လိာ်သး ပဘၣ်သူၣ်ဘၣ်သးလိာ်သးခံဂၤလၢာ်လီၤ. ယၤနာ်က့သ့ၣ်န့ၣ် ယမ့ၢ်တဲနီၢ်ကီၢ်န့ၣ် ယအဲၣ်ခူသူၣ်ဘၣ်နၤ တၢ်တဲအီၤကၠီ, တၢ်မုၢ်ဝဲဒၣ်ပနီၢ်ပိာ်မုၣ်ပိာ်မၢၤဒီး အိၣ်ပကလဲၤစးအဲၣ် ပကလဲၤတဲလိၤလိၤဘျၢဘျၢညါနီၤဒီး တမ့ၢ်တၢ်လၢအကြၢးဘၣ်ယဲဘၣ်, ပှၤမ့ၢ်ထံၣ်ဒီးပှၤကဆံၣ်ဆံးဝဲဒီးယဲ, ဒ်လဲၣ်ဂ့ၤဒ်လဲၣ် ပလဲၤလၢတၢ်လီၢ်သနၢၣ်နီတစဲးဖိ ပကလဲၤတဲဘၣ်ဃးတၢ်အဲၣ်တၢ်ကွံအဂ့ၢ်ကျိၤကသ့ဧါကၠီ, ဘၣ်လီၤတသ့ကၠီဒီး သ့ဝဲသူ, ဘၣ်ဆၢနီတမံၤအ့ ဘၣ်ကတိၤအ့ ဘၣ်က့ၤတၢ်တဲအီၤ ပျီမုၣ်နီၤ, ကဲကဲကဲ ပလဲၤတခီ ပလဲၤတခီ ဃ့ဝဲကတ့ၢ်ထွဲဝဲဒီး, ပှၤတဘျီန့ၣ်လွဲန့ၣ် တၢ်တဲအီၤကၠီ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပဆ့လိာ်သးခံဂၤဒုး ဒီးတဲပျးဘၣ်ပှၤညီနီတဂ့ၤလီၤ တၢ်တဲအီၤကၠီဧၢ, ပကလဲၤတဲတၢ်ကစုကစုလၢတၢ်နၢၣ်ထံးလၢတၢ်ခဲကျါလံန့ၣ်, နမ့ၢ်ဘၣ်သး မၤမနုၤလဲၣ်မၤမနုၤလီၤဒီး သးဟ့ၣ်နၤခွဲးခဲလၢာ်လီၤ တၢ်တဲအီၤ, ဝ့ၢ်, တဘျီန့ၣ် ပှၤဝဲသူၣ်ခုသးခုသူၣ်ပိၢ်သးဝးန့ၣ် အိၣ်လၢသး, တၢ်အံၤဒီး ယကွၢ်က့ၤနၤဖးယံာ်လံ ပှၤပိာ်ခွါလၢကၢ်ဃၢၤ ကအဲၣ်နၤဒုးတဘျုးညါ ယကအဲၣ်နၤတန့ၢ်ဘၣ်, ယဆိကမိၣ်သးယတၢ်ခွဲးတၢ်ယာ်တအိၣ်ဘၣ် အါအါ မ့ၢ်တၢ်တဘျီညါဒုး ခးဘၣ်သးခွဲးလံသ့နၤ I love you လံနၤ ဆိကမိၣ်ဝဲ, တဘျီပှၤပျဲလဲၤလၢသဝီကတီၢ်ထံးန့ၣ် ပှၤတထံၣ်တွဲပိာ်ထွဲခံနီတဂၤယဲဘၣ် တၢ်လဲၤကစုအီၣ်ကစု, ကစၢ်ကဒီးဝဲတၢ်တနၤညါဒုး ကအီၣ်ပာ်လၢကကးယဲလီၤနၤဧၢ, ကတီၢ်လီၤတစဲးဒ်နၤ ဆိကမိၣ်ဝဲဒၣ်, ပှၤလဲၤတုၤဝဲတၢ်ကတီၢ်ထံးတပီၤကျါန့ၣ် ဆ့ၣ်နီၤတဲသကိးတၢ်ဖဲသ့ၣ်ပူၤခိၣ်န့ၣ်, အဟု ဒ့မုၣ်, နတဲဒုးနအဲၣ်ဘၣ်ကၠီသပှၢ်ကတၢၢ်လီၤဟု, အဲၣ်ဘၣ်နၤသပှၢ်ကတၢၢ်လီၤ, နကလဲၤလိၤကလဲၤကၠီဒီး ပမ့ၢ်စးက့ၤဧါ, အလိၣ်အလိၣ်ဝဲဒၣ်, မ့ၢ်တမံၤမံၤတမံၤမံၤ ဒ့မုၣ် ဒီးဆိကမိၣ်ဆိကမးဒီး ဆိကမိၣ်ကၠီလၢကၠီနၤဘိတဂ့ၤအီၤ, ယကၠီအဲၣ်ဒိးတီၢ်နၤတစဲးနီတထံၣ်ခံထံၣ်မ့ၢ်နကအဲၣ်ဒိးယၤကၠီဒဲး, သ့ၣ်ညါ မ့ၢ်ဘၣ်သးတီၢ်လီၤတစဲးဒီးတီၢ်ထီၣ်သ့ၣ်ဒိဝဲ, အပျဲၢ်နၢမူလီၤဖဲဘီပာ်လီၤန့ၣ် တီၢ်လီၤစဲးဝဲန့ၣ် ခံထံၣ်သၢထံၣ်ပှၤ, လၢကျိၤလၢကျါဒီးနၢမူနၢဆှီယဲနၤဧၢ, တဘျီညါဒီး အိၣ်တဘျီလီၤနၤဒၣ်အံၤဒီး, ကထံပီၤဒီးနုာ်လၢ ကဆီကိာ်ပူၤဒီး ကဆီတဝၢ်ကဆီပျုၤနၤဧၢ ဆိကမိၣ်ဝဲဒၣ်, အဃိန့ၣ်ဘၣ်ဟံးပာ်န့ၢ်တၢ်ခွဲးတၢ်ယာ်ခဲ ဘၣ်အီၣ်ပာ်ကးကး, ပှၤလူၤနၢမူလဲၤမူသူဖဲန့ၣ်တဖျၢၣ် ပှၤတၢ်သီၣ်ညါဖြီ, ပှၤကိာ်ပူၤသူလီၤနၤဧၢ, အဟုဒီးဒ့မုၣ်, နဝံၤဘ့ၣ်ဝဲ, နဝံၤဘ့ၣ်လၢဆါရၤလံ မီထီၣ်ကိးဒီးဘၣ်ဆဲးဘၣ်, တၢ်ပိာ်မုၣ်န့ၣ်ကွၢ်ယမဲာ်သၣ်ဟ့ယိ, မဲာ်သၣ်ချုးမၤကိးဃူ, ဒ့မုၣ်, လၢနမၤယၤလဲၣ်, တကၠိဖိန့ၣ်, ပှၤ, တၢ်ပိာ်မုၣ်န့ၣ် ဘၣ်ထံၣ်န့ၣ် ပှ့ၤလီၤလးကဖုလီၤလးနၤ, ကိာ်ပူၤသူလီၤပြူ, ကိာ်ပူၤသူလီၤ ကိာ်ပူၤသူတထီၣ်ဘးလီၤနၤဧၢ, တဖျၢၣ်ဖိန့ၣ် တၢ်ပိာ်မုၣ်ဒ့မုၣ်တၢ်န့ၣ် မဲာ်သၣ်ပျီလဲၤက့ၤလၢဖံသးပှၢ်တၢ်နၤ, ဃိးသးဃံဖုရူနၤဖုရူ လီၤထိၣ်သံမုၣ်, လၢအဝဲသံ, အဝဲသံလီၤန့ၣ် ပှၤတၢ်ဆံးနီၤအီၣ်ဖဲသံဖိန့ၣ်, ပှၤဆံးနီၤအီၣ်ကဲစပာ်ကတ့ၢ်လီၤနၤ, လီၤဆီတဝဲအီၣ်ခိးဆွဲက့ၤဘၣ်နၤ, ပှၤ, ဆိးစုလ့ၣ်ခီၣ်ဖဲန့ၣ် ဖိပှၤဖုလူၤပှၤပှ့ၤန့ၣ် အီၣ်ဝဲဖီၣ်တဘိ ဖီၣ်တဘိဘိဘၣ်လၢဘီၣ်ဘိန့ၣ် တဲာ်ထုဝဲအီၣ်နၤဝံၣ်စံးနၤ အီၣ်ဝဲဝံၤဘျီန့ၣ် သ့ဃၢၤစုသ့ဃၢၤခီၣ်က့ၤဝဲတုၤလၢဟံၣ်န့ၣ် သ့ဃၢၤစုသ့ဃၢၤခီၣ်လီၤက့ၤထီၣ်မံလၢအလီၢ်အကျဲန့ၣ်ဃဲနၤ, အိၣ်နၤတၢ်တဲဝဲဒၣ်န့ၣ် မ့ၢ်ဘၣ်ဃးလၢပှၤဒူဖိတဝီဖိတနီၤန့ၣ် ဟးလူၤစၢ်ကွၢ်တၢ်ပၢၢ်တုၤလၢမုၢ်ဝါထီၣ်တဘျီဒီးပှၤ, တဘျီန့ၣ် မ့ၢ်ဘၣ်ဃးဒီးမုၢ်ဂၤဒီးဖါတံၢ်အီၤန့ၣ် ဆိကမိၣ်လၢအဖိမုၣ်န့ၣ် အိၣ်တဆူၣ်အိၣ်ချ့ဘၣ် တမ့ၢ်မ့ၢ်လၢအမါဒီးတၢ်တဲဝဲဒၣ် အိၣ်ဒီးသးပူၤဃဲလီၤ. အတၢ်န့ၣ်ဒီး ဘၣ်ဒီးကအီၣ်ပီငီငါဒီးတနီၤညါဒီး တလဲၤတဲကျၢၤတဝီသးပှၢ်ယဲဘၣ် အဝဲတလဲၤတဲဝဲသ့ၣ်ဒီး တလဲၤတဲဝဲယဲဘၣ်. အဃိန့ၣ် ပှၤဒူဖိတဝီဖိသီၣ်ဒီးပလုၢ်ပၢ်လၢ် ပလုၢ်ပၢ်လၢ်ပှၢ်ပှၤစံၣ်လ့န့ၣ် ပှၤစံၣ်ထီၣ်လ့လီၤကျါနၤဧၢ, အပၢ်န့ၣ်ဘၣ်နီၣ်ထီၣ်သးနၤဧၢ, ကွၢ်လီၤပဟံၣ်မဲာ်ညါနၤ ဖျီဒီးတဖုတဖု ခီခီခီ, ဘၣ်လီၤတဝဲ, နကလဲၤစံၣ်နကလဲၤက့ၤက့ၤဖဲလဲၣ်နၤ, ပှၤတဝဲဒၣ်ပှၤကညီသံတဂၤဒီးလံ, ယဖဲဖိဒိၣ်ဖဲပနၢ်သံတဂၤန့ၣ်မ့ၢ် ခါခါသံ, ဒီးသံဖျိးတီၤလီၤ, တဘိတယံၤဖဲလဲၣ် တၢ်တၢ်ဒီဖု အိၣ်လၢယသ့ၣ်တဖုကပာ်နၢ်ပာ်ထံးလံန့ၣ် တၢ်တဲအီၤ, မ့ၢ်ကလဲၤတဂၤယဲ ပိာ်မုၣ်ပှၢ်, ဒီးအိၣ်ဆိဘၣ်ကၠီနဟံၣ်ဒုးနီၤ ကကလဲၤလၢန့ၣ်ဘျးဝဲနၤဟါ, အမါတဲအီၤတလိၣ်လဲၤဘၣ် လဲၤမၤမနုၤလီၤ, ယဲ လၢန့ၣ်ပှၤသံလၢန့ၣ်တဂၤတဝဲဒၣ်, ဖိဒိၣ်ပနၢ်ဖိ ပနၢ်ကစၢ်တၢ်မ့ၢ်တၢ်သံ, ကကလဲၤတဘျးဝဲနၤဟါ, တလိၣ်လဲၤဘၣ်တၢ်နၤ, ခိးကၠိဖိတဝဲဒၣ် ကကလဲၤတတးလီၤ, တဲကတၢၢ်န့ၣ် ဖုပှၢ်ကံညီလီၤလၢညါယလီၤနၤ, ပှၢ်မ့ၢ်ဘၣ်ဃးလၢအမါန့ၣ် အိၣ်တီတလီၢ်ခံန့ၣ် တမ့ၢ်ဝဲပျံၤဝဲဒၣ်လၢ ပနၢ်ကစၢ်န့ၣ်အသံန့ၣ် အဝဲပျံၤကန့ၣ်တမ့ၢ်ဘၣ် အပျံၤလၢအဖိမုၣ်နၤဧၢ, ဘၣ်ဒီးတၢ်ဟူးတၢ်ဂဲၤဒုးဘၣ်မ့ၢ်နၤအဖိမုၣ်လီၤနၤ, တၢ်မၤတတဲကျၢၤပှၤကညီနီတဂၤ တၢ်မၤတဲဝဲဒုးအိၣ်တဘျီခံဘျီက့ၤ, တၢ်မၤဝဲန့ၣ် တၢ်တနာ်အီၤတၢ်ဘၣ် ခံဂၤန့ၣ်န့ၣ် အဲၣ်သးဖးလဲၢ်ညါက့ၤနၤဧၢ, ပှၢ်တုၤလၢလဲၤတုၤန့ၣ် တဝီသးပှၢ်ဒီးပှၤဒူဖိတဝီဖိဒီးသရၣ်န့ၣ်လဲၤတုၤနၤ, ပှၢ်လဲၤတုၤဒီးပှၤကွၢ် ပှၤဒီးသံလီၤဘျးဖဲသ့ၣ်ပူၤခိၣ်န့ၣ် လီၤဆီဒီးဒ့ၣ်ဖံးနၢ်ပှၤဖုးဝဲဟၢဖၢယံၤဘၣ်, သံညါဒီးပျံၤလံထီၣ်နၤဧၢ, မ့ၢ်လၢချုးကီၢ်ဃူ ပှၢ်နၤ ပှၤဒူဖိတဝီဖိကတၢၢ်ဒီးလံ, ဒီးတဝီသးပှၢ်ဧၢ, ဒီးတၢ်ဟူးတၢ်ဂဲၤဟးဖဲလဲၣ်နၤဒုး, သံညါကွဲးကွဲးဒုး မ့ၢ်လီၤတဝဲသ့နဃၣ်ညါအံၤဧါ, မၤယလီၤ, အိၣ် နတၢ်တခါတယၤတဘၣ်လၢၤယဘၣ်နၤဧၢ, ဒိၣ်မုၢ်ပှၢ်ဒီပုၢ်ပှၢ်, တမနၤကီဒီး ဘၣ်ယၤဒီးပှၤဟးလူၤစၢ်ကွၢ်တၢ်ဒီဒီတနၤဒီး, ဒီးလ့ၣ်တဂၤန့ၣ် ဟးဖျဲးတဂၤလၢနၤဧါ, သ့ၣ်ညါဘၣ်တဝဲဒၣ်ဖိဒိၣ်ဂၤအံၤဒီး, အမၢပလဲၤစၢ်ကွၢ်တၢ်လၢတကပၤဒီး အဝဲဟဲလံတဂၤက့ၤ, ဒီးပမၢပှၤဟဲခံဂၤသၢဂၤဒီး တဲဝဲယဘၣ်ကဟးဝဲတဂၤလီၤ, ဘၣ်ဒီးဒိၣ်ထီၣ်သီသးဆူၣ်ဂၤသ့နၤဒၣ်, မၤအိၣ်စၢၤတဘၣ်ယဘၣ်တဝီသးပှၢ် မၤသ့မၤဘၣ်ဘၣ်ကဲ ပကဘၣ်ဒိၣ်ထီၣ်က့ၤလီၤ, တဘျီန့ၣ် ပှၤဒွဲၣ်ထီၣ်က့ၤဝဲတၢ်ပိာ်ခွါတဂၤန့ၣ်ကၠိၣ်န့ၣ်, ပှၤဒွဲၣ်ဝံၤတၢ်န့ၣ် ပှၢ်ပှၤဒူဖိဒီဖိသီၣ်ဒီးနံၤနူၤနံၤနူၤ ပလုၢ်ပၢ်လၢ်ပှၢ်ပ့ၢ်လီၤဘၣ်နၤဧၢ, ဒ်လဲၣ်ဂ့ၤဒ်လဲၣ်ဂ့ၤဒီး တၢ်ဝဲဒီးကဘၣ်ဃုကျဲလၢအဘၣ်တဘိနၤ, ပှၤဟဲက့ၤတၢၣ်ပီၣ်တၢၣ်ပီလီၤသးဖဲတဝီသးပှၢ်ဟံၣ်န့ၣ်လံ, ပှၢ်သီၣ်ညါပလုၢ်လုၢ်ပၢ်လၢ်လၢ်တဝီသးပှၢ်ဧၢ, မ့ၢ်ဒီး ပှၢ်ဒ်လဲၣ်ဂ့ၤဒ်လဲၣ်ဘၣ်ဃုကျဲလၢအဘၣ်တဘိနၤ, မၤကဲလဲၤလိာ်ဒုးတပ့ၢ်ဘၣ်နၤနၤ, ဒီးပဒူပတဝီဒီးမ့ၢ် တၢ်ယိၤတဒုမ့ၢ်အိၣ်ဒီးဟဲကျဲဒီးဖဲလဲၣ်, တအီၣ်တူၢ်အီၣ်ကျီၤလၢပှၤကူပှၤကညီညါတၢ် သ့ၣ်ညါခံဂၤဂၤသၢဂၤဂၤလံဒီး ယံာ်ဒုးဘၣ်ဒီးလၢပကလဲၤနၤဧါ, မၤယလီၤတဝီသးပှၢ် မၤကဲလဲၣ်မၤကၠီလီၤဒီး မၤတဘၣ်ဘၣ်နၤ ဒီပုၢ်ဒီဝဲၢ်သ့ၣ်, အံၤဒုး ပှၤခိၣ်နူာ်ဒုးဃ့ၢ်မးယတၢ်ကူၣ်လၢာ်လံ, တၢ်ကျဲအိၣ်တဘိလီၤဒီး ဒ်သိးတဲနသုန့ၣ်သိးန့ၣ်, ပဟးလူၤစၢ်ကွၢ်တၢ်လံဒီး တၢ်ကဲထီၣ်သးဒီးကဲကဲ, တၢ်မၤသုကဘၣ်အိၣ်ဒီးလၢတၢ်ပလီၢ်ပဒီပူၤ, ဒီးဟးလူၤစၢ်ကွၢ်န့ၣ် ဟးလူၤလီၤဖျဲးကဲန့ၣ်တဂၤတဂ့ၤ, ကဂၤကတၢၢ်န့ၣ် ခံဂၤ မ့မ့ၢ်အသၢဂၤန့ၣ် ကဘၣ်ပာ်ထီဘိ, တမ့ၢ်မုၢ်မ့ၢ်နၤ မုၢ်မ့ၢ်နၤဒီး မုၢ်မ့ၢ်ဟါတုၤဒီး ဒီးသုဒံၣ်သုဖိ သုပှၤဟံၣ်ဖိဃီဖိဒီးတဲကျၢၤမုၢ်မုၢ်နီၢ်နီၢ်, မုၢ်နၤတၢ်ခံးန့ၣ် ဃ့ထီၣ်ဃ့လီၤလၢတဂ့ၤ, ခီဖျိလၢတၢ်ယိၤတဒုန့ၣ် ပှၤဖီၣ်တန့ၢ်ဘၣ်အဃိန့ၣ်ဒီး သုတဘၣ်လိၣ်ဟးလၢမုၢ်မုၢ်ခုၣ်ခုၣ်ဒံးတဂ့ၤ, ပၢ်တုၤလၢပှၤဖီၣ်မ့ၢ်န့ၢ်ဘၣ်ဒီး သုမ့ၢ်ဘၣ်သးဟးလၢမုၢ်မုၢ်ခုၣ်ခုၣ် ဟးယီၤကိးအီၣ်ခါဒီးဘၣ်နီတမံၤဘၣ်, ခါခါသုဟးယီၤကိးအီၣ်ခါလီၤ သုမဲာ်ချံကျိၣ်သုကိာ်ပူၤအီထီၣ်ဝဲန့ၣ်, အဃိန့ၣ် မၤလၢကၢ်ဃၢၤတဘၣ်ယၤဘၣ်, ကဲရၣ်, နဆိကမိၣ်ဆိကမးယလီၤ ဟ့ၣ်ကူၣ်ဟ့ၣ်ဖးဝဲလၢကၢ်ဃၢၤသ့ယၤ အိၣ် နဟ့ၣ်ကူၣ်ဟ့ၣ်ဖးလၢကၢ်ဃၢၤဒီး ပှၢ်နတဘၣ်အံၤမးနတၢ်တဲအီၤဒီပုၢ်, တၢ်မုၢ်ဒ်သိးနတဲအသိးလီၤ, တၢ်မုၢ်လၢတၢ်ယိၤတဒုဒီး မ့ၢ်ဘၣ်ကွၢ်ဆၢၣ်မဲာ်လီၤသးဒီး, ယၤဒီး, တမ့ၢ်လၢယတဲဂ့ၤက့ဘၣ်, တၢ်သ့တၢ်ဘၣ်ဒီးတစဲးဖိတမှဲးဖိဒီးကျၢၤယဲနၤဧၢ, ယမ့ၢ်ထံၣ်ဒီးယကကုၢ်ခိၣ်သၣ်ဃံဘ့ၣ်နကွၢ်ဒီးဂ့ၤယလဲၣ် တဝီသးပှၢ်တၢ်ကဲကဲ တမူပှၢ်ဒီပုၢ်ပှၢ်, တဲအါအါခဲလၢာ်လီၤ တၢ်ပီၣ်တၢ်ပီမၤတဘၣ်လၢၤဘၣ်. သရၣ်နာ်ကသ့ၣ်တၢ်တကွၢ်ဆၢၣ်မဲာ်ဘၣ်ဒီးတၢ်ယိၤတၢ်ပျဲၤတဒုနီတပဲာ်ပဲာ်ဒံးဒီး, မ့ၢ်ကွၢ်ဆၢၣ်မဲာ်ဝဲဒၣ်ဒီး ဘၣ်ဒီးယနာ်အီၣ်ဘူးယသရၣ်တဂၤဒီး လၢညါယထံၣ်ပျးလီၤစက့စ့တံၢ်ဒီး ခးချံလၢဘၣ်ဘၣ်န့ၣ် ဖုဝဲတစဲးန့ၣ်ကွၢ်ဒီးဂ့ၤနၤ ကဲကဲ တမူပှၢ်ဒီပုၢ်ပှၢ်သ့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပအိၣ်ဖှိၣ်ရိဖှိၣ်ပှဲၤဘၣ်လၢပှၤ မူထူၣ်မူကဃ့လီၤန့ၢ်ပှၤလီၤဒီး, ကဲကဲက့ၤဆိဘၣ်လၢတဂၤကစၢ်ယတဂၤကစၢ်ဃီတၢ်တဲအီၤ, တဲကတၢၢ်န့ၣ် ပှၤဒူဖိတဝီဖိန့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, က့ၤဒီးဖဲတဂၤကစၢ်ဟံၣ်တဂၤကစၢ်ဃီန့ၣ် တမ့ၢ်ဖါတံၢ်အီၤန့ၣ်တက့ၤဒံးဘၣ်, ဖါတံၢ်ဖဲဖိမုၣ်တၢ်ယိၤထီၣ်န့ၣ်, ဖါပျဲၢ်ဆံနီၢ်မိၢ်န့ၣ်ဒီး တဝီသးပှၢ်တဲအီၤပျီဒီပုၢ်, ဒီးတၢ်ဂ့ၢ်တၢ်ကျိၤယလီၤဧါ နဆိကမိၣ်ဆိကမးမနုၤလဲၣ်. ပှၤဆိကမိၣ်ဆိကမးမနုၤလဲၣ်မနုၤလီၤဒီးတဲဘၣ်မး တၢ်တၢ်ဒီပုၢ်ဒီး သးဖိမုၣ်အတၢ်အိၣ်တဆူၣ်တချ့ဘၣ် လိာ်ကိၢ်သီတၢ်ဖးညါတဝဲဒၣ်, ဆိကမိၣ်သးဒီးကဃ့ညီနကသံၣ်ညီတကျီၢ်ခံကျီၢ်တအိၣ်ယၤ, သရၣ်န့ၣ်တဲဝဲ အါ အိၣ်ဝဲအိၣ်ဝဲဒီပုၢ် ကိၢ်ရ့ကိၢ်ရ့, တဘျီန့ၣ်ဝဲဘုလီၤတၢ်လၢထၢၣ်ပူၤလီၤန့ၣ် အံၤတၢ်တဲအီၤဒီပုၢ်, ကသံၣ်ခံကျီၢ်သၢကျီၢ်န့ၣ် က့ၤချီန့ၢ်နဖိမုၣ်နဟါ, က့ၤချီန့ၣ် ဃ့ဃ့ဃ့တုၤလၢထံအိၣ်တၢ်လီၤဖးဖီလီၤန့ၣ် နပျဲအီၣ်နဖိမုၣ်န့ၣ်, တလၢၤတကပၤဖိဘၣ်န့ၣ် အဘျါလီၤတၢ်တဲအီၤ တဲကတၢၢ်န့ၣ် ဖုပှၢ်ကံန့ၣ် ဟဲက့ၤနၤ, ဟဲက့ၤဟဲက့ၤဟဲက့ၤအိၣ်ဒီးဖဲအဟံၣ်အဃီန့ၣ် ပျဲအီၣ်ဝဲအဖိမုၣ်န့ၣ် ကသံၣ်ဒုးပျဲအီၣ်ဝဲလၢာ်လီၤ, အတၢ်တကိးညါလီၤမးနၤ, အိၣ်ဒီးဖဲန့ၣ် ခံသီသၢသီဧါ, ပှၤသံကဒီးတဂၤနၤ, ဒီးသံကဒီးတၢ်န့ၣ် တၢ်ဘီၣ်ဒီး ဘိးဒီးလၢမုၢ်ကဝါထီၣ်ယံာ်လီၤ တဲအဖိစၢ်န့ၣ်, ပှၤလဲၤက့ၤလီၤဒီး တၢ်ဂ့ၢ်တၢ်ကျိၤပှၤတထံၣ်ထွဲပိာ်ထွဲမၤတဘၣ်နၤ ပှၤတဘျီန့ၣ် ကစၢ်သူၣ်ဘၣ်ဖှီၣ်သးဘၣ်ဖှီၣ်ကၠီ, တဘျီဘျီဒီး ပှၤပာ်ဒွဲၣ်ထီၣ်ဝံၤ တဘျီဒ်န့ၣ်, တၢ်တဂီၤန့ၣ် ဒွဲၣ်ထီၣ်ဝံၤလီၤဒီး ဘၣ်လၢသီခါဒီးတပၤတၢ်န့ၣ် ဟဲလီၤကြီဆိနၤ, ဟဲလီၤကြီဆိဖဲဒူပူၤတဝီပူၤန့ၣ် ပှၤပှၤဒူပူၤတဝီပူၤထံၣ်လီၤလၢသီခါဟဲလီၤကြီဆိလၢပှၤသူၣ်ခုသးခု အဝဲသ့ၣ်န့ၣ် ဖီတုၤအတၢ်ဝံၤန့ၣ်, ပှၤဟဲအိၣ်ဖှိၣ်ရိဖှိၣ်တဝီသးပှၢ်ဟံၣ်န့ၣ် ပှၤဆွံနဖုသီခါတပၤန့ၣ်အဆိ, မ့ၢ်ဘၣ်ဃးလၢမုၢ်ဂၤဒီးဖါတံၢ်ဖဲဖိမုၣ်ကဲတၢ်ယိၤတဒုန့ၣ် ပှၤကစၢ်တမံဘၣ်တဂ့ၤဘၣ်ယဲန့ၣ်, ဖီအီၣ်ဆိတချုးဒီး, တဘျီန့ၣ်ပၢၢ်တုၤလၢ သီခါပှၤဆွံလီၤန့ၢ်အဆိဝံၤလီၤဒီး သီခါထွဲထီၣ်ခီၣ်ကက့ၤဒီး တဝီသးပှၢ်န့ၣ် ကွၢ်ဃီ ဖုသီခါ ခိးကၠိဖိ ခိးကၠိဖိတဝဲ, ဘၣ်မလီၤတၢ်တဲအီၤတကးဖုပှၢ်, မ့ၢ်ဘၣ် တၢ်တဲအီၤဖုသီခါ မ့ၢ်တၢ်အံၤနအိၣ်နကွၢ်ဒီးဖဲလဲၣ် တၢ်အံၤနအိၣ်ဒီးတၢ်လီၢ်တၢ်ကျဲဖဲလဲၣ်တကပၤလဲၣ် တၢ်တဲအီၤ သးဝဲဒၣ်သးအိၣ်ဒၣ်လၢတလၢၤကီၢ်တကပၤလီၤ တၢ်တဲအီၤတကးဖုပှၢ်, ဟါ, ဖုသရၣ်န့ၣ် ဖါတံၢ်သရၣ်န့ၣ် မဲာ်သၣ်ချံကျိၣ်နီၤ တၢ်တဲအီၤဖုသီခါ, နတၢ်အိၣ်လၢတလၢၤကီၢ်ဒီးဖးယံၤညါမးဒၣ်အံၤ, နကဘၣ်ဟဲလၢပတၢ်လီၢ်တၢ်ကျဲ မ့ၢ်တဲလၢယံၤဒီးယံၤယ့ၤ, မ့ၢ်တဲလၢဘူးဒီးဘူးယ့ၤ တၢ်တဲအီၤ, ပှၤကနၣ်ဒီးမ့ၢ်ယံၤဒီးယံၤယ့ၤ ဘူးဒီးဘူးယ့ၤ ဘၣ်နၢ်ပၢၢ်လၢၤ တၢ်တဲအီၤ, မ့မ့ၢ်လၢတကးဖုပှၢ်တကးမုၣ်ပှၢ်အဂီၢ်ဒီး ကကဲဒၣ်တၢ်ဖးယံၤတခါညါ, တၢ်မ့မ့ၢ်ဘၣ်ဃးလၢဖုသီခါအဂီၢ်ဒီး ကဲဒၣ်တၢ်ဘူးဘူးထီၣ်တံၢ်လီၤ. ဘၣ်မနုၤတၢ်လၢပကဲဒၣ်ပှၤကညီပှၤဟီၣ်ခိၣ်ဖိတၢ်လီၤတံၢ်လီၤဆဲးတအိၣ်ဘၣ်, တၢ်ဆူးတၢ်ဆါသ့ၣ်မ့ၢ်ဂ့ၤ, တၢ်သံတၢ်ပှၢ်သ့ၣ်မ့ၢ်ဂ့ၤန့ၣ် အိၣ်ဘူးဒီးပှၤလီၤ တၢ်တဲအီၤ. အဃိန့ၣ်န့ၣ် ခါခါအံၤသုဒူသုတဝီန့ၣ် သုကွၢ်ဆၢၣ်မဲာ်ဒီးတၢ်ယိၤတၢ်ပျဲၤတမ့ၢ်ဧါ တၢ်တဲအီၤ. ဟါ တဘျီန့ၣ် ပှၤဒူဖိတဝီဖိမဲာ်သၣ်ချံကျိၣ် တဝီသးပှၢ်မဲာ်သၣ်ချံကျိၣ်န့ၣ်ဒီး တၢ်တဲအီၤဖုသီခါ လဲၤသ့ၣ်ညါလၢကျဲဒ်လီၤ. လဲၤသ့ၣ်ညါလၢကျဲဒ်လဲၣ်ဒ်လဲၣ်ဒီး တလိၣ်ဘၣ်ဝဲဒၣ်. အဃိန့ၣ်န့ၣ် သုကမၤက့ၤယလီၤ တကးဖုပှၢ် တကးမုၣ်ပှၢ်သ့ၣ်. အါ တဝီသးပှၢ်တဲအီၤဒီး မၤကဲလဲၣ်မၤကၠီလီၤဒီး ဖုသီခါဧၢ, အအံၤဒီးမ့ၢ်ထံၣ်ဒီး တၢ်ယိၤမုၣ်ပှၢ် တၢ်ယိၤဖုပှၢ်ဒီး ဒွးလီၤသးဘၣ်တဲဝဲဒၣ် မ့ၢ်ထံၣ်န့ၣ် ဖုသီခါတဲအီၤ သုမ့ၢ်ထံၣ်န့ၣ် သုမၤတန့ၢ်ဘၣ်. ဘၣ်မနုၤဃိလဲၣ် တၢ်ယိၤတဒုန့ၣ် အတၢ်စိတၢ်ကမီၤဆူန့ၢ်သုဒံး. အဃိဒ်အံၤန့ၣ် တၢ်လၢသးကတဲဘၣ်နၤ တၢ်ယိၤတဒုန့ၣ် အစိန့ၣ်ဆူန့ၢ်အဃိန့ၣ် သုမၤတန့ၢ်သ့ၣ် သုမၤတန့ၢ်ဘၣ်. တမၤတန့ၢ်ဒီးကဲ ဒီးဖုသီခါ တၢ်ယိၤတဒုမ့ၢ်အတၢ်လီၢ်တၢ်ကျဲအိၣ်ဖျဲၣ်ထီၣ်လဲၣ် မ့ၢ်တဲပျးပှၤကသ့ယၤ. တဲပၠးန့ၣ်သုဒုးတဲပၠးသ့မ့ၢ် တၢ်လီၢ်လၢလီၤဘၣ်ယိၣ်ကတၢၢ်န့ၣ် ကဲတၢ်လီၢ်လၢအပူၤဖျဲးလီၤ. အဃိန့ၣ် သုမ့ၢ်ကွၢ်ဆၢၣ်မဲာ်ဘၣ်ဒီးတၢ်ယိၤတဒုနာ်က့သ့ၣ်န့ၣ် သုမၤတန့ၢ်ဘၣ်. ပှၤကညီလၢမၤဝဲန့ၢ်တဂၤန့ၣ် ကဟဲမၤစၢၤန့ၢ်သု တၢ်တဲအီၤ အဝဲဟဲက့ၤဘူးထီၣ်လံ. တဲကတၢၢ်န့ၣ် ပှၤဘၣ်လီၤဝဲဖုသီခါနၤ, ဘၣ်လီၤဖုသီခါဝံၤမၤထီၣ်ခိၣ်ဒီး သီခါတပၤန့ၣ် အတၢ်လီၤမၢ်နၤ, ဝ့ၢ် တဘျီန့ၣ် ပှၤဒူဖိတဝီဖိလီၤကမၢမးယါ, အ့ သရၣ်န့ၣ် ဆိကမိၣ်တၢ်လၢသး သီခါတပၤဒ်မ့ၢ်သီခါကလီကလီမး, ကအိၣ်ဒီးအသံၣ်လၤ ဘၣ်ဒီးတၢ်စိတၢ်ကမီၤဒုးဖးဃးဃ့ညါနၤဧၢ, တပျၢ်ဖိဒီးမုၢ်လၢဖါတံၢ်ယဲန့ၣ် ဟဲတုၤယဲနၤ ဟဲတုၤဘျီဒုး ဖလီၢ်တကးဖိခွါ, တဲဝဲ ဖလီၢ်တဲဝဲ, အဝဲဒၣ် တဝီသးပှၢ်, ဒီးဖလီၢ်ဖုသီခါမး ဘၣ်ယၤဝဲတဲ သီခါလီၤကြီဆိမ့ၢ်ယနၢ်ဟူ, သီခါလီၤကြီဆိသီခါထွဲလံဒီးတဲဝဲဒၣ်, ဒီးသုဟဲနီၤစးတၢ်လီၤ, ပှၤဟဲနီၤစးဝဲတၢ်တဲအီၤ, လဲၤတမံဘၣ်ဘၣ်တဂဲၤဘၣ်ဘၣ်ဒီး ဒီးတဝီသးပှၢ်တၢ်နဖိမုၣ်တကိညၢ်လီၤဒံးဧါ တၢ်တကိညၢ်လၢၤဘၣ် တၢ်တဲအီၤတဝီသးပှၢ်, ပျဲအီၣ်ကသံၣ်ဒ်သိးသရၣ်တဲဝဲသိးဒီး ကသံၣ်လီၤဒီကပၢၤခံကပၢၤလံဒီး, ဘျါန့ၣ်တဲတဂ့ၤ ကိညၢ်မးတကိညၢ်ဘၣ်. တဘျီဒီးမ့ၢ်ဘၣ်ဃးလၢပကတဲမး သရၣ်န့ၣ်တၢ်လီၤကမၢကမၣ်ဘၣ်ယဲနၤဧၢ, ဝဲတဲထီၣ်ဒၣ်တၢ်ဝဲတၢ်ဖးလီၤတိၢ်လီၤဆီညါနၤ, ပှၤတနီၤနီၤမ့ၢ်ဆိးက့ဆါဘီယိယိ ဒ်သိးလၢတၢ်ကိၢ်ထီၣ်သ့ၣ်မတၤယဲန့ၣ်ဒီး သးပျဲအီၣ်ကသံၣ်န့ၣ်တကပၢၤန့ၣ် တလၢၤဘၣ်ဒီး တၢ်ဘျါလီၤဒီး, နတဲနပျဲအီၣ်ခံကပျၢၤတဘျါဒံးဘၣ်နီၤ ဒီမုၢ်ပှၤဒီဖိပှၢ်, အတၢ်တဘျါဘၣ် ဝဲကိညၢ်မးတကိညၢ်လၢၤဘၣ် တၢ်တဲအီၤဒီပုၢ်ဧၢ နဲနဲဒ်လဲၣ်ဂ့ၤဒ်လဲၣ်ဂ့ၤဒီး သးကလဲၤကွၢ်စၢ်လၢသးကစၢ်ကိးဒဲးနၢ်တဘျးဘၣ်တၢ်တဲအီၤ, တဝီသးပှၢ်တဲအီၤအၢဒီး ဒီမုၢ်ပှၤဒီဖိပှၢ်, နဖိမုၣ်နာ်က့သ့ၣ်ဂ့ၤဒီး တၢ်ပထံၣ်ဘၣ်လၢနီၢ်ဆံးခါလံၤလံၤလၢဂီၤဘ့လ့တစ့ၢ် လိာ်ကွဲလၢဘ့ၣ်ဆံးခါလံဒီး နအ့ၣ်ခါပှၤ, အဃိန့ၣ်ဒီး အိၣ်ဒၣ်ပအဲၣ်ဒူပူၤတဝီပူၤဒီး ပအဲၣ်အီၤဒ်သိးပဖိမုၣ်တဂၤယဲလီၤ. အဃိန့ၣ်ဒီး ဘၣ်လဲၤအိၣ်သကိးနၢ်တပဲာ်ဖိယဲ, ဘၣ်မနုၤဟဲမၤလၢတၢ်ယိၤတၢ်ပျဲၤဂၤ ဟးလူၤစၢ်ကွၢ်တၢ်လဲၤလိာ် လဲၤအိၣ်သကိးနဖိမုၣ်တချုး, မ့ၢ်လဲၤအိၣ်သကိးနၢ်တဘျးဖိနီၤ ပှၢ်မ့ၢ်အမါဒ်သူၣ်ခုသးခုဒီး လဲၤလဲၤလဲၤဝဲတထံၣ် တၢ်တဲအီၤဒီပုၢ်ပှၢ်သ့ၣ်, ပှၢ်မ့ၢ်ဘၣ်ဃးလၢသးဒီး သူၣ်လၢသးလၢတက့ၢ်လၢၤလံဘၣ်တၢ်တဲအီၤ, တဘျီန့ၣ်ကိးသးလၢပှၤဒူဖိတဝီဖိတဖုန့ၣ် ဝဲလဲၤလၢတုၤလၢတၢ်ဘၢၣ်စၢၤလီၤ တဝီသးပှၢ်တဲ ပှၤတဝီဖိန့ၣ် နီၢ်ဒုးအယီၢ်ယီၤန့ၣ်, ဒီပုၢ်ဖိဒိၣ် က့ၤဟံးန့ၢ်သုကျိၣ်သုကွၢ်ဒ်နၤဝါ, ပလဲၤအိၣ်သကိးဝဲဒၣ်ဖိဒိၣ်မုၣ်တဂၤမ့ၢ်ဝံၤဒီး ပကဟးလူၤစၢ်ကွၢ်လူၤဃုတၢ်ယိၤတၢ်ပျဲၤတဒုနီတဘျးဝဲတၢ်တဲအီၤ, တဲကတၢၢ်န့ၣ် အဝဲသ့ၣ်ဖျီဒီးလၢမုၢ်ဂၤဒီးဖါတံၢ်ယါန့ၣ်အဟံၣ်န့ၣ် အဃိန့ၣ် ပမ့ၢ်တဲဒီးလၢသရၣ်ကၠီၤထ့ဒီးအပှၤသ့ၣ်တဖုန့ၣ် ဝံစလဲယဲၢ်န့ၣ်နီၤ, အိၣ်ထွဲဒီးခီၣ်န့ၣ် တၢ်တဲဝဲဒၣ် ဟဲက့ၤန့ၣ် တက့ၤလီၤဖးဖီတဘၣ် ကတုၤလံလၢဃီန့ၣ်, ခီဖျိလၢလဲၤတုၤန့ၣ် ဘၣ်မၤစၢၤညီတုၤန့ၣ် လဲၤလၢန့ၣ်ဒီး ပှၤမ့ၢ်တိၢ်တၢ်ကီတၢ်ခဲဒီး ဘၣ်မၤစၢၤကဒီးကွ့ၢ်ကွ့ၢ်ဒီး အီနၤ တၢ်မၤဒုးဟဲက့ၤတုၤလီၤဖဲတၢ်လီၢ်ဖဲတကွဲးန့ၣ် ဖးဘၢကီးဒုးပဒိးပဒဲးလံနၤ, ပှၢ်နၤတၢ်တဲအီၤကၠီၤထ့ ဘၣ်မနုၤဖးဘၢကီးတဂၤ ဖးလၢထံဒ်ဟးတဘျဲဒံးဘၣ် ပှၤခံဂၤန့ၣ် ဟးမုာ်လီၤနီၤ, မ့ၢ်အခီၣ်ညါသးအိၣ်တၢ်မ့ၢ်အတဲတဘၣ်ဘၣ်. တဘျီန့ၣ်တဲဒၣ်ပှၢ်မ့ၢ်ဝဲကၠီၤထ့ ဒီးပဟဲက့ၤလၢကျဲဒ်ပှၤတဝီဒီးပူၤကွံာ်တဖျၢၣ်ခံဖျၢၣ်ဒီးယဲၢ်, တထံၣ်လၢပှၤဒူဖိတဝီဖိတၢ်ယိၤတၢ်ပျဲၤဂ့ၤအီၤနီတဂၤဘၣ်နၤ, ပှၢ်တၢ်အံၤဒီးက့ၤတမုာ်ဒ်လဲၣ်နၤ, အဝဲတဲဘျီဒီး ဖးတီသူကွၢ်လီၤတၢ်တဲအဘၢကီး, တၢ်အံၤန့ၣ်နဟးသးဒီထီၣ်ကြီနီၢ်ကီၢ်က့န့ၣ်နၤ တၢ်အံၤဒီး ကီၢ်ကးဝဲဒၣ်လၢတၢ်ဂ့ၤတၢ်ဝါအံၤဒီး နကမၢအိၣ်ခဲန့ၣ် နကသ့ၣ်ညါဖဲန့ၣ် နဟးလိာ်ကွဲလဲၤလဲၤ နတကွၢ်နတၢ် နကၠီၤထ့ဂီၢ်, လၢန့ၣ်နနီၣ်ဂံၢ်န့ၣ် အိၣ်ခိးဖးယံာ်လၢက့ၤတတုၤလၢဟံၣ်လၢဃီနီတပဲာ်ပဲာ်ဒံးဒီး အမါတကသ့ၣ်နီၣ်ဘၣ်က့ဧါဒီး, ဖးဘၢကီးန့ၣ် အဝဲဆီဝဲဆီ နတဘၣ်လိၣ်တဲလၢနီၣ်ဂံၢ်န့ၣ် သ့ၣ်နီၣ်ဘၣ်ကၠီၤထ့တဂ့ၤ, နခိၣ်နူာ်ပူၤန့ၣ် ကဘၣ်အိၣ်ဒီးဒ့မုၢ်ဆ့ၣ်မ့ၢ်ဧါ တမ့ၢ်တီ, န့ၣ်နဟးကျးဒါယဲန့ၣ်တဂၤ, နမ့ၢ်ဟးသီၣ်ထီၣ်နကိးန့ၣ်, တလီၤဝဲဃါခိၣ်ဖး, ပှၤဝဲမဲာ်ဆှးန့ၣ်နၤဧၢ ဖးဘၢကီးန့ၣ်သ့ၣ်ညါခိၣ်နူာ်နၤ ပှၤ, တဘျီန့ၣ်တဲကတၢၢ်န့ၣ် မ့ၢ်ဘၣ်ဃးလၢ ပကတဲမးဖးလၢထံန့ၣ် ကွၢ်လၢတၢ်မဲာ်ညါဖဲန့ၣ် ကပာ်သ့ၣ်ဖးဒိၣ်တခိၣ်န့ၣ် ခီၣ်ထံးန့ၣ် အိၣ်ဒီးသီခါဖဲန့ၣ်ပၢ် ဟၢခွါဟၢခွါပုၢ်ဒ့, ကွၢ်န့ၣ်အိၣ်လၢသီခါလၢန့ၣ်တပၢ်ဒီးတဝဲဒၣ်, တဲကတၢၢ်န့ၣ် သရၣ်ကၠီၤထ့ဒီးအပှၤန့ၣ် လဲၤလဲၤလဲၤတုၤလီၤန့ၣ်, ဘၣ်လီၤဝဲဖုသီခါဝံၤလီၤဒီး ထုးထီၣ်ဝဲထံဖိနိဖိန့ၣ်, ပျဲဝဲဖုသီခါန့ၣ် ဖုသီခါဝဲဖီၣ်ဝဲကးဝဲဝံၤလီၤဒီး အီၣ်ဝဲထံကြီကြီကြီအူန့ၣ် ကၠီထီၣ်မဲာ်သးနံၤမူလံ, မ့ၢ်လဲၤကွၢ်သရၣ်ကၠီၤထ့မဲာ်သးန့ၣ်, ကဲ, တၢ်တဲအီၤဖုလံၤကၠီၤထ့ဧၢ, အအံၤဒ်ပှၤလိၣ်နတၢ်မၤစၢၤ, တၢ်တဲအီၤ, ဟါ, ပျီသရၣ်ကၠီၤထ့န့ၣ် ဖုမၤစၢၤဖုနၤ, ဒီးဖု, လဲၤသ့ၣ်ညါကလဲၣ်သးကဲဒၣ်ကၠီၤထ့န့ၣ်, လဲၤသ့ၣ်ညါလၢကျဲလၢဒုးလဲဒုးလီၢ်ဒီး, တၢ်ဂ့ၢ်ဝဲန့ၣ်ဒီးအထီဖုမ့ၢ်ဘၣ်တဲန့ၣ်, တမံၤမံၤတမံၤမံၤဂ့ၤန့ၣ် မၤလၢဂီၤတၢ်ဆၢကတီၢ်တဂ့ၤ, အံၤဒ်တၢ်ဆၢကတီၢ်တအိၣ်လၢၤဘၣ်, အအံၤဒ်ဘၣ်ဃးလၢတၢ်ယိၤဝဲဒၣ်တဒု ဟ့ၣ်လီၤမၤတၢထီၣ်တၢလီၤဒၣ်ပှၤဒူဖိတဝီဖိန့ၣ်, အီၣ်တုၤအီၣ်ကလီပှၤဒူဖိတဝီဖိဒီးတဘျုးဂၤလံ, အဃိန့ၣ် ပှၤလိၣ်တၢ်မၤစၢၤ နဘၣ်လဲၤလၢချ့လၢဆိတၢ်တဲအီၤ ဒီးလဲၤလၢချ့လဲၤလၢဆိန့ၣ်မ့ၢ်ဒၣ်တဲအီၤဖုသီခါ, ဒီးပှၤသဝီတဖျၢၣ်န့ၣ်အိၣ်ဒီးဖဲလဲၣ်တကပၤလဲၣ်. န့ၢ်ဝဲဒၣ်လိၤလၢကလံၤစိးတကပၤန့ၣ် နလဲၤဖဲကလံၤစိးတကပၤန့ၣ် နတိၢ်လီၤသဝီဖဲန့ၣ်ဖဲန့ၣ်ဖဲန့ၣ် တဲပၠးဝဲဒၣ် နဲၣ်ပၠးဝဲဒၣ်ပှၤဖဲန့ၣ်ယဲၢ်န့ၣ် ဃၣ်ဃီၤခိၣ်လၢကလံၤစိးဒီးကွၢ်ကၠိဝဲဒၣ်ကဘၣ်လဲၤခီဂာ်ဒီးဖးယံၤညါမး အဝဲဃၣ်ဃီၤလၢမဲာ်ညါဒီး ဖုသီခါတပၤန့ၣ် လီၤမၢ် တချုးဘၣ်လၢၤဘၣ်ဒီး လီၤမၢ်ဖဲတဖျးမဲာ်အတီၢ်ပူၤန့ၣ် တဘျီန့ၣ် မ့မ့ၢ်ဟးလၢပှၤဂုၤပှၤလီၤကမၢကမၣ်ဘၣ် တၢ်ဟးပၠးသရၣ်ကၠီၤခ့ယဲၢ်န့ၣ် သရၣ်ကၠီၤထ့ခ့ယဲၢ်န့ၣ် တိၢ်ဝဲတၢ်မၤမၤယဲၢ်လီၤဒီး တမ့ၢ်လၢကၠီကလံၤမုၢ်န့ၣ် အဝဲတတိၢ်ဝဲတၢ်ယဲၢ်နီတဘျီဘၣ် ဆိကမိၣ်တၢ်သးပူၤ ပှၤတဲမ့ၢ်တဲပြဲၢ်တဲပြဲၢ်မုၢ်ဆါခီတလီၤတၢ်ဘၣ် တၢ်ဝဲမ့ၢ်အခီပညီယဲၢ်လဲၣ် တဲပြဲၢ်မ့ၢ်မ့ၢ်တမ့ၢ်မ့ၢ်လီၤ လီၤမၢ်ဖဲတဖျးမဲာ်အတီၢ်ပူၤဒီး တဘျီဒီး မ့ၢ်ဘၣ်ဃးကၠီကလံၤမုၢ်အကွၢ်ကၠီထ့မဲာ်သးန့ၣ် ကဲတၢ်တဲအီၤကၠီထ့ မၤကလီၤတၢ်ဟါ မၤကဲလဲၣ်မၤကလီၤဒီး ဘၣ်ဖျိးလီၤတၢ်တဲအီၤကၠီတဲဧၢ ဒ်မၤယမၤနီၢ်သးတသ့လၢၤဘၣ် ဆိကမိၣ်သးကမၤဘိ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 ဒီး ဒ်ဘၣ်ဒီးမ့ၢ်တလဲၤလၢချ့လၢအဆိဘၣ်ဒီး ပှၤကညီကသံအါထီၣ်ကဒီး ဒ်ပကလဲၤလၢချ့လၢအဆိလီၤ သရၣ်ကၠီထ့ဒီးကဲ ဖီၣ်လိာ်သးတမီၤကၠီမီၤကၠီကၠီဒီးမဲာ်တဂ့ၤနီၤ ဒ်သိးလၢညါပူၤကွံာ်အသိးန့ၣ် တၢ်မၤတၢ်အူတၢ်ပီတပိာ်ဒီး ပမ့ၢ်က့ၤတဘျီဃီလၢဟံၣ်ဒီးပက့ၤသ့ ပမ့ၢ်မၤယဲန့ၣ် တၢ်မၤပသူလၢတၢ်ဂ့ၢ်တၢ်ကျိၤလၢဂ့ၢ်ဂီၤအူလၢအရ့ဒိၣ်ရ့ဒိၣ်လီၤ ပှၤပှၤဘံၣ်လီၤမဲာ်သၣ်တဂၤ တဂၤဝဲဖီၣ်ထီၣ်ဂၤတဂၤတတီၤတတီၤတတီၤဝံၤလီၤဒီး သရၣ်ကၠီထ့ကွၢ်ဝံၤလၢအဝံၤလံ သရၣ်ကၠီထ့ရိးတၢ်အူတၢ်ပီဘံၣ်လၢမဲာ်သၣ်ဒီးထွဲဝဲဒၣ်န့ၣ်နီၤ တုၤလီၤထွဲန့ၣ် ပမ့ၢ်တဲလၢပှၤဒူဖိတဝီဖိဒီးတကပၤန့ၣ် တဝီသးပှၢ်ဒီးပှၤဒူဖိတဝီဖိ ဒီးသရၣ်တၢ်အူတၢ်ပီတၢ်န့ၣ် အဝဲလဲၤလဲၤလဲၤတုၤဝဲတၢ်ပိာ်မုၣ်န့ၣ်ဟံၣ်ခီၣ်ထံးဘျီဒီး တၢ်ပှၤလၢညါညီဟံၣ်ခီၣ်ထံးန့ၣ် ပှၤမၤလၢတၢ်အိၣ်ဘှံးအိၣ်သါလီၤမုၢ်မုၢ်နီၢ်နီၢ် အဃိန့ၣ် တၢ်တဲဝဲဒၣ် မ့ၢ်ဘၣ်ဃးဒီးလၢမုၢ်ဂၤဒီးဖါတံၢ်န့ၣ် ကဲကဲတဝီသးပှၢ် သရၣ် မ့မ့ၢ်မ့ၢ်န့ၣ် အိၣ်ဘှံးအိၣ်သါဖဲနဟါ သးကက့ၤထီၣ်ကိးသးဖိမုၣ်တဘျီဖိတၢ်တဲအီၤ တဲပီၢ်ကတၢၢ်ဒီး တၢ်ပိာ်မုၣ်န့ၣ်အကလုၢ်သီလံ အမိၢ် အပၢ် ယတအဲၣ်ဒိးထံၣ်ဝဲဒၣ် သရၣ်ဒီး တဝီသးပှၢ်ဘၣ်, မၢက့ၤက့ၤလံလၢဃီန့ၣ် ယတဘၣ်တၢ်နီတမံၤဘၣ် ယဆိးက့ဆါဘီဘၣ်, မၢက့ၤက့ၤန့ၣ် အကလုၢ်န့ၣ် ဆၢတလ့ၣ်ဒ့နၤလီၤန့ၣ် ပှၤတၢ်သ့ၣ်ညါပာ်ကဲဒိၣ်ဘၣ်န့ၣ်, တဝီသးပှၢ်န့ၣ် ဝၤလီၤခိၣ်သၣ်ဃံကြဲးကြဲးကြဲး အတၢ်တဲအီၤဖိဒိၣ်မုၣ်, ဒ်လဲၣ်ဂ့ၤဒ်လဲၣ်ဂ့ၤ တ့ထဲဒီး ပနၢ်ဟူလၢနအိၣ်တဆူၣ်အိၣ်တချ့ဘၣ်ဒီး ပသူၣ်ကိၢ်သးဂီၤတၢ်လၢနဂီၢ်က့ၤ တၢ်တဲအီၤ, အဒီးပထံၣ်နၤဒ်သိးပဖိတဂၤ ပပာ်နၤဒ်သိးပဖိလီၤ ပဒံၣ်ပဖိတဂၤလီၤ မၤတၢ်ကဲန့ၣ်နဒံၣ်နဖိလီၤ ဟါ, နမါအိၣ်ညၣ်ပှဲၤဂၤလီၤ, က့ၤက့ၤကီးဒဲးန့ၣ်, တအဲၣ်ဒိးတဲနသုဘၣ် ယတမၢသုသူၣ်ကိၢ်သးဂီၤလၢယဂီၢ်တဂ့ၤ, ယလဲၤကဲန့ၢ်နဖိမုၣ်စ့ၢ်လီၤ. တဝီသးပှၢ်ကနၣ်ဒ်ကၠီၣ်ထံဒိၣ်မးသးနၤဧၢ, ပှၤကွၢ်လီၤသးမဲာ်သၣ်ကျံၤကျံၤကျံၤ ဖိဒိၣ်မုၣ်တနၢ်ဟူတဲက့ၤနီတဘျီဘျီဒီး, ဒီးအကလုၢ်တဖျၢၣ်ဒုးမ့ၢ်လီၤပျံၤလီၤန့ၣ်, သရၣ်န့ၣ်ဖိလၢခါယၢ အီၣ်ဘၣ်လံအီၣ်ဘၣ်လံဒွဲ ကဲ, တမံၤမံၤမ့ၢ်မ့ၢ်န့ၣ် အိၣ်ခိးသးဖဲကလီၤဒ့နီၤ သးကလဲၤထီၣ်ကွၢ်တၢ်တဘျီဘၣ်နဟါ, တဲကတၢၢ်န့ၣ် ဖုပှၢ်က့ၤလၢယီၢ်ဒီးဃီသီဖဲန့ၣ် တသွါန့ၣ် ကလံၤဟဲညါ ဂိနၤဧၢ, ပှၢ်ကလံၤဟဲပျၢ်ဝဲန့ၣ် တၢ်အၢခံးလီၤညါဧၢ, ခံးလီၤညါခံးကွံာ်ဝံၤ, ပှၤဒူဖိတဝီဖိလီၤကမၢကမၣ်နၤဧၢ, ပှၤတဘျီန့ၣ် သရၣ်န့ၣ် အဝဲရိးတၢ်အူတၢ်ပီလံ, ရိးတၢ်ပီ ပှၤရိးတၢ်အူတၢ်ပီလံ, ရိးတၢ်အူတၢ်ပီတပျၢ်ဖိန့ၣ် တၢ်တဲဝဲဒၣ် ကလံၤပတုာ်ညါဖျိနၤဧၢ, ကလံၤပတုာ်ဖျိနၤကသ့, မုၢ်အတၢ်ကပီၤန့ၣ် တကပီၤထီၣ်ဘၣ်, လီၤဃးဒီးလူၤဆ့မၤဆ့န့ၣ်, ဝ့ၢ်, တဘျီန့ၣ် ပှၤဒူဖိတဝီဖိန့ၣ် ကတဲာ်ကတီၤမ့ၣ်အူဖးဆါက့ၤန့ၣ် စိခံမတၤစိခံ ပှၤဒွဲၣ်တၢ်ဖဲတၢ်ကိၢ်တၢ်ဃၢၤန့ၣ် ကဲညါကပြုၢ်ပာ်နၤ ဝ့ၢ်ပှၤဒူဖိတဝီလီၤကမၢကမၣ်အံၤန့ၣ်, နတၢ်မုၢ်ဆါခါမုၢ်ထူၣ်မုၢ်ပီၤဃ့ၢ်လီၤလၢသီဒီး မုၢ်ခံးလီၤညါဆှံနၤဧၢ, သရၣ်န့ၣ်ကွၢ်လီၤပှၤဒူဖိတဝီဖိလီၤတဝီသးပှၢ်န့ၣ် ကဲ, ဒူဖိတဝီဖိသ့ၣ် တဝီသးပှၢ်သ့ၣ်, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်, သးကလဲၤထီၣ်စးကွၢ်နၤနဟါ, မ့ၢ်ထံၣ်လၢဝဲမ့ၢ်ဟဲညိလီၤန့ၣ် ဖီကြံၢ်မ့ၢ်မးခးတကျိနဟါ သုကျိပာ်မ့ၢ်ဧါ, တဝီသးပှၢ်တဲအီၤကိၢ်ရ့ၣ်တၢ်တဲအီၤ, ဒိၣ်ဖု, သးမၢပှၤလဲၤဃံကျိလံတၢ်တဲအီၤ, တဲကတၢၢ်န့ၣ် ပှၤဒူဖိတဝီဖိလုၢ်အီၤယဲယဲန့ၣ် ဟဲတုၤဟဲကံၣ်တူတူဟ့ၣ်တဝီသးပှၢ်, ယဟဲကၠီၤကျိတုၤလံဒီးဖျီၣ်မုၢ်နၤတၢ်ခံး, ဘၣ်လူၤစးကွၢ်တၢ်ယူၤလီၤသ့ၣ်နၤ, အိၣ်ခိးအိၣ်ခိးဝဲ အိၣ်ခိးဆိဘၣ်စၢၤဖဲ, တလိၣ်လဲၤနီၢ်ကၠိၣ်ဘၣ်တၢ်တဲအီၤ, ပှၤအိၣ်ခိးန့ၣ်, သရၣ်န့ၣ်လဲၤထီၣ်ဝဲဃီသီဖဲန့ၣ် ခံသွါသၢသွါနၤ, လဲၤထီၣ်ဖဲန့ၣ် ဃီသီခံသွါသၢသွါဒီး, တဘျီန့ၣ် တၢ်ပိာ်မုၣ်န့ၣ်အုၣ်ထီၣ်ကြဲးညါကွၢ်, လၢအကြဲးကွၢ်န့ၣ် အသီခိၣ်လီၤတဲာ် ဖုမၤစၢၤဖုဒီး, လၢဖုမၤစၢၤဖုန့ၣ် ဖးပျဲကွၢ်ပသ့ၣ်ထုးဝဲဒၣ်တၢ်ပိာ်မုၣ်န့ၣ် မဲာ်သၣ်ဒ် လီၤပျံၤလီၤဖုး, ဖုပှၢ်တၢ်န့ၣ်လီၤတဲာ်ညါဖဲကလီၤဒဲးနၤ ဂီၤဃံဃဲ မၤယလၢနၤ ဟၢ, တဝီသးပှၢ်ဟဲဖီၣ်လီၤဖျီၣ်ဒၣ်တဖု, မ့ၢ်ကၠီမ့ၢ်ကၠီလီၤတဲာ်ပူၤလီၤ, ဝဲတဝဲဖုဒီးဒၣ် ဒီးနဖုဒီးမးမနုၤလီၤ, ဒီးလိၣ်ကးကွၢ်လံန့ၣ်သ့တဝဲ, တကၠိဖိန့ၣ် တၢ်ပိာ်မုၣ်န့ၣ်ဟဲပၢၢ်ဒ်ဖဲဃီတ့ၢ်ခိၣ်ခိၣ်ထီၣ်န့ၣ်, ဝ့ၢ်မဲာ်သၣ်ညါမုာ်ယုၢ်ကျါနၤဧၢ, ဝ့ၢ်တဘျီန့ၣ် ပှၤဒူဖိတဝီဖိန့ၣ် ကၠီၣ်ထံမၤသးယဲနၤဧၢ, ပှၤဝဲကွၢ်သးမဲာ်သၣ်ကျံၤကျံၤကျံၤလၢပှၤယံၤလီၤတုၤပှၤထံကြီကြီ ခိၣ်ကဖီနးကဖီထီၣ်, မ့ၢ်ဘၣ်ဃးလၢပှၤမိၢ်ဒီးပှၤပၢ်န့ၣ် တၢ်တဲဝဲဒၣ်ပျံၤတၢ်ဖးညါ သူၣ်ကိၢ်သးဂီၤလၢပှၤမုၣ်ဂီၤဒီးသူၣ်ကိၢ်သးဂီၤယဲနၤဧၢ အီၣ်န့ၣ်တဘျီန့ၣ် သရၣ်န့ၣ်ကွၢ်ဒီးကဲ နမ့ၢ်န့ၣ်မၤတဂၤလဲၣ်, ကၠီသူကၠီဝါ ဘၣ်မနုၤဃိနဘၣ်ဟဲလီၤဒၢးဝဲဒၣ်ဖိဒိၣ်မုၣ်တဂၤလဲၣ်, တၢ်ကွၢ်လီၤမံၤသးနံၤ တဘျီတၢ်ဟဲလီၤဃီပြီပြီ နကဟဲလီၤဃီ ယကနၣ်န့ၣ်နံၤဆဲးဒၣ်နတတဲညါ, ပပှၢ်က့ထုးဝဲတပၢၤဟီၣ်ခိၣ်ဖိတဖျၢၣ်န့ၣ်, ဝဲဟီၣ်ခိၣ်တဖျၢၣ်ဝဲဒၣ်တပၢၤဖျၢၣ်န့ၣ်သ့ၣ် ပှၤဆါဒီးအ့ၣ်ကွဲးမူးမူးနီၢ်ညီညီ, ဖးပျဲၢ်ပာ်လီၤဖဲမဲာ်ညါန့ၣ်ဃဲ ကဲ, ဟဲဝဲနုာ်ဖဲတပၢၤလၢအပူၤအံၤ, ဖးပျဲၢ်ရိးတၢ်အူတၢ်ပီလံ ဝဲရိးတၢ်အူတၢ်ပီလံတၢ်ခိၣ်ဒဲးဒီး, တၢ်မုၢ်ပှၢ်ဖံသးပှၢ်တဘိန့ၣ် ဟဲလီၤညါဘိးထီၣ် ဘိးထီၣ်နၤ, ဝဲပှၤဒူပရိဖိဒိၣ်ခိၣ်က့ၤဒီးခံက့ၤထီၣ်လံနၤဧၢ, သရၣ်န့ၣ်ဝဲဘံၣ်လီၤမဲာ်သၣ်ရိးတၢ်အူတၢ်ပီဒီးယုၢ်ဒုး တဝီသးပှၢ်တၢ်ဟဲဟဲဟဲ ဒီပုၢ်, ဖိဒိၣ်, ဒီမုၢ်ပှၢ်, ဂုၤခံဂုၤခံတဝဲ, ဒီးဂုၤခံဒီး သူၣ်ကိၢ်သးဂီၤသရၣ်ဂီၢ်, သရၣ်န့ၣ်ကွၢ်ကျဲဘၣ်လီၤတဝဲ လိၣ်ပာ်လိၣ်ပာ်, သုးခံသုးခံတဝဲ, တဘျီပှၤသုးဝဲလီၢ်ခံကိးဂၤဒဲးန့ၣ် သုးလီၢ်ခံကိးဂၤဒဲးလီၤန့ၣ် သရၣ်ရိးတၢ်အူတၢ်ပီဒီး ယၤဖိန့ၣ် ကၠီၣ်မဲာ်သၣ်န့ၣ်, ဝဲနုာ်ဖဲတပၢၤဘုန့ၣ် နဝဲနုာ်တပၢၤဘုလဲၣ် ဟါ, နအဲၣ်ဒိးနလိၤဆါမ့ၢ်, နအဲၣ်ဒိးအီၣ်မုာ်မုာ်ခုၣ်ခုၣ်လဲၣ် တၢ်မုၢ်ပှၢ်တဘိန့ၣ် ဟဲဃီၤပြီပြီဘူးဖဲတပၢၤခိၣ်ထီၣ်ဖဲန့ၣ်တကုာ်လီၤဒီး ဖးပျဲၢ်ထုးထီၣ်ခီၣ်, မၤဝဲဒ်သိးဒီး ကဝဲနုာ်ဖဲတပၢၤပူၤယဲ, တဖျၢၣ်ဖိန့ၣ် လၢသရၣ်န့ၣ်တၢ်တိစူၢ်ပာ်သးပူၤန့ၣ် ဖးပျဲၢ်ယီၢ်လီၤညါဖြးဒ်, သရၣ်န့ၣ် တပၢၤလၢန့ၣ် သဲၣ်ဖးညါခွး, သဲၣ်ဖးခွးန့ၣ် ဖးပျဲၢ်ဒဲထံန့ၣ် သရၣ်န့ၣ်ဖျိးမးဖဲခံကဒါသၢကဒါ ဝဲ သရၣ်န့ၣ်ဘၣ်ဒိလံနၤဧၢ, တၢ်မုၢ်ပှၢ်တဘိန့ၣ်န့ၣ်နၤ နၤအံၤဒ်နဆိကမိၣ်ဆံးအရၤတၢ်လၢလၢသး ဟါ, နမ့ၢ်မၤလၢနတပၢၤ နမ့ၢ်ဒိၣ်နီတစဲးဒီး ယတတဲနီတမံၤဘၣ်, နမၤပသ့ၣ်ထုးနတပၢၤဖျၢၣ်အံၤ တၢ်ဆ့န့ၣ်ယသီခွဲးတံၢ်ဒီး, သုဆိကမိၣ်ဆံးတလၢလၢဒီးနၤ, ဝဲသရၣ်န့ၣ်ဂဲၤထၢၣ်, နမုၢ်လံၤမုၢ်ပှၢ်တဝဲ နကွၢ်လၢယတဒ်လီၤတိၢ်နမၤယၤယဲန့ၣ် ဟါ နၤအံၤနအိၣ်လၢလီၢ်လၢကျဲ နအိၣ်တမုာ်ဘၣ် နခီၣ်ထံးခီၣ်ဘိနဟဲညါယဲၢ်ဖဲလဲၣ်, နကစူၤနကစၢ်မရၤလဲၣ်, တဲပျးထံၣ် နသုသ့ၣ်တရၢၣ်ဒီး နသုဟဲဃုတၢ်သံလီၤ, နသုအိၣ်လၢလီၢ်လၢကျဲ နသုအိၣ်တမုာ် မ့ၢ်အဲၣ်ဒိးသံဒ်တၢ်တနၤညါ ယကမၤသံနသုကိးဂၤဒဲးလီၤ, ကဲ, တချုးယမၤသံနသုဘၣ်န့ၣ် ယကတဲပျးဒၣ်ယဂ့ၢ်ယကျိၤန့ၣ် လၢညါခီၣ်ထံးခီၣ်ဘိန့ၣ် ယဘၣ်တူၢ်ဘၣ်တၢ်ခီၣ်ဘၣ်တၢ်အနံၣ်တဖၣ်အနံၣ်, လၢညါန့ၣ် သရၣ်အိၣ်ဒၣ်တဂၤ, သရၣ်န့ၣ်ဖီၣ်ယၤဝံၤန့ၣ် ပုၢ်နုာ်ယၤဖဲသပၢၤပူၤဒ်ဒ်လီၤ, အဃိန့ၣ် အဝဲဆိးတံၢ်ဃာ်ယၤဝဲလီၤန့ၣ် လဲၤခူၣ်လီၤဝဲဒၣ်လၢဟီၣ်ခိၣ်ဖီလာ်, ဟီၣ်ခိၣ်ဖီလာ်ဝဲန့ၣ် တၢ်အနံၣ်ယံာ်လါအါဘျီဒ်န့ၣ် ဟီၣ်ခိၣ်န့ၣ် တၢ်တဲဝဲဒၣ်ဒီးသးသပၢၤန့ၣ် ဟဲဖျိးထီၣ်တဘျီကုာ်, တဘျီတကုာ်တဘျီတကုာ်, ဘူးဒီးန့ၣ် ဘိကဖျိးလၢဟီၣ်ခိၣ်ဖျၢၣ်ခိၣ်လံ, ခိၣ်န့ၣ်ဖျါထီၣ်ကဒၢကဒၢလံ, တၢ်မၤဘၣ်တနံၤန့ၣ် ယတၢ်ဘူၣ်ဝံၤလီၤက့, ခီဖျိလၢထိးမံဖးတံၢ်ဒ်န့ၣ် ဟဲလူၤကဒွံ ဟဲလူၤကဒွံန့ၣ် အဝဲခွဲးဘၣ်ဝဲဒၣ်ယတပၢၤလၢန့ၣ်သီၣ်ဖးလီၤဒ်န့ၣ်, ယဟဲက့ၤဖျိးထီၣ်က့ၤလံ တဘျီန့ၣ်တၢ်သဘျ့လံ, ယဘၣ်သးအီၣ်တၢ်တကဲလၢၤလံဘၣ်, ယဘၣ်အိၣ်ခူသူၣ်ခူလံာ် တဘျီညါသုသ့ၣ်ညါလံဒီး သုဟဲဃုတၢ်သံဒီး ယတပျဲက့ၤနသုနီတဂၤလၢၤဘၣ်, ယကအီၣ်တုၤအီၣ်ကလီနသုကိးန့ၣ်လီၤ. သရၣ်န့ၣ်ကွၢ်ဒီး နဆိကမိၣ်ဆံးယၤရၤတလၢယၤလဲၣ်, ယဲယဆိကမိၣ်ယၤကလီကလီ ထမဒါယစပရလၢဟါ, ယတၢ်လဲၤခီဖျိအါန့ၢ်နၤဒ်နီၤ နသုတၢ်လဲၤခီဖျိအါန့ၢ်သ့ၣ် သုမ့ၢ်သုမၤယၤတနုၤဘၣ် သုသရၢၣ်, ဟဲဒိးဘၣ်သုကိာ်ဘိန့ၣ် ကဲလံတၢ်တဲအီၤ, နမုၢ်ပှၢ်တဘိအံၤ နကတဲဆၢထၢၣ်ဒီး ပင့ပင့ ပှၤမုၢ်ပှၢ်ဒ်သိးနၤန့ၣ် ကဒဲတပျုာ်မဲာ်သၣ်တဘျုးဂၤန့ၣ် နတသ့ၣ်ညါလီၤဒီးဟါ, နကွၢ်လၢယလိၤအံၤဒံးဧါ, သးန့ၣ်ပှၢ်အံၤဘီသိၣ်ဒီဒုနီၤ အံၤလၢလီၢ်ခံဒံးဧါ, ပလူထံဧါ, က့ၢ်ဃ့ပြး တၢ်မုၢ်ပှၢ်ဘိနကွၢ် နတၢ်န့ၣ်တၢ်ဖီအီၣ်မ့ၢ်နတိတဲာ်ဘ့ၣ်လဲၣ်ဒၣ်န့ၣ်ဟါ, ပိာ်ကျါတကဲတၢ်ဖီအီၣ်ဘျီ, ပှၤပုၢ်ပှၢ်က့ကိၣ်လၢ နမုၢ်ပှၢ်တပဲာ်ဒီး နတၢ်ခိၣ်သ့ရၤလံ, တၢ်အံၤတၢ်ယိၤတၢ်ပျဲၤထံၣ်အမးန့ၣ် နၢ်ဟူယမံၤန့ၣ် တနီၤတစၢၤ, ထံၣ်အီၤယဆဲးယီၤတခါအံၤ နဆိကမိၣ်လီၤ သ့ၣ်ပံသ့ၣ်ကျၢၤနီၤ, နဘၣ်တဲမးယၤတၢ်ဖီအီၣ်ယၤထံၣ်သးဘၣ်မုာ်လၢနဟါ, နၤအံၤဒီး နအိၣ်လၢနလီၢ်နကျဲန့ၣ် နထွဲထီၣ်ကြၢးတဘၣ်မၤတၢ်ဂ့ၤတၢ်ဝါ ဒၣ်ဝဲ ဒၣ်ဝဲ, ယကတပျုာ်နၤထံၣ်, ယမၤနၤတၢ်တပဲာ်ညါဒီး နတဘၣ်လီၢ်တဲလၢယသူၣ်က့သးကါလၢနဖီခိၣ်ရံၣ်နီၤ ဝဲတၢ်မုၢ်ပှၢ်ဘိန့ၣ်ကွၢ်, တၢ်ကျဲၤကျဲၤဃိကျဲၤကျဲၤ နမ့ၢ်နကတဲတၢ်ညါစံးလဲၣ် ကတုၤညါစံးလဲၣ်, နတၢ်တဲတလၢာ်ဒီးယၤ, နနာ်န့ၢ်ပှၤမုၢ်ပှၢ်ဒီး, တဲကတၢၢ်န့ၣ်, ကဲ, ဒိၣ်ဖုခးတကျိတဝဲ, တဝီသးပှၢ် နကွၢ်ယကွၢ်ထီၣ်မနုၤ ယတဲနၤခးတကျိ, တဝီသးပှၢ်တဲအီၤခး, တဘျီန့ၣ်အကျီပာ်အီၤလီၤန့ၣ်နၤ အန့ၣ်လၢကျိပိၢ်န့ၣ် ပှၤမိၢ်ဒီးပှၤပၢ်ဂ့ၤန့ၣ် သူၣ်ကိၢ်သးဂီၤက့ၤ ဒီးခးဒီးလၢဖိမုၣ်ဒီးသံဝဲဒီး အမိၢ်အပၢ်န့ၣ်ကလဲၤလီၤနၤဧၢ, တဝီသးပှၢ်လၢပှၤဒူဖိတဝီဖိန့ၣ် သံတံၢ်ဃာ်လၢ ဒိၣ်ဖု ဒိၣ်မုၢ်ပှၢ် လဲၤတဂ့ၤ လဲၤတဂ့ၤတၢ်တဲအီၤ, ဒီးလဲၤတ့ၢ်ဂ့ၤဒုးသုခးတၢ်န့ၣ် ဘၣ်ယဖိမုၣ်ဧၢ တဲဝဲဒၣ်. တဝီသးပှၢ်တဲခးန့ၣ် ဘၣ်နဖိမုၣ်န့ၣ်မ့ၢ် တၢ်န့ၣ်တမ့ၢ်နဖိမုၣ်ဘၣ် တၢ်ယိၤတၢ်ပျဲၤ အမ့ၢ်တၢ်ယိၤတၢ်ပျဲၤန့ၣ်တဲဝဲဒၣ်, ဘၣ်ဆၣ်သနာ်က့ဒီးလီၤဒီးယဖိမုၣ်ဒီးယဖိမုၣ်သံဝဲဒီး, တလိၣ်က့ၤတဲဝဲဒၣ် ခိးကွၢ်ဆိဘၣ်ယမ့ၣ်အူမးတဲဝဲ, ပှၢ်ဃုာ်ဃုာ်ဒီးသုလဲၤဒိးသးယဲန့ၣ် သုကသံဘၣ်ဖုး, ပှၤခးတပျၢၤဖဲန့ၣ် တၢ်တဲအိၣ်ဝဲဒၣ်တပျၢ်ဖိန့ၣ်, ဘျးခုၣ်လံလူၤ တဘျီလၢပှၤဒူဖိတဝီဖိတခးလီၤဒီး ပှၤကွၢ်က့မ့ၢ်တၢ်မုၢ်ပှၢ်တဘီန့ၣ်ဘၣ်ဒီး ကျီၤကရဲလီၤမၢ်လၢာ်လံဧါဒီး, ဘျးခုၣ်လီၤမၢ်တပျၢ်ဖျီန့ၣ်, ပှၤမဲာ်သၣ်ချံကျိဒီးကိာ်ပူၤအိၣ်ထီၣ်မးဒီး, ဝ့ၢ်, ဒီးနတဘၣ်တၢ်နီတမံၤဧါသရၣ်န့ၣ် တၢ်တဲ, ဘၣ်နီတမံၤဝဲလဲၣ်, နသုကလီကလးဒၣ် သုမၤဒီးသုကျိချံပှၤသးသ့ၣ်ရၢ, သုမၤမတၤလဲၣ်, သုပာ်ခးလၢသုမါခံမါသၣ်လီၤသ့ၣ်ဒီး, နဆိကမိၣ်ယၤယကလီကလး တမ့ၢ်ထးမတၤယစပြ့ဘၣ်နီၤ, ကဲ, သုခးယၤဝံၤလံနီၤ ဘၣ်ဂ့ၤယတကျဲၤလီၤ ကဲဖုဘၣ်ယံၤ, ဖဲလဲၣ်နတဲန့ၣ် သ့ၣ်ပံသ့ၣ်ကျဲၤ ကွၢ်စီတဘျးဖဲ, ကွၢ်သုမ့ၢ်ဘၣ်သးကွၢ်န့ၣ် ဟအံၤ, ပှၤညါလီၤဆ့ကၤထံအဘီၣ်သိၣ်, လ့ၣ်ကပၤနကါ, အံၤလ့ၣ်တပၤအံၤဘီၣ်သိၣ်ညီနီၢ်ဒုး, စံၣ်ညိလီၤဒုးတဲဝဲ နဘီၣ်သိၣ်ညိလီၤညိလီၤယၤ မုၢ်ပှၢ်ကံဟဲဃီၤပြီပြီပြီ မုၢ်ပှၢ်ကံလဲၤစုမဲာ်တဖးထီယၤ, ဖးပျဲၢ်အဖီလီၤဖဲဖုဘၣ်ကံသးန့ၣ် ခွါန့ၣ် လဲၤညါကွဲး လဲၤမၤညါသွဲနၤ, တၢ်မုၢ်ပှၢ်တဘိန့ၣ် တၢ်တမၤပျၢ်ဃီလၢသံဘၣ်, တၢ်လဲၤလီၤပြဲးထံန့ၣ်, အ့ၣ်သးန့ၣ်ပှၢ်န့ၣ် အသွံၣ်လီၤဖဲန့ၣ် လွံၢ်ဘိန့ၣ် သွံၣ်လီၤကၠီတီတီ ဆါကဒါကိၢ်ဝဲဒၣ်လဲၣ်, ဝ့ၢ်ထံချီဆၢမုၢ်, နမၤတၢ်ခဲအံၤမ့ၢ်သုတဆးသးတဆးလဲၣ်, ဒီးဖျီၣ်ဒဲနသံၣ်ပံသံၣ်ကျၢၤ, အီၤဒီးလၢပှၤမဲာ်ညါမဲာ်ခိၣ်မဲာ်ညါဒီးပာ်န့ၢ်ဝဲလီၤသးမဲာ်သၣ်ယဲဒီး, ပတဲယဲဒီးနမၤညါကဲန့ၣ်န့ၣ်, မုၢ်ပှၢ်က့ၤ တဲအတဲကဲနၤ, နပဒိးပဒဲကဲဝဲမုၢ်ပှၢ်, ဖးပျဲၢ်ဟဲဃီၤပြီပြီ ဖးပျဲၢ်ဖီကဲထီၣ်ဝဲဒၣ်သရၣ်န့ၣ် ကိာ်ဘိကကွၢ် ပျၢ်က့ၤ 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 ပျၢ်က့ၤဝဲလဲၣ်, ဖဲလဲၣ်ဒဲနဟၢဖၢကွၢ်စီဘျးထံၣ်, နဆဲးနကါမနုၤလဲၣ်ဒဲ, တၢ်နဆဲး, ပယီၤမ့ၢ်နဆဲးထီကလၢာ်လီၤနၤဧါ, ဝဲဖုပှၢ်က့ၤဒုး, တနီၤကဲလံ တဝီသးပှၢ်ဒုးမၤတၢ်တဘၣ်နီတကၠိကၠိလီၤဒီး, မုၢ်ပှၢ်က့ၤန့ၣ် တယၢ်ဒီးစုဘၣ်ထွဲတပၤန့ၣ် ကဲ နၤဒုးနကဲဒၣ်သရၣ်ဒီး နတၢ်သ့တၢ်ဘၣ်ဒီးတၢ်, ဖဲယခီၣ်နီၢ်ခံယနံၣ်ထံးတစဲးဖိလီၤဒီး, နဟဲအူဂ့ၤလီၤမသ့ထုးနသးဒ်ခီၣ်ထံးခီၣ်ဘိခါပှၢ်ယကၠီၣ်မၤကွံာ်အီၤယီၤယဲဒီး, တုၤလၢယကွၢ်တဘိကၠီတၢ်နကလီကလးန့ၣ် နၤန့ၣ်ဝဲဆွဲအဲၣ်ဃၣ်ဘ့ၣ်ဒံးဒီး, သုက့ၤဘၣ်လံတဲဝဲ, တၢ်ယၢ်ဒီးက့ၤန့ၣ် ဖးပျဲၢ်ကဘၢဒီးတကၠိဖိန့ၣ် တၢ်ဟဲညါဘီလဲၣ်ဟဲညါထူ ဘၣ်ညါမုၢ်ပှၢ်က့ၤအီၤန့ၣ် တုၤန့ၣ်ဖးဒ်န့ၣ် မုၢ်ပှၢ်က့ၤန့ၣ် ဖျီမ့ၢ်တကဒါခံကဒါ, သရၣ်န့ၣ်လီၤတဲာ်ညါပူၤ, ဖီလီၤကိာ်ဘိပှၢ်, ဂဲၤထဲကံကံတူတူတဝီသးပှၢ်ကျါန့ၣ်, ဖဲလဲၣ်ဒီပုၢ်, ပှၤကၠီလီၤကစဲးဘၣ်ဒီး သုကွၢ်ကဲ ပှၤကွၢ်ကးဒ် သုတလဲၤမၤစၢၤသးဒီး, လဲၤမၤစၢၤဖဲလဲၣ်တၢ်တဲအီၤတၢ်, မၤတဘူၣ်ယၤဝဲပတၢ်သ့တၢ်ဘၣ်ဒီး နဲတၢ်သ့တၢ်ဘၣ်နသံၣ်ပံသံၣ်ကျၢၤအိၣ်အါအါ နကးအိၣ်ညါ, ဂ့ၤကျါနသံၣ်ပံသံၣ်ကျၢၤအိၣ် မ့ၢ်ဒ်သိးပှၤပသံနၤတၢ် တဲလၢရ့သံၣ်ပံသံၣ်ကျၢၤနကါန့ၣ် ပှၤဖျဲးက့ၤမ့ၢ်သ့ကဖျဲးက့ၤညီတထံၣ်တဲဝဲဒၣ်, ဒီးဖျီၣ်, တတၢ်ဘီဘီဟဲမုၢ်နခါမနုၤလဲၣ်, ပှၤတၢ်ယိၤမုၢ်ပှၢ်န့ၣ်ဂၤထီၣ်လံ ဟ့, မတၤမၤမုၢ်နၤလဲၣ်ဟါ, မၤတ့ၢ်တၢ်န့ၣ်, ဟဲလိၣ်ဖျါသးဒံး, တကၠိဖိန့ၣ်, ပှၤကလုၢ်သီၣ်လံ, ကဲ, ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးပှဲၤန့ၣ်ဘၣ်လံ တဖျၢၣ်ဖိန့ၣ် ပှၤဟဲပၢၢ်ထီၣ်ဝဲယဲၢ်ဂၤနၤ, အိၣ်အိၣ် ပှၤယဲၢ်န့ၣ် ကွၢ်ဝဲဝံစလဲၣ်မၢတၢ်ယဲၢ်ဂၤ, ပှၤသးဝံၣ်တၢ်ဖိ, ဝဲဟဲဖျါမ့ၢ်တၢ်မဲာ်ညါန့ၣ် သရၣ်ကၠီထံဟဲပၢၢ်ထီၣ်လံ, ဒီးအပှၤန့ၣ် ဟဲထီၣ်တုၤလီၤဒ်န့ၣ်, ပှၤဒူဖိတဝီဖိကွၢ်ဒီးဖျီတၢ်တဲအီၤဖိဒိၣ်, နသုသ့ၣ်သုအိၣ်ဟဲကျဲတၢ်လီၢ်တၢ်ကျဲဘျီဒ်ဒီး သရၣ်ကၠီထံအီၤဒီး ပှၤဟဲတၢ်လီၢ်တၢ်ကျဲဖျါဒီး အရ့တဒိၣ်ဒံးဘၣ်တၢ်တဲအီၤဖါတံၢ်, ဒ်လဲၣ်ဂ့ၤဒ်လဲၣ်ဂ့ၤဒီး, သးကဘၣ်စ့ဆိနၤဘၣ်ဃးလၢတၢ်ယိၤမုၢ်ပှၢ်တဘိအံၤမ့ၢ်ဝံၤမး, တၢ်တဲအီၤဖိဒိၣ် မၤတထံၣ်နၤ, ဝါ, လဲၤဒ်တၢ်ကၠီလီၤကစဲးကိးဒ်ပှၢ်ဘူၣ်ကသံအီၤ သရၣ်န့ၣ်တၢ်တဲအီၤ တၢ်ဘျုးလီၤန့ၣ်မၤစၢၤယၤန့ၣ်, ဖးဘူးကီးကွၢ်ဃီန့ၣ် ဘၣ်နီတမံၤဘၣ်တၢ်တဲအီၤဖု, ဘၣ်နီတမံၤဘၣ်, ပဟဲမၤစၢၤနၤတၢ်သူၣ်အိၣ်သးအိၣ်လီၤ အါအါ တၢ်တဲအီၤဖိဒိၣ်လဲၣ်မဲာ်, ဝဲကိးဖဲဖါတံၢ်က့ၤလၢအသ့နၤ, ဒီးဖါတံၢ်တမ့ၢ်အညါပှၢ်တန့ၢ်တဲဘၣ် 50 ဘျဲၣ်န့ၣ် 60 ဘၣ်ပှၢ်အိၣ်နီၢ်ဆိလီၤ, တၢ်မ့ၢ်ယခိၣ်တၢ်ဃံဆူၣ်ဝါယသးယကလုၢ်န့ၣ်ပှၢ်ချဲၣ်ဟီ, ကိးဖဲဖါတံၢ်လံ မ့တမ့ၢ်ကိးမ့ၢ်ကၠီမ့ၢ်တကဲကိးဖဲဖါတံၢ်ပှၢ်နမၤလၢဖုဒုးပှၢ်ပှၢ်လၢအသ့နၤ, ဒီးသ့ၣ်ညါတၢ်တဲအီၤ ဖါတံၢ်, ဒီးနမဲာ်သၣ်လိၤလၢယပုၢ်ယလံဒီး, အပှၤ တဝီသးပှၢ်သးလၢဖျၢၣ်တၢ်တဲအီၤရၣ်, လၢညါပူၤကွံာ်တထံၣ်နမၤသးယနီတဘျီဒီး ခဲအံၤ, မ့ၢ်ဝဲကိးနၤလၢပုၢ်, မ့ၢ်ဝဲမ့ၢ်ကိးနၤလၢကၠီလၢဖါတံၢ်ဝဲလဲၣ်တဲဝဲ, နမဲာ်သၣ်ဒီးပှၤမဲာ်သၣ်န့ၣ်တၢ် နမဲာ်သၣ်လီဖျးသၢထံၣ်မးလီၤက့ၤထီၣ်ဟီၣ်ဒီး, နွံလီၤမၢ်ကလီၤစဲးတတိၤလီၤဒီး တဲအါရဲၣ်ကွၢ်လၢန့ၣ်ဟီ, မ့ၢ်ဖိဒိၣ်မ့ၢ်ကမၤနီၤယလဲၣ် မ့ၢ်မၤဒီးဝဲတၢ်ယိၤမုၢ်ပှၢ်ဒုးကနၢနၤယၤ ယကွၢ်ညါဘီလီၤဒီး, တၢ်ယိၤမုၢ်ပှၢ်န့ၣ်ကွၢ် ကွၢ်ဟံးဝဲသရၣ်ကၠီထံမ့ၢ်သးန့ၣ် သရၣ်ကၠီထံဒီးကဲ, တၢ်ယိၤမုၢ်ပှၢ်ဧၢ, တဘၣ်လိၣ်ကွၢ်ဟံးယၤတဂ့ၤ တၢ်တဲအီၤ, အန့ၣ်ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးကဲလံ, လၢညါပူၤကွံာ်န့ၣ် ပှၤဆိတံၢ်ဃာ်န့ၣ် နကဘၣ်တူၢ်ဘၣ်တၢ်တၢ်နးတၢ်ဖှီၣ်န့ၣ် တကဲလၢာ်လံဘၣ်, ခါခါန့ၣ် ကြၢးလၢနကဘၣ်ပီၢ်ယၢ်လီၤနသး, အံၤန့ၣ်နထွဲထီၣ်ဒီးနမၤဒီးတၢ်ဒဲးတိၢ်တၢ်ဒဲးဘးဒီး, ဘၣ်ဆၣ်သနာ်က့ဒီး တချုးလၢယစ့က့ၤနၤဘၣ်ဒီး, နၤဒ်ယကဟ့ၣ်နၤတၢ်ခွဲးတၢ်ယာ်နီတဘျီ, တၢ်တဲအီၤ. နအူဂ့ၤဂ့ၤနီၤ, ယကဲဒၣ်တၢ်ယိၤတၢ်ပျဲၤဒီး လၢညါယတူၢ်ဘၣ်တၢ်ခီၣ်ဘၣ်တၢ် ယသးဝံၤလီၤဒိဒီး ယကဘၣ်အီၣ်ဝဲတၢ်န့ၣ်, ယထွဲဒၣ်ယကဘၣ်အီၣ်ဝဲတၢ်သူၣ်တၢ်သ့ ယဘၣ်အီၣ်ဝဲပှၤကူပှၤကညီဒီး, တမ့ၢ်အီၣ်ယပှၤကူပှၤကညီ အီၣ်ပှၤအံၤအီဝံၤဧါ, ဟါ, ဝ့ၢ်တဝီသးပှၢ်ကွၢ်အၢအၢဒီး ဖိဒိၣ်တဂၤဒီး တၢ်အံၤကွၢ်ဆၢၣ်မဲာ်ဒီးတၢ်ယိၤမုၢ်ပှၢ်တဘိဒီး တၢ်ကိးဃာ်မးဘၢဘၢ တၢ်တပျံၤမ့ၢ်ဖိဒိၣ်မတၤတဂၤလဲၣ်, မ့ၢ်မၤထီၣ်ဝဲကပ့ၤဒီးယၤနၤ, ဟ့, ဖးဘိးကီးဒီးတဲအီၤ လိၣ်ကိၢ်ရ့ၣ် လိၣ်ကိၢ်ရ့ၣ် ပှၤဖးဘိးကီးခိၣ်စနါလီၤန့ၣ်နၤ, ကဲဖါတံၢ်, မ့ၢ်ဘၣ်ဃးလၢယကၠီထ့ဒီး တၢ်ယိၤတၢ်ပျဲၤနၢ်ဟူဒီးမံၤတနီၤ အ့ၣ်လီၤလးဆံၣ်လီၤလးနီၤယိၤဒဲး, ကိၢ်ရ့ၣ် သးကၠီထ့န့ၣ် တီဝဲလၢညါန့ၣ် အါန့ၢ်ဒံးတဝဲ, ဟါ, ဝ့ၢ် သရၣ်ကၠီထ့အီၤ, ဖိဒိၣ်, တၢ်ဂၤလၢသရၣ်ကၠီထ့န့ၣ် တၢ်တဂၤအံၤလီၤ, လၢဟီၣ်ခိၣ်ချၢန့ၣ် ပှၤလၢဖျဲးကတၢၢ်န့ၣ် အိၣ်ဒၣ်တၢ်တဂၤအံၤလီၤ, သရၣ်ကၠီထ့ဒၣ်န့ၣ် ဆံးဆံးလီၤတဝဲဒၣ်, ဝ့ၢ်ပှၤမိၢ်ပှၤပၢ်နၢ်ဟူန့ၣ်, ဝ့ၢ်ဖိဒိၣ်ဧၢ, မၤကၠီထ့ မၤကၠီထ့ သရၣ်ကၠီထ့ မၤကၠီမ့ၢ်န့ၢ်သးဖိမုၣ်ဒီး သးကဟ့ၣ်နၤလီၤတၢ်တဲအီၤ, မ့ၢ်ဘၣ်ဃးလၢ ကၠီကလံၤမုၢ်တနၢ်ဃီ, ဒီးပှၤကူပှၤကညီသ့ၣ်တဖၣ်ဖဲလဲၣ်, ပှၤမၤစၢၤဒီးကဟ့ၣ်ညါပှၤဖိမုၣ်ညီညီယဲန့ၣ်တၢ်လၢ်, တၢ်တမၢတတိဘၣ်နီတဘျီဘျီယဘၣ်, ဆိကမိၣ်လၢပှၤဂုၤပှၤဂၤဆိကမိၣ်နၤ, သရၣ်ကၠီထ့ပှၤနိးစ့ဖးဂ့ၤညါနၤဧၢ, ကဲတၢ်ယိၤမုၢ်ပှၢ်တဘိန့ၣ် တၢ်တဲအီၤ နကကဲဒၣ်သရၣ်ကၠီထ့ သရၣ်ကၠီထါ သရၣ်ကၠီထါ, သ့ၣ်ညါဘၣ်တဝဲဒၣ်, နၢ်ဟူလၢနမံၤန့ၣ် နၢ်ဟူဝဲယမၢကဒၢကဒၢ ယကွၢ်ကမံၤတၢ်သ့တၢ်ဘၣ်မးတဘၢဘၢန့ၣ်ဧါ, တဲကတၢၢ်န့ၣ်, တၢ်တဲဝဲဒၣ်, သရၣ်န့ၣ်ကွၢ်ကဟ့ၣ် တၢ်ယိၤမုၢ်ပှၢ်, နကသံလီၤနသ့ၣ်ညါလီၤသးဘၣ် ပှၤမၢနပီၢ်ယၢ်လီၤ နပီၢ်ယၢ်လီၤသးဘၣ် နအဲၣ်ဒိးနံၣ်တလဲၤန့ၣ်ဧါ, ပှၤကွၢ်ဃီ နံၣ်တလဲၤ နံၣ်တလဲၤ, ဖုယကၠီလီၤကစဲးနၤဘၣ်လီၤ နတသီၣ်နတသဲန့ၣ် ဟု, နဂၤဖဲလဲၣ် နတဲနတၢ်ပံနတၢ်ကျၢၤ, တဲကတၢၢ်န့ၣ် သရၣ်ကၠီထ့န့ၣ် ထုးထီၣ်ဝဲဂ့ၢ်တဘိန့ၣ် ဖးပျဲလဲၤဃီၤ ဖြီဖြီ ဖးပျဲပျံၤညါဆွံ ဖးပျဲဂုာ်မလီၢ်ခံန့ၣ် ပှၢ်ဖီၣ်လီၤလိၤလၢကိၢ်ကိၢ်ဖးနၤဧၢ, အ့ဟ့, နနမၤယါယတဒ်လီၤတိၢ်မးတဝဲဒၣ်, တကၠိဖိန့ၣ် ဟဲလူၤတဖိဝဲသရၣ်ကၠီထ့န့ၣ်, သရၣ်ကၠီထ့န့ၣ်ဒီး ပှၤလၢဟဲကတုၤန့ၣ် သရၣ်ကၠီထ့ကစီၣ်စီတချုးဒီး ဖးပျဲဝၤညါဘၣ်ညါသရၣ်ကၠီထူ သရၣ်ကၠီထ့ဖျိးညါကျူမူကျူမူဘၣ်အိၣ် လီၤထီၣ်ခိၣ်ပူၤနီၤ, လၢလီၤထီၣ်ခိၣ်န့ၣ် မုၢ်ပှၢ်ကံန့ၣ် ဟဲညိတဖိလံန့ၣ်, ဟဲညိတဖိန့ၣ် ကဖျီၣ်ဝဲကလီၤဒၢးဝဲသရၣ်ကၠီထ့ ကဖျီၣ်လီၤဝဲနံၣ်န့ၣ် သရၣ်ကၠီထ့န့ၣ် တၢ်ဂ့ၤတၢ်ဝါကဟးဂီၤနီၤ, တၢ်မၤသရၣ်ကၠီထ့ပလီၢ်သးယလီၤ, လၢကညိလီၤဖျီၣ်လီၤန့ၣ် သရၣ်ကၠီထ့ပလဲၤသးန့ၣ် ပှၢ်ညိလီၤဖျီၣ်တဘၣ်ဒီး သရၣ်ကၠီထ့န့ၣ် ဂဲၤထၢၣ်န့ၣ် ဖျဲးမၤညါ ဆွံ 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 ပှၢ်မုၢ်ပှၢ်ကံစီၣ်ညါ ဆွဲ ဆွဲ ဝဲ ဝ့ၢ် ဘၣ်နီၤထံၣ်လိာ်ညါနၤဧၢ, ပှၢ်သရၣ်ကၠီထ့မၤခံထံၣ်သၢထံၣ်လီၤန့ၣ် တဘၣ်န့ၣ် အဝဲပာ်ဒိၣ်သးနၤဧၢဖျီ နယၤသးဘၣ်ယၤဒၣ်န့ၣ်ဟါ, တဘျီန့ၣ် အဝဲဟဲစံၣ်တဖိဒီးသရၣ်ကၠီထ့လံ, လၢစံၣ်သရၣ်ကၠီထ့န့ၣ် ဖဲလီၤဖးဖီန့ၣ် သရၣ်ကၠီထ့ပာ်က့ၤဝဲဂ့ၢ်တဘိန့ၣ် ထုးဒီးက့ၤဝဲလၢဒီတၢ်အူတၢ်ပီတဘ့ၣ် လၢဟဲဘူးကတုၤန့ၣ် သရၣ်ကၠီထ့န့ၣ် စီၣ်ညါတစဲးနၤဖဲထွဲန့ၣ်, လၢစီၣ်န့ၣ် ဖးပျဲတယၢ်ဒီတၢ်အူတၢ်ပီန့ၣ် ဖးပျဲကျီလၢနၤဧၢ, လဲၤမၤညါဘီ လၢလဲၤဘီန့ၣ် မုၢ်ပှၢ်ကံပလဲၤတချုးဒီး ဖးပျဲပဒီလီၤကံန့ၣ် တၢ်သးထူ ပှၤညါပြိ, ဝ့ၢ် ပှၤညါပြိန့ၣ် သရၣ်ကၠီထ့န့ၣ် ထုးထီၣ်ဝဲပကၠီတဘိ ထုးဝဲပကၠီလီၤန့ၣ် သရၣ်ကၠီထ့ကိးထီၣ်ဖးလၢထံဒီးဖးဘိးကီးန့ၣ် ကဲလၢထံဘိးကီး, ဖီၣ်ဃာ်တၢ်ယိၤမုၢ်ပှၢ်တဘိန့ၣ်ထံၣ်တဝဲ, ဖးလၢထံလၢဖးဘိးကီးသ့ဝဲသူ, ဟဲဂီၤလံနီၤခံဂၤန့ၣ် ဟဲက့ၤဂီၤတူတူတူ ပှၤလၢကဖီၣ်ဒီးတၢ်ယိၤမုၢ်ပှၢ်တဘိန့ၣ်, တၢ်ယိၤမုၢ်ပှၢ်န့ၣ် တဟ့ဒ်န့ၣ် ခံဂၤန့ၣ်ဖျိးတကဲဘဲနၤဧၢ, ဖျိးန့ၣ်ဂဲၤထၢၣ်လံနၤဧၢ, အ့ဟ့ နမုၢ်ပှၢ်တဘိန့ၣ် နဂံၢ်ဆူၣ်မးဘၢၣ်ဘၢၣ်တဖဲလဲၣ်, သးပှၢ်သံပှၢ်တဃဲၤန့ၣ် ဟးပျိၢ်တကိးနါတကိး နဟးတပီၢ်ကျၢၤဒီး နဘ့ၣ်တကဲတၢ်ကံးညာ်ဒီး နတဆူၣ်မးဘၢၣ်ဘၢၣ်န့ၣ်ဟါ, ပှၤဟဲဖီၣ်န့ၣ် ဟဲဖီၣ်န့ၣ် ပှၤ ဟဲဖီၣ်ပဲာ်ပဲာ်ဒီးတၢ်ယိၤမုၢ်ပှၢ်တဘိန့ၣ် တၢ်ဂ့ၤဆူၣ်ဝဲ, တပျုာ်ဒီးတပျုာ် တပျုာ်ဒီးတပျုာ် ပှၤဖးဘိးကီးဒီးဖးလၢထံ, တပျုာ်ဝဲနွံအ့ၣ်ထံပျၢ်မးယဲနၤ, မ့မ့ၢ်ဘၣ်ဃးလၢဖးတီသူဒီး ကၠီကလံၤမုၢ်န့ၣ် ဆၢထၢၣ်ကွၢ်ယဲန့ၣ် ဖးဘိးကီးဒီးဖဲလဲၣ်လီၤတိၢ်သံဖိခံဒုန့ၣ် သုကဆၢထၢၣ်ကွၢ်နၤညါလဲၣ် ဟဲမၤစၢၤယဲသု ဖးတီသူတဲအီၤလၢ ခီလၢ နကိးဝဲတက့ၤလံဒီး တၢ်ကဲအံၤဘၣ်ခီဒီးအီၤတဝဲ ဟဲမၤဖျဲး ဝဲခဲန့ၣ်လဲၤလံနၤ, လဲၤတံၢ်န့ၣ် ပှၤ တၢ်ဂၤအါလၢမ့ၢ်ဒီး မၤဝဲတပံၣ်ယဲနၤ, ပှၤဖီၣ်တံၢ်အစုခံပၤန့ၣ် ခံဂၤ အခီၣ်ခံဂၤန့ၣ်ခံပၤ တုၤလၢပှၤသံတံၢ်န့ၢ်န့ၣ် ဂဲၤပျုၢ်န့ၢ်ဂဲၤပျုၢ်န့ၢ်ဘၣ်, သရၣ်ကၠီထ့ဟဲဃီၤဖြီဖြီရိးပၠးတၢ်အူတၢ်ပီန့ၣ် နံၤနူၤနံၤနူၤဟဲတုၤလီၤန့ၣ် သရၣ်ကၠီထ့န့ၣ် ဖျီၣ်လီၤဖဲခိၣ်သၣ်ဃံလိၤန့ၣ် ဖျီၣ်ဖဲခိၣ်သၣ်ဃံလိၤန့ၣ် ကိးပသူညါ ပျၢ်ခံယၤ ပျၢ်ခံယၤ ကိၢ်တၢ်လံ ကိၢ်တၢ်လံ, သရၣ်ကၠီထ့အီၤပျၢ်နၤဝဲလဲၣ်, ဟ့ၣ်နၤတၢ်ခွဲးတၢ်ယာ်ဝံၤလံ နတတူၢ်လိာ်ဒီး နမ့ၢ်တူၢ်လိာ်န့ၣ် ဘၣ်သ့ၣ်န့ၣ် ယကပျၢ်နၤဒၣ်, အံၤဒီးနတူၢ်လိာ်ဘၣ် ပၢၢ်တုၤလၢနတၢ်ဃုထၢလၢၤဘၣ်မး နကပီၢ်ယၢ်လီၤနသးယဲန့ၣ်, ညီလဲၣ်သရၣ်ကၠီထ့တဲအီၤ, ကဲ နမံၤနသၣ်ယဲလဲၣ်, နကိးပၠးထံထံ တကိးဘၣ်, တကိးဘၣ်န့ၣ် သရၣ်ကၠီထ့ရိးတၢ်အူတၢ်ပီန့ၣ် ပှၤပကၠီဘိန့ၣ် ဒ့ဒ့ဃ့ထီၣ် တၢ်သံတ့ၢ်ဝဲကိးဘိန့ၣ်, ဝါဒံးယိမၤတပှၢ်န့ၣ် ယကတဲပျး ယတဲပျး ဘျီကိးလီၤပျးမံၤန့ၣ် မ့ၢ်နီၢ်သူဒီးနီၢ်သူ နီၢ်ဝါနီၢ်ဝါ နီၢ်လါနီၢ်လူၤနီၢ်ဂီၤသ့ၣ်ညါဘၣ်, ကိးလီၤပျးမံၤသၣ်န့ၣ် ကဲ သရၣ်ကၠီၤထ့တဲအီၤ, နကစၢ်န့ၣ်မတၤလဲၣ် မတၤဘုၣ်နၤတၢ်လဲၣ်. ဝါ ပှၤတဘုၣ်ယၤနီတဂၤဘၣ် တဲဝဲဒၣ်, ပှၤတဘုၣ်နၤနီတဂၤဒီး နဟဲကဲသးယလီၤ ဟဲလီၤဒၢးလၢပှၤကူပှၤကညီန့ၣ်. ပှၤတဲပျးသရၣ်ကၠီၤထ့န့ၣ် တဲဝဲဒၣ်ခီၣ်ထံးခီၣ်ဘိန့ၣ် သးမ့ၢ်ဒၣ်သရၣ်တၢ်အူတၢ်ပီဖးဒိၣ်ဒီတဂၤညါ, အဃိန့ၣ် သးဝဲဒၣ်န့ၣ် ခီဖျိသးတၢ်အူတၢ်ပီအစုဃဲန့ၣ် သးပာ်ထီၣ်ထီသး, ဘၣ်မနုၤဃိလဲၣ် ပှၤဒုးယၤတနၢၤနီတဂၤဘၣ်. ယပာ်ထီၣ်ထီသးဘျီန့ၣ် မ့ၢ်ဘၣ်ဃးလၢတၢ်ဒုးတၢ်ထုသ့ၣ်တရၢန့ၣ်ဒ်န့ၣ် ယတမၤလၢပှဲၤဒ်သိးလၢညါဘၣ်. အဃိန့ၣ် တၢ်အူတၢ်ပီသူယၤမၤအၢမၤသီလီၤဘျီန့ၣ် ယအိၣ်ထီၣ်တယိာ်ယိာ်ယပျဲးကန့ၣ်လီၤ တၢ်တဲအီၤ. သရၣ်ကၠီၤထ့န့ၣ် ကျဲၤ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  တၢ်လၢတၢ်ယိာ်တၢ်ပျဲးန့ၣ် အစၢၤအသွဲၣ်န့ၣ်တနီၤနီၤန့ၣ် အမိၢ်ပၢ်ဖံဖုအယိာ်အပျဲးမ့ၢ်န့ၣ် လီၤစၢၤလီၤသွဲၣ်လၢဖိန့ၣ်တတီၤဘၣ်တတီၤ, တမ့ၢ်လၢခံကလုာ်တကလုာ်န့ၣ် တနီၤနီၤန့ၣ် ဟဲကဲထီၣ်သးတၢ်ယိာ်တၢ်ပီလၢတၢ်အူတၢ်ပီတကလုာ်န့ၣ် တၢ်ယိာ်တၢ်ပျဲးန့ၣ်. ကဲ သရၣ်ကၠီၤထ့တဲအီၤန့ၣ် နဟဲကဲထီၣ်သးခီၣ်ထံးခီၣ်ဘိန့ၣ် နတပီၢ်ယၢ်နီၤနသးန့ၣ် ဘၣ်မနုၤဃိလဲၣ် တဲဝဲဒၣ်. ပှၤဒိးခဲတၢ်တဲအီၤ သရၣ်ဖးဒိၣ် ခံန့ၣ် ခါဒ်သးတပီၢ်ယၢ်သးဘၣ် ခီဖျိလၢသးမဲာ်ခံးသူအတၢ်အၢတၢ်သီန့ၣ် လုၢ်ဘၢက့ၤသးသး, အဃိန့ၣ် သးဒုးဝဲသရၣ်တဂၤန့ၣ် သးဒုးတနၢၤဘၣ်ဒီး ခိၣ်လီၤဘၢယၤလၢဟီၣ်ခိၣ်လာ်န့ၣ်, အဃိန့ၣ် အနံၣ်ယံာ်လါန့ၣ် ထံဒိၣ်လီၤမနုၤဒိၣ်လီၤန့ၣ် ဟီၣ်ခိၣ်န့ၣ် ဘူးလီၤဘူးလီၤလီၤန့ၣ် တၢ်တဲဝဲဒၣ်သးသပှဲၤန့ၣ် ဘူးကဖျါန့ၣ် ထိးမံၤဖးတုၢ်န့ၣ် ဟဲခွဲးသဲၣ်ဖးဒီးသးပူၤဖျဲးက့ၤက့ၤန့ၣ်လီၤ တၢ်တဲအီၤ. သရၣ်ကၠီၤထ့တဲအီၤန့ၣ် ခီၣ်ထံးခီၣ်ဘိန့ၣ် ဟ့ၣ်နၤတၢ်ခွဲးတၢ်ယာ်ဘၣ်မနုၤဃိနတတူၢ်လိာ်ဘၣ်လဲၣ်. အဃိန့ၣ် ဒ်သိးနတၢ်ဒဲးတိၢ်တၢ်ဒဲးဘးအိၣ်အသိးဒီး သးကဘၣ်ဆှၢလီၤနၤလၢလၢၢ်တၢ်ပူၤလီၤ တၢ်တဲအီၤ. ပှၤတဘျီန့ၣ် သရၣ်ကၠီၤထ့န့ၣ် ဝဲဖီၣ်ထီၣ်ဝဲဒီးတၢ်အူတၢ်ပီန့ၣ် အူဒီးတၢ်အူတၢ်ပီနံၤနူနံၤနူ အူဒီးအူဖှၣ်အူဖှၣ်အူဖှၣ်သၢထၢၣ်န့ၣ် ဖါပျဲၢ်န့ၣ်ဟဲဃီၤညါပြီပြီပြီ ဟဲဃီၤတုၤန့ၣ် ထီၣ်လီၤတီတီ တၢ်ပှၤမုၣ်န့ၣ် ခိၣ်တဒိပှၢ်န့ၣ် ဝါဖံသးပှၢ်န့ၣ် ကိးပသူလံ, ကိးပသူတဖျၢၣ်ဖိန့ၣ် လီၤဃံညါပြူၤ, ကဲထီၣ်က့ၤအတၢ်ပှၤမုၣ်တဂၤန့ၣ် တမ့ၢ်တနီၢ်သူနီၢ်သးဘၣ်. ဘျီသရၣ်ကၠီၤထ့န့ၣ် ပာ်က့ၤဝဲဒီဝံၤလီၤလံ သရၣ်ကၠီၤထ့န့ၣ် ဆှၢက့ၤလၢလၢၢ်တၢ်ပူၤလံ, ဒ်သိးတၢ်ဒဲးတိၢ်တၢ်ဒဲးဘးအိၣ်အသိးန့ၣ် ကစၢ်ကဘၣ်က့ၤတူၢ်ဘၣ်က့ၤဝဲဒၣ်. တဘျီန့ၣ် သရၣ်ကၠီၤထ့န့ၣ် ထုးဝဲထံတကပီၤန့ၣ် ဖဲဝၣ်ပီပူၤန့ၣ် ထံအူထံပီန့ၣ် ရိးဒီးတၢ်အူတၢ်ပီနံၤနူန့ၣ် ကမၢထံတကမၢ အူဒီးဝဲဖြးဖြးဖြးသၢထံလီၤန့ၣ် တၢ်ပိာ်မုၣ်န့ၣ် နီၢ်နီၢ်သးယနၤ, နီၢ်သးဒီးကစၢ်တကျၢၤတၢ်ခိတၢ်ခံနီတမံၤနီၤ. တဘျီန့ၣ်တဲဝဲဒၣ်အမိၢ်အပၢ်န့ၣ် ဖျီတၢ်တဲအမိၢ်ပၢ်, ဒီးဘၣ်ဒီးမနုၤလီၤ, ပှၤကညီလီၤမုၢ်နၤတၢ်ခံးဒီးလီၤ. အမိၢ်န့ၣ်တဲပၠးတတီၤဘၣ်တတီၤ တတီၤဘၣ်တတီၤလီၤန့ၣ်, ပှၤနၤ တၢ်တဲအီၤ တၢ်တဲအီၤကၠီဧၢ, အအံၤဒ်တၢ်ဘျုးတမးလၢနမၤစၢၤယၤန့ၣ် တၢ်တဲအီၤ နမ့ၢ်တမၤစၢၤယၤဘၣ်ဒီး မ့ၢ်ယကတိၢ်ဘၣ် မ့ၢ်ယကသံဘၣ် တဲတဘၣ်တဘၣ်. သရၣ်ကၠီၤထ့တဲဘၣ်နီတမံၤဘၣ်, တၢ်မၤခီဖျိလၢတၢ်ယိၤမူပှၢ်တဘိန့ၣ် အလီၤဒၢးနၤ တအီၣ်ဘၣ်နသူၣ်နပှ့ၤတၢ်နီတမံၤမံၤန့ၣ်ဘၣ်. မ့ၢ်အီၣ်ဘၣ်နၤဒ်ဘၣ်သ့ၣ်န့ၣ် နကသံဘၣ်ပှ့ၤသ့ၣ်သ့ၣ်. ခီဖျိနအတအီၣ်နၤဘၣ်န့ၣ် အဝဲကလီၤဒၢးဒီး အဝဲဒိးကဲဝဲဒၣ် ဘၣ်ဃးလၢအဖိခွါဃၣ်ဃၢၤမး ခီဖျိဒိၣ်ပိာ်မုၣ်န့ၣ် ဒိၣ်ထီၣ်သီယဲန့ၣ် ကကွဲန့ၢ်လွဲန့ၢ်ညီန့ၢ်ဒီဒူၣ်ဒီထၢအဃိန့ၣ်ဒီး တအီၣ်နၤဒံးဘၣ် တၢ်တဲအီၤတၢ်ဘူၣ်ဂ့ၤ. တဘျီတဝီသးပှၢ်တဲအီၤ ကဲဖိဒိၣ် ဒီးနတၢ်အံၤဒီး နဟဲမၤစၢၤတၢ်ဘၣ်ဆၢဘၣ်ကတီၢ် ချုးဆၢချုးကတီၢ်ထံၣ်, မ့ၢ်နသ့ၣ်ညါယလဲၣ် ပဒူပတဝၢ်တၢ်ကဲထီၣ်သး တၢ်ကဲထီၣ်သးတခါအံၤဒီး ခီဖျိလၢသးခးဒၣ်တပၤ သးခးတလၢာ်တပၤန့ၣ် တဲကျၢၤသးမး အဃိန့ၣ် သးဘၣ်ဟဲလဲၤချ့လီၤဆိ တၢ်တဲအီၤ. ဝံၣ်ဘျီန့ၣ် ပှၤလီၤကမၢလီၤကမၣ်န့ၣ် ဖဲန့ၣ်တဖျၢၣ်ဖိန့ၣ် မုၢ်အတၢ်ကပီၤန့ၣ် ဟဲက့ၤကပီၤထီၣ်ကဒါနၤ. တုၤလၢဟဲက့ၤကပီၤလီၤဒီး သရၣ်ကၠီၤထ့ဒီး ကဲ မုၢ်အသ့ၣ်ဖါတံၢ်သ့ၣ် သုဒူသုတဝီဒီး တၢ်က့ၤဘၣ်လီၢ်ဘၣ်စးလံနၤဧၢ. အဃိန့ၣ်ဒီး ဒ်လဲၣ်ဒ်လဲၣ် သးကဘၣ်က့ၤဒီးလီၤ တၢ်တဲအီၤ. ဟ့ ဒီးတၢ်တဲအီၤဖိဒိၣ်, မံမံမ့မ့ၢ်ဒီးနမၤစၢၤအံၤဖိမုၣ်လံဒီး မ့ၢ်ယဖိမုၣ်တဂၤအံၤမ့ၢ် နဟံးတကဲနပီတကဲယၤ ကဲတၢ်တဲအီၤဖိမုၣ်နီၤ, နကၠီထ့တဂၤဒီး နဟံးကဲနပီကဲဧါ တၢ်မၤပအၢၣ်လီၤလၢမၤစၢၤနၤမ့ၢ်န့ၣ်ဒီး ပကဟ့ၣ်အီၤမး. ပှၤဝဲကွၢ်ဝဲသရၣ်ကၠီထ့ဒီး နံၤအီၤကမူၣ်ကမူၣ်မ့ၢ်စးယဲနၤ, တသ့ၣ်ညါတၢ်တဲအီၤမိၢ်ပၢ် နမ့ၢ်ဘၣ်သးမၢပဟံးဒီး နမ့ၢ်အဲၣ်ဝဲဒီး အမ့ၢ်အဲၣ်ဝဲဒီး ပဟံးကဲဝဲတၢ်တဲအီၤ. ကဲတၢ်တဲအီၤဖိဒိၣ် ဆိကမိၣ်ဆိကမးယလီၤဒ်ဒဲး ဒ်လဲၣ်ဂ့ၤဒ်လဲၣ်ဂ့ၤဒီး သးဟံးတသ့ဘၣ် တၢ်တဲအီၤမုၢ်အသ့ၣ်ဖါတံၢ်သ့ၣ် သုဖိမုၣ်န့ၣ် ကဲဒီးသုသးခိၣ်မံၤလီၤ. တၢ်မၤသးဝဲဒၣ်န့ၣ် သးအိၣ်ဒီးသးမါလံ. အဃိန့ၣ် သးတၢ်သ့ၣ်တရၢဒီး တၢ်သူၣ်အိၣ်သးအိၣ်ဒီး သးတူၢ်လိာ်တသ့ဘၣ် တၢ်တဲအီၤ. ဖးဘၢကီးဒီး နံၤမုၣ်လံၤမုၣ်လံၤမုၣ်လံၤန့ၣ်, ဘျီဒီးဖးတီသူကွၢ် မုၢ်အဖါတံၢ်လ့ၣ်တဂၤယဲ တၢ်နံၤမုၣ်လံၤမုၣ်လံၤဂၤ အံၤဖိသၣ်ခွါလီၤဝဲဝဲဒီး ပာ်ကံၤပ့ၤတၢ်တဲအီၤ. အံၤ ဘၣ်ဒီးနမ့ၢ်ဟ့ၣ်အီၤဝဲဟံးဝဲသ့ ဖးဘၢကီးဒီး နနၤတဲကြီနၤကၠီယဲန့ၣ်တဂ့ၤဒီး ပှၤမုၢ်ဒီးဖါတံၢ်ဒီး ပှၤသ့ၣ်တဖၣ်ပှၤနံၤန့ၣ် ပှၤနံၤသရၣ်ကၠီထ့ကဲ မုၢ်အဖါတံၢ်သ့ၣ် တမံၤမံၤမံၤဒီး တၢ်က့ၤလီၤဘၣ်လီၤဘၣ်စးယဲဒီး ပကက့ၤဆိဒီးတပဲာ်ဒီးနီၤ. ဒီးတၢ်တဲအီၤဖိဒိၣ်န့ၣ် တအိၣ်ဘူးအိၣ်သးတမံၤတ့ၢ်နီၢ်နၤတံၤဒဲး မံတ့ၢ်ဘၣ်န့ၣ် တၢ်တဲအီၤ. ကဲအိၣ်ခိးအိၣ်ခိးတဝီသးပှၢ်တဲအီၤ ဒ်လဲၣ်ဒ်လဲၣ်သုကဘၣ်က့ၤတၢ်ဖးယံာ်ဒီး တၢ်အီၣ်တၢ်အီဒီး ပကကတဲာ်ကတီၤဘၣ်န့ၣ်သုတစဲးဖိတမှဲးဖိ. ကဲဒူဖိတဝီဖိသ့ၣ် ကဟံးန့ၢ်တဂၤလၢတၢ်အီၣ်တၢ်အီ ပှၤမ့မ့ၢ်လၢဖိဒိၣ်သရၣ်ကၠီၤထ့ဘၣ်ဒီး ပဒူပတဝီဒီး ပှၤကညီကသံအါထီၣ်ဒံး ပှၤနၤက့ၤလၢယဟံၣ် ယၤက့ၤလၢဟံၣ်လီၤန့ၣ် ဟဲက့ၤကၠီၤဝဲတၢ်အီၣ်တၢ်အီ ဘုသးဃ့အတၢ်ဖံးတၢ်ညၣ်ကၢ်ဃ့အမး လၢအဝဲသ့ၣ်သ့ၣ်လွံၢ်ဂၤန့ၣ်အဂီၢ်န့ၣ် မ့ၢ်သရၣ်ကၠီၤထ့ဒီးအီၣ်တၢ်ကဲကးလိၤလီၤဒီး ပှၤဘျီန့ၣ် အဝဲသ့ၣ်န့ၣ် ကတဲာ်ကတီၤဘၣ်တၢ်အီၣ်တၢ်အီဝံၤလီၤဒ်န့ၣ် ပှၤထီၣ်ဆၢလၢတဝီခိၣ်ထီၣ်ဘျီဒီး သရၣ်ကၠီၤထ့ဒီးပှၤန့ၣ် ထွဲထီၣ်ဃီဒီးဟဲက့ၤဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သု ဘၣ်ဃးလၢသရၣ်ကၠီၤထ့ သရၣ်ကၠီၤထ့နၤနီၤ တၢ် 107 ကူာ်တကူာ်ဒီး ပကမၤပတုာ်ဝဲတစဲးဖိဒီး မ့ၢ်တၢ်တကူာ်အမုာ်တမုာ်ဒီး ပတသ့ၣ်ညါဘၣ်. အဃိန့ၣ် ပှၤကညီလၢကနၣ်မ့ၢ်မုာ် မ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါလၢကိးလဲၣ်ကိးဆဲ တဂၤတဖျၢၣ် တဂၤတက့ တဂၤတစဲးဖိသ့ၣ်မတၤန့ၣ်သ့လီၤ. တမ့ၢ်ကိးလဲၣ်ကိးဆဲမ့ၢ်တသ့ဘၣ် မ့ၢ်ကဲထီၣ်တၢ်မၤတ့တၢ်ဒီးတဘၣ်တၢ်နီတမံၤဘၣ်နၤနီၤ. တၢ်မ့ၢ်ဝဲဒၣ်ပကဲဒၣ်ပှၤတဲတၢ်လၢပျၢၤဖိဒီး အိၣ်ဒီးအဘၣ်တနီၤ ကမၣ်တနီၤ ပှၤကနၣ်မုာ်တနီၤ တမုာ်တနီၤလီၤနၤနီၤ. အဃိန့ၣ် တၢ်သူတၢ်သူအိၣ်သးအိၣ်သုမ့ၢ်ဘၣ်သးဟ့ၣ်ဂံၢ်ဟ့ၣ်ဘါသ့သ့ တဟ့ၣ်ဂံၢ်ဟ့ၣ်ဘါသ့သ့လီၤ. မ့ၢ်ဟ့ၣ်ဂံၢ်ဟ့ၣ်ဘါဒီး ဘၣ်ပသးမုာ်ဒိၣ်တစဲးဖိ လဲၣ် တမံၤမံၤတမံၤမံၤဒီး အံၤဒီးပတၢ်ဆၢကတီၢ်ဒုးလၢာ်လံနီၤ ပကမၤပတုာ်ဆိဘၣ်ကပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါမုၢ်ယွၤဆိၣ်ဂ့ၤသုကိးဂၤဒဲးလီၤ. တၢ်ဘျုးလီၤ.